နံၤဟါနၤလၢအဂ့ၤ ဒီပုၢ်ဒီဝဲၢ်နီၢ်ကၠီဒ့မုၣ်ဒ့ခွါမုၢ်ဂၢ်ဖါတံၢ်ကိးဒ်နီၢ်ဒဲးနီၤ, ပတိၢ်ကီၢ်လိာ်သးဒီးစီၤဟ့ၣ် Karen Story ဒီးလံနီၤ. အဲၣ်ဒိးဟဲတဲစၢၤဒီပုၢ်ဒီဝဲၢ် ဘၣ်ဃးလၢဖါတခွဲအဆဲးနီၣ်ဂံၢ်သၢကုတကုလီၤ ဒီပုၢ်ဒီဝဲၢ်သ့ၣ်နီၤ. ပတတဲထီလၢၤဘၣ် ဒီးပကလဲၤဝဲဒၣ်လၢတၢ်တဲတၢ်လၢပျၢၤန့ၣ်လီၤ. တၢ်တဲဝဲဒၣ်တုၤမ့ၢ်ဝဲဒၣ်လၢဖါတခွဲန့ၣ်နီၤ, ဟဲက့ၤတုၤဝဲဒၣ်လၢအသဝီဘၣ်ဃးလၢဆံၣ်လ့ၤမဲသဝီတဘျီန့ၣ်နီၤ, ဟဲက့ၤထံၣ်ဘၣ်ဒီးအဖု မ့ၢ်ဘၣ်တဲန့ၣ်နီၤ သူၣ်ခုသးခုဒိၣ်မး ဒီးဟံၣ်ဖိဃီဖိန့ၣ် မ့ၢ်ဘၣ်ဃးလၢဖါတခွဲအမိၢ်န့ၣ်နီၤ ပှၢ်မ့ၢ်ဘၣ်တဲ ပှၤမုၣ်ပှၢ်တဂၤလၢအ့န့ဆူၣ်ယံၤလီၤတဲဝဲဒၣ်. တုၤမ့ၢ်လၢအဖိခွါဟဲက့ၤနီၤ ပှၢ် ဟဲစံၣ်ဃီၤဆူအဖိခွါအိၣ်န့ၣ်နီၤ ဝ့ၢ်အဖိခွါဝံၤဖၢဘ့ၣ်န့ၣ် ဝ့ၢ်ညါဝဲလၢပၢပၢန့ၣ်တဲဝဲဒၣ်. ဒီးဖါတခွဲန့ၣ် မဲာ်လံာ်ထီၣ်ညီတစဲးနီၤ ဖဲန့ၣ်န့ၣ်, ဒီးအမိၢ်န့ၣ်နီၤ တဲဘၣ်အီၤဒ်လဲၣ်န့ၣ် ဖိခွါဧၢ နဟးညါဒီတကၢ်ညါ နဟဲက့ၤ နတကၠီကျိၣ် နတကၠီစ့နီတဘး, မ့ၢ်နလဲၤညီဖဲလဲၣ်. ဒီးဖဲဘျီန့ၣ် ဖါတခွဲန့ၣ် ကွၢ်ထီၣ်အမိၢ်မဲာ်နၤ, အမိၢ်, ပတဲနၤလၢပဟးဒီးပဟးလိာ်ကွဲ တမ့ၢ်လၢပကဟးလၢပဟဲက့ၤ ပကဟးဃုကျိၣ် ပဟးဃုစ့ဘၣ်နၤ, ပဟးလိာ်ကွဲဒံးလီၤမၢ်. လီၢ်ခံတဘျီမး ယမ့ၢ်ဟးလီၢ်ခံတဘျီန့ၣ် ယကဟဲက့ၤကၠီဝဲနၤစ့နၤဟူဧါ, တၢ်တဝီညါဒုးတဘၣ်ကိၢ်ဘၣ်ဂီၤတဂ့ၤနၤ. ပှၢ်အမိၢ်တၢ်ဒုးဃါတံၢ်ဃါထၢနၤ, ဘၣ်လၢပှၤဖဲးဃုာ်ဖဲးသံၣ်ဆၢကတီၢ်ဒီးပှၤကျီၢ်နီၣ်, နဲနနကျီၢ်စၢၤနမိၢ်နပၢ်နီၣ်ဘၣ် ပှၤဝဲပှၤဖိပှၤလံၤန့ၣ် ကျီၢ်စၢၤပှၤမိၢ်ပှၤပၢ်နီၣ်ကိးဂၤကိးဂၤနၤ. နဲဒၣ်န့ၣ် နဘၣ်ကျီၢ်စၢၤနမိၢ်နပၢ်နီၣ်ယ့ၢ်မၢ်, သူၣ်ဆးထးဆးထီၣ်ကီသုနၤ သူၣ်ပှၢ်သးပှၢ်ဖိသၣ်ခွါခရံာ်လံဒီး ဒီးဖဲန့ၣ်ဘျီန့ၣ် ဖါတခွဲကွၢ်ထီၣ်အမိၢ်မဲာ်န့ၣ် မိၢ်ဘၣ်ကိၢ်ဘၣ်ဂီၤတဂ့ၤ, နနီၣ်ဝဲန့ၣ်န့ၣ် နဘၣ်ကိၢ်တဂ့ၤ, ယကျီၢ်ယနၤပြးလီၤ တဘၣ်ကိၢ်ဘၣ်ဂီၤတဂ့ၤနၤ. ဖဲဘျီဖါတခွဲန့ၣ်နီၤ, တုၤမ့ၢ်လၢဟဲက့ၤတုၤလၢအသဝီဘျီန့ၣ်နီၤ, ပှၢ်အဝဲဒၣ်န့ၣ်န့ၣ် လၢအသးပူၤန့ၣ်နီၤ ဆိကမိၣ်ဝဲနၤ, ပှၢ်ယဖုအံၤဒုး အိၣ်ဝဲဒၣ်တၢ်ဂီၤဖိတဒုနၤ, တၢ်တဒုန့ၣ်ဒုး အဲၣ်ဒိးစးကွၢ်တထံၣ်ဧဲ မ့ၢ်ဒ်လဲၣ်မ့ၢ်ဒ်လဲၣ်ဒုးကမၤသးဒ်လဲၣ်အဃိန့ၣ်ဒုး ယဖုတဂၤဒုး မ့ၢ်တအိၣ်လၢဟံၣ်ဘၣ်မးဒွးဝဲကဘၣ်ဝဲဒုး. ဒီးဖဲန့ၣ်ဘျီန့ၣ်နီၤ, ဘၣ်တနံၤန့ၣ် ဘၣ်ဃးလၢဖုကံၢ်ဃ့န့ၣ်နီၤ ဖါတခွဲအဖုဖုကံၢ်ဃ့န့ၣ် ဟးဝဲဒၣ်လၢပှၢ်ပူၤဆၢကတီၢ်န့ၣ်နီၤ, ဖါတခွဲအိၣ်လၢလီၢ်ခံန့ၣ် လဲၤကွၢ်ဝဲဒၣ်လၢအဖုဖုကံၢ်ဃ့အထၢၣ်ဝါဃးထၢၣ်သးဃးပဲာ် ထၢၣ်ဃးသူတဖျၢၣ်န့ၣ်အပူၤန့ၣ် လဲၤကွၢ်ဝဲဃဲဃဲနၤ, ပှၢ်ဖုဝဲဒုးအထၢၣ်ပူၤဒုးနီၤ, တၢ်အိၣ်တဘျုးမံၤညါလဲၣ်. ဘၣ်ဆၣ်သနာ်က့နီၤ, တၢ်တဒုဃီလၢဖုလီၤဝဲဒၣ်လၢ ဘၣ်ဃးလၢဖုသူမဲဟဲတဘျီန့ၣ်န့ၣ်, တၢ်ဂီၤဖိတဒုန့ၣ် ဃးပြဲလီၤမးလဲၣ်တၢ်အံၤ. ဖါတခွဲန့ၣ်ကွၢ်ဃဲဃဲနီၤ, ဖါတခွဲကွၢ်ဃဲဃဲဘျီန့ၣ်နီၤ, ဘၢးထီၣ်ဝဲဒၣ်ဘၣ်ဃးလၢ တဲဝဲဒၣ်ဖုကံၢ်ဃ့အတၢ်ဂီၤဖိတဒုန့ၣ်လီၤ. တုၤမ့ၢ်လၢဘၢးထီၣ်ဝဲဒၣ်ဖုကံၢ်ဃ့အတၢ်ဂီၤဖိတဒုန့ၣ်ဘျီန့ၣ်နီၤ, ဘၣ်ဃးလၢဖါတခွဲန့ၣ်ဒုး ကရိးထီၣ်တၢ်အူတၢ်ပီဘၣ်ဃးလၢ အတၢ်ရိးသ့ၣ်တဖၣ်န့ၣ် ရိးဝဲတဘၣ်ဘၣ်အဃိန့ၣ်နီၤ, ပှၤတၢ်ကဲထီၣ်တန့ၢ်က့ဘၣ်နၤ. ဖဲန့ၣ်ဆၢကတီၢ်ဘျီန့ၣ်နီၤ, ပှၤဖါတခွဲန့ၣ်ကွၢ်ဃဲနၤ, တၢ်တဒုအံၤဒုး ယဖုမ့ၢ်ဟ့ၣ်ယၤဒုးကလဲၤဒီးယၤနၤ ဆိကမိၣ်ဝဲနၤ. ကွၢ်ထီၣ်န့ၣ် ဖူလဲၤဝဲဃဲဃဲ ဖူလဲၤဝဲဒၣ်ဒီးတၢ်ဂီၤဖိတဒုန့ၣ် အခိၣ်န့ၣ် ဖူလဲၤဝဲဃဲဃဲနၤ. တၢ်ကတိၤတထံၣ်လီၤလီၤလီၤနၤ, တဲဝဲဒၣ်ဒ်လဲၣ်န့ၣ်, ပှၤယဖုမ့ၢ်ဟ့ၣ်ယၤတၢ်တဒုဒုး ကလဲၤဒီးယၤနၤ. ပှၤကွၢ်ဂ့ၤညီနီၢ်ကီၢ်ကျါနၤ. ဖဲန့ၣ်ဘျီန့ၣ်နီၤ ဖါတခွဲဖူလဲၤဃဲဃဲလီၤန့ၣ် ဖါတခွဲဒုးဒွး, ယဖုမ့ၢ်ဟဲက့ၤဒုး ယကပျးထံၣ်, ဆ့ၣ်မၢာ်လဲၣ်ယဖုဂၤအံၤ, ယကဃ့ဒံးအန့ၢ်ထံၣ်နၤ. ဒီးမ့ၢ်ဘၣ်တဲန့ၣ်နီၤ တုၤမ့ၢ်လၢအဖုဖုကံၢ်ဃ့န့ၣ် ဟဲက့ၤတုၤဘျီန့ၣ်နီၤ, တၢ်လၢဖုကံၢ်ဃ့န့ၣ်မၤတဂ့ၤ, အထၢၣ်ဒီးအကစၢ်န့ၣ်နီၤ သ့ၣ်ညါဝဲလီၤ. ပှၤလဲၤဃိထီၣ်တၢ် ပှၤလဲၤဘုးထီၣ်တၢ် ပှၤလဲၤခွဲးထီၣ်တၢ်န့ၣ် သ့ၣ်ညါဝဲနီၤ. ဖုကံၢ်ဃ့န့ၣ် ကိးဃီၤဒၣ်လံၤခွါဖါတခွဲန့ၣ်, အါလံၤခွါ, နလဲၤဂုာ်လီၤဖုထၢၣ်ပူၤဧါနၤ. အၢဒီးဖု ယလဲၤလီၤမး, ယလဲၤကွၢ်ဘၣ်နတၢ်ဂီၤဖိတဒုန့ၣ်န့ၣ် ယဖူလဲၤဃဲဃဲတၢ်တနံၤညါ ယဖူလဲၤဒီတနံၤညါနၤ. ပှၤယကွၢ်ဂ့ၤညီနီၢ်ကီၢ်ကျါနၤ ဖုနတၢ်ဂီၤတဒုအံၤဒုး. ဖဲဘျီန့ၣ် ဖုကံၢ်ဃ့န့ၣ် ကွၢ်လီၤဝဲဒၣ်လံၤခွါဖါတခွဲန့ၣ် တဲဝဲဒၣ်လံၤခွါဧၢ, ဘၣ်ဃးလၢဖုတၢ်တဒုအံၤဒုး ဖုတဟ့ၣ်နၤဒံးဘၣ် ခဲခဲန့ၣ်, နညါကၢ်ညါဘီၣ်ဒံးနီၤ. နမ့ၢ် နသးမ့ၢ်ပှၢ်ထီၣ်ညီတစဲးဖိဒုန့ၣ်နီၤ, နမ့ၢ်ဆူမဲာ်ညါ 2 နံၣ် 3 နံၣ်ညါန့ၣ်, နမ့ၢ်ပှၢ်ထီၣ်တစဲးဒု ဒ်သိးနမ့ၢ်လီၢ်ကီၢ်န့ၣ်နီၤ ဖုဟ့ၣ်နၤသ့လီၤ. ဘၣ်ဆၣ်ခဲခဲဒု ဖုတဟ့ၣ်နၤဒံးဘၣ်. ဒီးဖဲန့ၣ်ဘျီန့ၣ်နီၤ ဖါတခွဲးန့ၣ် ကွၢ်ထီၣ်ဖုဃဲဃဲနၤ, ပှၢ်တပှၢ်တတဲအါဘၣ်. ဘၣ်ဆၣ်နီၤ, ပှၢ်အဝဲန့ၣ်ဃ့ဝဲဒၣ်ဘၣ်ဃးလၢအဖုန့ၣ်နီၤ တၢ်ဟ့ၣ်ကူၣ်န့ၣ်, ဘၣ်ဃးလၢ အတၢ်ရိးသ့ၣ်တဖၣ်န့ၣ်နီၤ မ့ၢ်ဖီၣ်ထီၣ်တၢ်ဂီၤဖိဒုဒုန့ၣ် ဘၣ်ရိးကၢ်လဲၣ်န့ၣ်နီၤ. စံးဝဲဒၣ်ဖုလီၤနၤ, ကိးမုၢ်နံၤ, ကိးမုၢ်နံၤ ကိးမုၢ်နံၤ ကိးမုၢ်နံၤဘျီန့ၣ်နၤ ပှၢ်ဖုကနၣ်တကဲကနၣ်တကီလၢၤဘၣ်နၤ. အဖုန့ၣ်ကွၢ်လီၤဝဲဒၣ်လံၤခွါဖါတခွဲးမဲာ်န့ၣ် တဲဝဲဒၣ်ဒ်လဲၣ်န့ၣ် လံၤခွါဧၢဒီး, ဒီးတၢ်ရိးသ့ၣ်တဖၣ်န့ၣ် ဒုးအညီလီၤဘၣ်ဆၣ်သနာ်က့နီၤ, နရိးခိၣ်ခံတန့ၢ်ဘၣ်, နရိးခိၣ်ခံဒုးဝဲန့ၣ်ဒုး နကွၢ်ဂ့ၤလီၤဝဲဒုး ဒီးဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲန့ၣ်နီၤ, ပှၢ်ဖုကံၣ်ဃ့န့ၣ်ဒုး ပှၢ်ကနၣ်ဝဲတကဲတကီလၢၤဘၣ် လံၤခွါဒီးစံးဝဲဒၣ်ကိးမုၢ်နံၤကိးမုၢ်နံၤဘျီန့ၣ်, ဖုကံၣ်ဃ့န့ၣ် ရိးပၠးယဝဲဒၣ်လံၤခွါဘၣ်ဃးလၢတၢ်ရိးသ့ၣ်တဖၣ်န့ၣ်လီၤနီၤ. ပှၢ်တုၤမ့ၢ်လၢ တဲဝဲဒၣ်ဖုကံၣ်ဃ့ရိးကဖါတခွဲးယါန့ၣ်ဝံၤဘျီန့ၣ်နီၤ, အမ့ၢ်ယါလံၤခွါဖါတခွဲးအဒုးသူၣ်ခုသးခုရၣ်နၤ ဖဲန့ၣ်ဆၢကတီၢ်န့ၣ်နီၤ, အဝဲဒၣ်န့ၣ်ဒီးဖဲအဖုအိၣ်န့ၣ်နီၤ တလဲၤဖီၣ်ဘူးအဖုထၢၣ်လၢၤဘၣ်. တိၢ်နီၣ်ဝဲဃဲဃဲနၤ, တိၢ်နီၣ်ဝဲလံ ဘၣ်ဃးလၢတၢ်ရိးရၢၢ်န့ၣ် ကဘၣ်ရိးကၢ်န့ၣ် ဒ်သိးတၢ်ဂီၤဖိတဒုန့ၣ် ကကဲထီၣ်တၢ်ဖးဒိၣ်တဒုန့ၣ်အဂီၢ်န့ၣ်, ဒီးမ့ၢ်ဘၣ်တဲဘျီန့ၣ်နီၤ ဖါတခွဲးန့ၣ် ဘၣ်တနံၤနၤ အဖုန့ၣ် လဲၤဒၢၣ်အီထံ လဲၤလုၢ်ထံလုၢ်နိနၤဧၢ လၢထံဆၣ်ပူၤန့ၣ် လဲၤလုၢ်ထံလုၢ်နိတဲဝဲ, ဖဲန့ၣ်ဆၢကတီၢ်န့ၣ် ဖါတခွဲးဒုး ပှၢ်ဒွးဒုးတၢ်လီၤညါဒုး, ယဖုဒုး လဲၤလုၢ်ထံဒုးကတ့တၢ်တကၠိၢ်ဖိ, ကစၢ်ဝဲထံနၤ, ဖဲဖုလဲၤလီၤလုၢ်ထံတလၢဆၢကတီၢ်န့ၣ်နီၤ, ဖါတခွဲးန့ၣ် လဲၤဖီၣ်ထီၣ်ဝဲဒၣ်ဘၣ်ဃးလၢတရဲအၢသံခၣ်ခံးသူတဒုန့ၣ်တဲဝဲ, ဘၣ်ဃးလၢဖုကံၣ်ဃ့အတၢ်ဖးဒိၣ်တဒုန့ၣ်အီၤ အတၢ်ဂီၤဖိတဒုန့ၣ်န့ၣ်, ဖါတခွဲးန့ၣ် လဲၤဖီၣ်ထီၣ်ဃဲ တဲဝဲဒၣ်, လဲၤဖီၣ်ထီၣ်ဘျီန့ၣ်နီၤ ဖါတခွဲးန့ၣ် ရိးထီၣ်လံနၤ, ရိးထီၣ်ထံန့ၣ် ပှၢ်တဲဝဲဒၣ် တရဲအၢသံခၣ်ခံးသူတဒုန့ၣ်နီၤ, ပှၢ်မ့ၢ်ဘၣ်တဲဒုးဂဲၤပျုၢ်ထီၣ်လၢဒၢးပူၤန့ၣ်နီၤ ပြဲဘၣ်တဲဝဲ, ခိၣ်ဆူၣ်ထီၣ်ခါဆူၣ်ထီၣ်တဲဝဲဒၣ် နၢထီၣ် မဲာ်လီၤစဲးခီလီၤစဲး စုမ့ၢ်ထီၣ်ခီၣ်မ့ၢ်ထီၣ် ဒိၣ်ထီၣ်ရုၢ်ရုၢ်လီၤနၤတဘျီန့ၣ် တပြဲတၢ်ဒုးဘၣ် တဘျီဒုန့ၣ်နီၤ, ပှၢ် ဖဲန့ၣ်ဘျီဒုန့ၣ် ဖါတခွဲးန့ၣ်နီၤ ဒီးခွ့လီၤလၢဒိးခီၣ်ထံးဘျီန့ၣ် တဲဝဲဒၣ် ဘၣ်ဃးလၢတရဲအၢသံခၣ်ခံးသူတဒုန့ၣ် ဖုလီၤအံၤလီၤ. ဖုလီၤဘျီနီၤ, ပှၢ် မ့ၢ်ဘၣ်တဲခၣ်ခံးသူတဒုန့ၣ်နီၤ, ဖုလီၤလၢသဝီန့ၣ် ပှၢ်ဟး ကနိၣ်ပသ့ပှၤဟံၣ်ပှၤဃီ တယါထံၣ်န့ၣ် ပှၤဟံၣ်ပှၤဃီဒၣ်န့ၣ် လီၤပှီၤလၢာ်တဲဝဲ ဟံၣ်နွံဖျၢၣ်ဃိးဖျၢၣ်န့ၣ် လီၤပှီၤလၢာ်ကၠီနၤ ပှၤဒူဖိသဝီဖိသ့ၣ်တဖၣ်ဒုးပျံၤတၢ်ဖုးတၢ်ကိးပသူညၣ်မၤစၢၤ မၤစၢၤနၤ. ဖဲလီၤပှၤမုၣ်ပှၢ်သ့ၣ်တဖၣ်န့ၣ်ဒုးပှၢ်နၤ, ကိးပသူကိးပတီၤထီၣ်သီၣ်ဘျီန့ၣ်နီၤ, ဘၣ်ဃးလၢ ဖုကံၣ်ဃ့န့ၣ်ဒုးကနၣ်လံနၤ, အၢဒီး တၢ်သီၣ်တခါ တၢ်ကိးပသူသီၣ်တခါလီၤဂာ်လၢ ယတၢ်ဂီၤဖိတဒုဃီလဲၣ်, အါလၢဖါတခွဲးလီၤအသးဒၣ်အံၤဒုး ဒီးပှၤမုၣ်လံၤမုၣ်ပှၢ်ကျါကိးပသူကိးပတီၤထီၣ်သ့သီၣ်သ့သီၣ်ပသ့ဒီတဝီတခါဒုး, မ့ၢ်မတၤက့ၤလဲၣ်နၤ. ဖဲလၢဖုကံၣ်ဃ့လုၢ်ထံဃီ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 လၢချ့လီၤတဘျီန့ၣ် ကဲစံၣ်ထီၣ်န့ၣ်, ပှၢ်ကူဘၣ်ဂီၢ်ထီၣ်ထဲကူတဘ့ၣ်န့ၣ် ကွံာ်ခံထီၣ်ဝဲဘၣ်ဂီၢ်န့ၣ် က့ၤစံၣ်ထီၣ်မး, လၢက့ၤစံၣ်ထီၣ်ထံဂီၢ်န့ၣ် ထံၣ်ဝဲဒၣ်လၢ တဲဝဲဒၣ်ဖါတခွဲး, လၢတဲဝဲ တရဲအၢသံခၣ်ခံးသူတဒုန့ၣ်အကပၤန့ၣ် ဖါတခွဲးဆၢထၢၣ်လၢတၢ်ကပၤန့ၣ်, ပှၢ်ဖါတခွဲးကိးကၢ်တၢ်နၤ, ယၤမုၢ်နၢၤ, ယၤမုၢ်နၢၤနၤ, ယၤမုၢ်နၢၤ ယၤမုၢ်နၢၤဒၣ်လၢန့ၣ် ပှၤဒၢးပှၤလီၢ်တကျါလီၤပှဲၤလီၤပှီၤ ပှၤဟံၣ်ပှၤဃီလီၤပှီၤကလၢ်လံဒီး ဖဲလၢဖုကံၣ်ဃ့က့ၤတုၤန့ၣ် ဖုကံၣ်ဃ့ရိးထီၣ်ကဒါထံၣ်ဃီန့ၣ် တဲဝဲဒၣ် ပှၢ် ဘၣ်ဃးလၢ ခၣ်ခံးသူတရဲအၢသံခၣ်ခံးသူတဒုန့ၣ်ဒုး ထံၣ်လီၤက့ၤတဘျီဃီဘျီနၤ ဖုကံၣ်ဃ့က့ၤဖီၣ်ထီၣ်ဃဲနၤ. တဘျီညါန့ၣ်ဒုး ဖုကံၣ်ဃ့နီၢ်ကိးဃီအလံၤခွါဖါတခွဲးန့ၣ် ဟဲက့ၤဃီ ဟဲက့ၤဃီ, ဟဲက့ၤဃီမ့ၢ်ချ့ကျါလီၤ မ့ၢ်နၤတဂၤဒုး ပှၤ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  နဟးမၤတၢ်ယဲန့ၣ် နတပံဘၣ်ဟီဧါ, နကွၢ်လီၤလၢသဝီပူၤန့ၣ် နပျုၢ်ဧါ, အါ သဝီတဖျၢၣ်လီၤပှဲၤလီၤပှီၤလၢာ်လံနထံၣ်ဘၣ်, နဟးမၤနသးနၢ်စံၣ်နၢ်စိၤကၢ်တဂ့ၤ, နကွၢ်ကွၢ်န့ၣ် နကဘၣ်တ့ထီၣ်န့ၢ်ပှၤဟံၣ်ပှၤဃီနတ့ပ့ၤဧါ, အါ တ့ပ့ၤဝဲသ့ၣ်ဖု, တၢ်ရဲၣ်တတၢ် နတ့ဟံၣ်တ့ဃီရဲၣ် နလိၣ်နတဲလိၣ်ကိၢ်ဝဲလဲၣ်, နမၢလီၤပှၤဒူဖိ ပှၤဒူပှၤသဝီဒီသဝီန့ၣ် ဟံၣ်တဖျၢၣ်နတ့တနံၤ ဟံၣ်တဖျၢၣ်နတ့တနံၤ, 7 နံၤန့ၣ် ဟံၣ်နွံဖျၢၣ်န့ၣ် နတ့န့ၣ်လဲၣ် ဘၣ်ကိၢ်ဘၣ်ဂီၤတဂ့ၤ, မ့ၢ်တဘျီန့ၣ် ဒူဖိသဝီဖိ ပှၤမုၣ်လံၤမုၣ်ပှၢ် ပှၤဖုလံၤဖုပှၢ်တဖၣ်န့ၣ်ဒုး ကိးပသူကိးပတီၤ အ့ကၠိအ့န့ၣ် ဃါတံၢ်ဃါဒုးဒၣ်နၤ, ပှၤတဲနၤ ဖးတခွဲတဂၤဒုးတပိာ်ကျိၤပိာ်ကျဲဘၣ်ကျါလီၤနၤ, လၢအဖိသၣ်ခါဒီးပၢၢ်ဒုးခဲန့ၣ် တပိာ်ကျဲကီးနီတစဲးဘၣ် မ့ၢ်ပှၤတဂၤဒုး ဖဲန့ၣ်ဘျီန့ၣ်နီၤ, ပှၤဖုကံၢ်ဃ့ဒုးသးလၢ ဖဲန့ၣ်န့ၣ် တဲဝဲဒၣ် ဖးတခွဲဒီးအမိၢ်ဒီးအပၢ်ခံဂၤနာ်က့နီၤ, ဘၣ်ဝဲဒၣ်လၢ လဲၤလၢဃုာ်လၢသံဟဲက့ၤလၢဟါလီၤခီန့ၣ်နီၤ, ပှၤဟဲက့ၤထံၣ်အီၤကွၢ်ဒၢးကပိာ်ကပၤ ပှၤဟံၣ်ပှၤဃီရၢၢ်လီၤပှီၤလၢနၤ, ဖဲန့ၣ်ဘျီဒုး ပှၤမုၣ်လံၤမုၣ်ပှၢ်တကျါန့ၣ်ဒုး ဟဲညါလၢ တဲဝဲဖးတခွဲအမိၢ်န့ၣ်နီၤ ပှၤဟဲတဂၤဒီး ပှၤမဲာ်ကျိၣ်ထီၣ် ပှၤမဲာ်ဂီၤနါဂီၤ ပှၤကိၢ်လိာ်ထီၣ် ပှၤပှံၢ်ထီၣ်ဝဲဒၣ်အဖိခွါဖးတခွဲန့ၣ်, ပှၤတဲနၤ, မုၢ်ဂၤဧၢ, ခွါမုၣ်ဧၢ, ဒိၣ်မုၣ်ဧၢ, ပှၤဒိၣ်မုၣ်ပှၢ်ဧၢ, နဖိခွါတၢ်တနံၤညါတမၤတၢ်တဒုဒု, လဲၤဃိလီၤဝံၢ်ပဟံၣ်ပဃီလၢန့ၣ်, နကွၢ်န့ၣ်, ပဘုဘ့ၣ်ဟုသးလီၤဆံၣ်လီၤလူလၢလံ, တဘျီပကမၤဂ့ၤဒ်လဲၣ် ပကီဂ့ၤဒ်လဲၣ် တၢ်အံၤဘျီအံၤဒုး ပှၤမ့ၢ်ဖးတခွဲအမိၢ်တဂၤဒ်န့ၣ် ဃါတံၢ်လီၤဝဲဒၣ်ဖးတခွဲန့ၣ် တဘျီန့ၣ်မး, နကွၢ်ဂ့ၤယၤ ပှၤမုၣ်လံၤမုၣ်ပှၢ်မၤဃါတၢ်တပှၢ်တၢၢ်န့ၣ်, တၢ်တဲဝဲလၢဖးတခွဲအမိၢ်တဂၤန့ၣ် အ့န့ဆူၣ်မးနၤ, ဆိၣ်တပျ့ၤဆိၣ်တပျၢၤ ဃါတံၢ်ဃါဒုး ဒဲတပျ့ၤဒဲတပျီၤ ပသ့ဖးတခွဲအမဲာ်န့ၣ်, ပှၤဖးတခွဲဒုးမၤတဘၣ်လၢၤဘၣ်နၤ တၢ်အံၤဒုးဒီး, ဘၣ်နီတမံၤဘၣ်မိၢ် ယကတ့န့ၢ်ကဒါဝဲ ပှၤဟံၣ်ပှၤဃီဒၣ်န့ၣ် ဒ်သိးယဟံၣ်ပှၤဟံၣ်အိၣ်ယၤန့ၣ် ယတ့ဘၣ်တကဲလၢၤဘၣ် ဘၣ်ဃးလၢဟံၣ်ဃီကျါအံၤ, ယတထံၣ်ဘၣ်နတ့ဟံၣ်တ့ဃီနီတဘျီဘၣ်, ဖးတခွဲဧၢ နမၤသးမူနီၢ်ယ့ၢ်မိၢ်တဲ, အလါ, နဖိခွါမၤဘၣ်လဲၣ် တဘၣ်ကိၢ်ဘၣ်ဂီၤတဂ့ၤနီၤ, ဖဲန့ၣ်ဆၢကတီၢ်ဘျီန့ၣ်နီၤ ပှၤဖးတခွဲနာ်က့တုၤလၢအမိၢ်အ့န့အီၤဒီးနၤထံၣ်ကီးန့ၣ် မံတန့ၢ်အီၤဘျီန့ၣ် မုၢ်ဆ့ၣ်ထီၣ်န့ၣ်, ဖးတခွဲကွၢ်ထီၣ်ဖုကံၢ်ဃ့မဲာ်န့ၣ် ပှၤဖု အိၣ်လၢသဝီပူၤတမုာ်လဲၣ်လဲၣ်, ဘၣ်ဖျိးလၢတၢ်လီၢ်ဂၤတတီၤလၢအသုနၤ, အါ လံၤခွါမၤကၢ်န့ၣ်တဂ့ၤ ဖုကံၢ်ဃ့တဲဝဲ, မၤန့ၣ်တဂ့ၤ လံၤခွါ, ဟးစံၣ်လီၤတဂ့ၤ ဖုတဲ, ဘၣ်ဃးလၢနမိၢ်တၢ်အ့ကၠိအ့န့သ့ၣ်တဖၣ်န့ၣ်နီၤ နကွၢ်ယ့ၢ်မး, တၢ်လၢနကြၢးမၤ နကြၢးမၤ နတကြၢးမၤဒီး တ့န့ၢ်ဆိက့ၤလၢပှၤဟံၣ်ပှၤဃီမ့ၢ်ဝံၤမးန့ၣ်, နမ့ၢ်အဲၣ်ဒိးဟးတၢ်လီၢ်တတီၤဂ့ၤတတီၤဂ့ၤန့ၣ် လဲၤ, ဘၣ်ကိၢ်ဘၣ်ဂီၤတဂ့ၤနၤ, ဖဲန့ၣ်ဘျီဖးတခွဲန့ၣ်နီၤ, ပှၤလဲၤဃ့ဝံသးစူၤဝဲတဝီသးပှၢ်မ့ၢ်ဂ့ၤ ပှၤဒူဖိသဝီဖိသ့ၣ်တဖၣ်နၤဧၢနီၤ, ဝံသးစူၤလီၤတဲဝဲ ဘၣ်ဃးလၢသုဟံၣ်သုဃီတရၢၢ်န့ၣ် ယကတ့ထီၣ်န့ၢ်က့ၤသုနၤ, ပှၤဖးတခွဲနာ်က့တၢ်ဖိသၣ်ခွါတၢ်လိၣ်နတဲလၢၤဝဲလဲၣ် တ့ဟံၣ်တ့ဃီဘၣ်တကဲလၢၤဘၣ်, ဖးတခွဲန့ၣ် လဲၤကျီသံၣ်ကျီဝၣ်ပှၢ် မၤဝဲမူနီၢ်အံၤလီၤ လၢကျီလၢကျါန့ၣ်, ဟဲတ့က့ၤန့ၢ်ပှၤဟံၣ်ပှၤဃီ တ့န့ၢ်ပှၤဟံၣ်ပှၤဃီန့ၣ်နီၤ တမ့ၢ်လၢအဝဲတ့တဂၤယဲၢ်ဘၣ်နၤ, ဒီးဒူဖိသဝီဖိသ့ၣ်တဖၣ်န့ၣ်နီၤ ပှၤကွၢ်ဖးတခွဲတၢ်ဒီးမၤတၢ်ဒီး လီၤသးကညီၤယဲၢ်နၤ, တ့ဟံၣ်ဘၣ်တ့န့ၢ်ပှၤဟံၣ်နွံဖျၢၣ်ဃိးဖျၢၣ်ထံၣ်ဃီန့ၣ်, သဝီသးပှၢ်သ့ၣ်တဖၣ်န့ၣ် ကိးအိၣ်ဖှိၣ်နၤတဲဝဲ အၢ ဒ်လဲၣ်ဒ်လဲၣ်ဒီးပမၤဘၣ်ဟါနီၤနီၤ, တၢ်ဖိဒိၣ်ဖးတခွဲတၢ်တၢ် ပှၤလံတကံၢ်ပှၤပ့ၢ်လံက့ၤလၢပျၢၤလံအဃိန့ၣ်န့ၣ်, တမၤဂ့ၤသးယါဘျီဒီး ပမ့ၢ်ထံၣ်လၢတ့ဟံၣ်တ့ဃီတဂၤယါဒီး ပကွၢ်ဒီးလီၤသးကညီၤက့ၤ, ဒီးအဃိန့ၣ်ဒီး တမ့ၢ်ပှၤဂုၤပှၤဂၤဘၣ် ပဒူဖိသဝီဖိသ့ၣ်တဖၣ်လီၤ. အဃိန့ၣ်န့ၣ် ပကမၤစၢၤလိာ်သးနီၤ သဝီသးပှၢ်တဲယါန့ၣ်ဝံၤဘျီန့ၣ်န့ၣ် ပှၤနၤ ဒူဖိသဝီဖိသ့ၣ်တဖၣ်န့ၣ် တဂၤလၢမုၣ်လံၤမုၣ်ပှၢ် ဖိသၣ်ခွါ ဖိဒံဖိသၣ်တနီၤနီၤ ဝံဆါမ့ၢ်န့ၢ်တကဒိၣ်ဝံတကဒိၣ်တဲဝဲ တနီၤနီၤန့ၣ် ခဲလၢာ်မ့ၢ်သ့န့ၣ် ခဲလၢာ်တနီၤန့ၣ် ဆှ့ၣ်ဖုဒါမ့ၢ်သ့န့ၣ် ဆှ့ၣ်တနီၤန့ၣ် ပှၢ်ကျီဟံၣ်ထူၣ်ဘၣ်ဃးလၢယီၤဟံၣ်ထူၣ်မ့ၢ်န့ၢ်န့ၣ်ယီၤနၤ, လၢကျီလၢကျါတဂၤလၢအလီၢ်အကျဲတဂၤလၢအလီၢ်အကျဲန့ၣ် ယါအံၤလီၤ. တဲဝဲဒၣ်ဖဲန့ၣ်န့ၣ်နီၤ နကနၣ်ဘၣ်တနွံဃီတီၢ်ပူၤန့ၣ် ပှၤဟံၣ်နွံဖျၢၣ်ဃိးဖျၢၣ်န့ၣ် ကဲထီၣ်က့ၤလၢအသီပြးခဲလၢာ်လီၤ. ဒီးဖဲန့ၣ်ဆၢကတီၢ်န့ၣ်နီၤ ပှၤဖးတခွဲန့ၣ်ဒုး တုၤမ့ၢ်လၢဟဲက့ၤတုၤလၢအဒူအသဝီန့ၣ်နီၤ ဒူဖိသဝီဖိသ့ၣ်တဖၣ်န့ၣ် တနီၤနီၤန့ၣ် ကွၢ်တန့ၢ်ဘၣ်, ဘၣ်ဆၣ်နီၤ ပှၤမၤတသ့ပှၤမၤတဘၣ်အံၤဘၣ်နၤ, ဒီးမ့ၢ်ဘၣ်တဲလၢ တဲဝဲဒၣ် ဘၣ်ဃးလၢသထ့ဖိခွါ ဘၣ်ဃးလၢဖါထူၣ်ဖျိးန့ၣ်နီၤ ဘၣ်ဃးလၢ မ့ၢ်ဘၣ်တဲလၢဖါတခွဲအဂ့ၢ်အကျိၤန့ၣ်န့ၣ် အဝဲန့ၣ် သူၣ်ပှံၢ်ထီၣ်သးပှံၢ်ထီၣ်ဃာ်ဝဲ, ဒီးအဲၣ်ဒိးကူၣ်သံ အဲၣ်ဒိးဟဲမၤသံ အဲၣ်ဒိးမၤဆူးမၤဆါ အဲၣ်ဒိးမၤသံ အဲၣ်ဒိးယါဝဲဒၣ်ဘၣ်ဃးလၢဖါတခွဲန့ၣ် ဖးဆူၣ်ဖးဆါညါတဲဝဲ, ပှၤ ဘၣ်ဃးလၢဖါထူၣ်ဖျိးန့ၣ်နီၤ တဘျီညါန့ၣ်န့ၣ် မၢလီၤဝဲဒၣ်ခံဂၤပှၤန့ၣ် လၢကဟဲကွၢ်စူၣ်ဝဲဒၣ်ဘၣ်ဃးလၢဖါတခွဲန့ၣ် ဟဲက့ၤအိၣ်လၢဟံၣ်လၢဃီလံဧါနီၤ, ဒီးမ့ၢ်ဟဲက့ၤတုၤလၢအဒူအသဝီလံဧါနီၤ, ဒီးဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲန့ၣ် ဘၣ်ဃးလၢဖါထူၣ်ဖျိးအပျဲၢ်ဖိသ့ၣ်တဖၣ်န့ၣ်နီၤ, တဂၤဒီးတဂၤန့ၣ်ဒုး ပှၤ ပှၤနၢ်ဟူဘၣ်ဝဲဒၣ်လၢဖါတခွဲအဂ့ၢ်န့ၣ်နီၤ ပှၤပျံၤဘၣ်ဃးလံနီၤ. ဘၣ်ဆၣ်မ့ၢ်ဘၣ်တဲလၢဖါထူဖျီအပျဲၢ်ဖိတနီၤန့ၣ်နီၤ အဝဲသ့ၣ်တဖၣ်န့ၣ်ဒုး ကတဲာ်ကတီၤသးခံဂၤသၢဂၤလွံၢ်ဂၤယဲၢ်ဂၤဒ်သိးလၢကဟဲဝဲဒၣ်ဆူ တဲဝဲဒၣ်ဆံၣ်လံၤမဲသဝီဖဲန့ၣ်လီၤ. ဖဲန့ၣ်ဘျီန့ၣ်နီၤ ဖါထူဖျီဒီးအပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ် ဟဲလီၤ တဲဝဲဒၣ် ဟဲ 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 မ့ၢ်ဘၣ်တဲနီၤ ဟဲတုၤဝဲဒၣ်လၢဆံၣ်လံၤမဲသဝီဘျီန့ၣ်နီၤ အဝဲသ့ၣ်တဖၣ်န့ၣ် ဟဲတုၤဖဲသဝီန့ၣ်နီၤ ဟဲဒ်သိးဝဲဒၣ်လၢဟဲကွၢ်ဟုၣ်ကွၢ်စၢၤဒၣ်န့ၣ် ဟဲမံဖဲန့ၣ်တသီခံသီနီၤ. ဟဲမံတသီခံသီလီၤန့ၣ်လီၤ မ့ၢ်ဘၣ်တဲနီၤ သံကွၢ်ဘၣ်ဃးလၢဖါတခွဲအဂ့ၢ်အကျိၤတဲဝဲ သံကွၢ်လၢဖါတခွဲအဂ့ၢ်အကျိၤဒီး ပှၤတဲဒီး ဖိဒိၣ်ဖါတခွဲတဂၤ မဟါကအိၣ်မးဟံၣ်ဃီမး ဒီးမ့ၢ်အလဲၤဖျီၣ်တၢ်နံၤညါသ့ၣ်ညါ, မ့ၢ်လဲၤကျီစၢၤအမိၢ်အပၢ်နီၣ်ဟီသ့ၣ်ညါဘၣ်, မ့ၢ်အိၣ်လၢဟံၣ်လၢဃီဒုးတသ့ၣ်ညါဘၣ်, ဘၣ်ဆၣ်ဒီးအဟံၣ်အိၣ်ဖဲလီၤနီၤ. ပှၤမ့ၢ်ဖဲန့ၣ်ဝံၤဘျီန့ၣ် ဘၣ်ဃးလၢဖါထူဖျီအပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ်နီၤ, တုၤမ့ၢ်လၢသ့ၣ်ညါဝဲဒၣ်လၢ ဖါတခွဲန့ၣ် ဟဲက့ၤတုၤလၢအဒူအသဝီလံဘျီန့ၣ်နီၤ, ပှၤဖါထူဖျီအပျဲၢ်ရၢၢ်န့ၣ်ဒုးကၢထီၣ်က့ၤက့ၤကဒါဆူ အသထ့သ့ၣ်တဖၣ်န့ၣ်အိၣ်တၢ်လီၢ်န့ၣ်လီၤ. တုၤမ့ၢ်လၢက့ၤတုၤလၢအသထ့အိၣ်တၢ်လီၢ်ဘျီန့ၣ်ဒီး တဲဘၣ်သရၣ်ဖါထူဖျီန့ၣ် တဲဝဲအါ သထ့ဧၢနီၤ, သထ့ဖိခွါဧၢ, ဘၣ်ဃးဝဲဒၣ်လၢ မ့ၢ်ဘၣ်တဲလၢဖါတခွဲန့ၣ်ဒုး ဟဲက့ၤတုၤလၢအဒူအသဝီ ဟဲက့ၤအိၣ်က့ၤ ဟဲက့ၤဆီၣ်ဖးယံာ်လံတဲဝဲ. အဃိန့ၣ်န့ၣ် မ့ၢ်ဒ်သိးနတၢ်တီတၢ်မုၢ်လၢ်လၢနတၢ်ကူၣ်တၢ်ဖးအသိးန့ၣ်န့ၣ် နမ့ၢ်အဲၣ်ဒိးလဲၤဒုးနလဲၤသ့လံနီၤ, ဟဲက့ၤတုၤလံနၤ. ဒီးဖဲန့ၣ်ဘျီန့ၣ်နီၤ ထူဖျီဒီးပှၤသ့ၣ်တဖၣ်န့ၣ်ဒုး ကတဲာ်ကတီၤသးလွဲၤလၢကသ့ၣ်လၢကဆီလီၤတဲဝဲ. ဒီးဃဲဒီးဘီဒီးနးဒီးချံၣ်ဒီးကွါန့ၣ်ဒီး နးဖးထီဒီးကျိဒီးဝၣ်န့ၣ် ဖျီသွါတဲဝဲ. လဲၤန့ၣ်တမ့ၢ်လဲၤစှၤဂၤဘၣ်တဲဝဲ, ကလဲၤပှၤဂၤလၢပှၤဂၤ 30 ညါနၤ, လဲၤဒီဒူၣ်န့ၣ် လဲၤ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  ထီၣ်ကစၢၢ်လီၤကလိခီၣ်ထံးကျိခီၣ်ထံးကွၢ်လဲၤဝဲဒၣ်မ့ၢ်ဘၣ်တဲန့ၣ်နီၤ, လဲၤလဲၤတုၤဝဲဒၣ်လၢဆံၣ်လံၤမဲသဝီကပၤဘျီန့ၣ်နီၤ မ့ၢ်ဘၣ်တဲဖဲန့ၣ်န့ၣ် ပှၤဖါထူဖျီန့ၣ် မၢလီၤဝဲဒၣ်ပျဲၢ်ဖိခံဂၤသၢဂၤန့ၣ် လဲၤလီၤကွၢ်ကၠူၣ်ဒီးလံနၤ. လဲၤလီၤဘျီန့ၣ်နီၤ ဘၣ်ဃးလၢဖါထူဖျီအပျဲၢ်ဖိသၢဂၤလွံၢ်ဂၤန့ၣ် လဲၤလီၤတုၤဖဲဒၣ် ဖဲဒူပူၤသဝီပူၤဖဲန့ၣ်ဘျီန့ၣ်နီၤ, မ့ၢ်ဘၣ်တဲန့ၣ်နီၤ တုၤမ့ၢ်လၢလဲၤလီၤဘျီန့ၣ် လဲၤကွၢ်ဟုၣ်ဝဲဒၣ်ဘၣ်ဃးလၢဖါတခွဲအဟံၣ်န့ၣ် ဖါတခွဲဒီးအဖုန့ၣ် တအိၣ်လၢဟံၣ်ဘၣ်တဲဝဲ, အိၣ်ဝဲဒၣ်လၢဖါတခွဲဒီးအမိၢ်အပၢ်ခံဂၤလီၤနီၤ. ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ်န့ၣ် ပှၤဖါထူဖျီန့ၣ်န့ၣ် ပှၤစဲးဝဲမဲာ်တဲဝဲဒၣ်နၤ, ဒ်လဲၣ်ဂ့ၤဒ်လဲၣ်ဂ့ၤဒုးဖီၣ်န့ၢ်သးအမိၢ်အပၢ်ခံဂၤန့ၣ် တွံၢ်လီၤ, လဲၤတွံၢ်လီၤ တွံၢ်လီၤ တွံၢ်လီၤဝဲဒၣ်ဘၣ်ဃးလၢဖါတခွဲအမိၢ်အပၢ်ခံဂၤန့ၣ် လဲၤဖီၣ်နၤ. ဖဲလီၤဖါထူဖျီအပျဲၢ်ခံဂၤသၢဂၤန့ၣ်လီၤ ပှၤဝၢ်ထီၣ်ဆူ တဲဝဲဒၣ် ဖါတခွဲအမိၢ်အပၢ်န့ၣ် အအိၣ်န့ၣ် လဲၤထီၣ်ဆူဖါတခွဲဟံၣ်ပူၤဘျီန့ၣ်နီၤ, ယူၤထုးလီၤဝဲဒၣ်ဖါတခွဲဒီးအမိၢ်ဒီးအပၢ်ခံဂၤန့ၣ် ယူၤထုးလီၤဝဲဖဲန့ၣ်ဝံၤဘျီန့ၣ်နီၤ, ပှၤဟဲက့ၤတဝံၢ်ဖဲလီၤနၤ, ဝ့ၢ် ဖါတခွဲအမိၢ်အပၢ်ခံဂၤဒုးကတၢၢ်ဝဲသ့နၤ, ဒီးဖိဒိၣ်ခွါဧၢ ယတမၤကမၣ်သုတၢ်နီတမံၤဘၣ်ဒီး သုတၢ်လိၣ်တၢ်လဲၤမ့ၢ်သုလိၣ်မတၤလဲၣ်, မ့ၢ်ယမၤကမၣ်သုမတၤလဲၣ်တၢ်အံၤဒုး တသ့ၣ်ညါလၢမၤကမူၤမၤကမၣ်မ့ၢ်သုတၢ်နီတမံၤဒီး သုဟဲယူၤထုးလီၤပှၤ သုဟဲဖီၣ်ပှၤ သုထိတံၢ်သုမၤဒၢၣ်ပှၤတဘၢဘၢ ပမၤကပ့ၢ်ဝဲလဲၣ်နၤ. ဖဲန့ၣ်ဘျီန့ၣ် မ့ၢ်ဘၣ်တဲန့ၣ်နီၤ, တုၤမ့ၢ်လၢဖါထူဖျီန့ၣ်နီၤ, အပျဲၢ်ဖိဟဲက့ၤတွံၢ်ဝဲဒၣ်ဘၣ်ဃးလၢဖါတခွဲအမိၢ်အပၢ်တုၤဝဲဒၣ်လၢအခီၣ်ထံးဘျီန့ၣ်နီၤ, ပှၤတဲဝဲဒၣ်ကလဲၣ်န့ၣ် ဘၣ်ဃးဝဲဒၣ်လၢနဖိခွါဖါတခွဲန့ၣ်နီၤ, အဝဲဒၣ်န့ၣ်န့ၣ် ပှၤမၤသံဝဲဒၣ်ယပၢ်အပျဲၢ်နၤဧၢ, မၤသံဝဲဒၣ်ယပၢ်အပျဲၢ်န့ၣ် တစှၤဂၤဘၣ်အဃိန့ၣ်န့ၣ် တကးဒံးဘၣ်န့ၣ် မၤလီၤမုၢ်လီၤဖးယပၢ်အပျဲၢ်, ဒီးတကးဒံးဘၣ်န့ၣ်နီၤ မၤသံမၤဝီယပၢ်အပျဲၢ်အဃိန့ၣ်န့ၣ် ပှၤ မ့ၢ်တဘျီညါအံၤဒုးန့ၣ်နီၤ, နၤဂ့ၤ, နမါဂ့ၤ, နဖိခွါဂ့ၤ, မတၤလဲၣ်တဂ့ၤ, ကယဲၢ်မ့ၢ်ပှၤအိၣ်လၢနဟံၣ်ပူၤဃီပူၤန့ၣ်ဒုး ကမၤသံလၢပၠးခဲလၢာ်လီၤနၤဝဲန့ၣ်. ဖဲန့ၣ်ဘျီဒုးန့ၣ်နီၤ မ့ၢ်ဘၣ်တဲန့ၣ်နီၤ, ဖါထူဖျီန့ၣ်န့ၣ် ကိးဝဲဒၣ်ဘၣ်ဃးလၢဖါတခွဲအမိၢ်အပၢ်ကိးဝဲဒၣ်ဖဲသဝီကပၤန့ၣ်လီၤနီၤ. တုၤမ့ၢ်လၢကိးဝဲဒၣ်ဖါတခွဲအမိၢ်အပၢ်ကိးဘိဝံၤန့ၣ်နီၤ, စၢလီၤဝဲဒၣ်ဖဲသဝီကပၤဝဲဒၣ်ဖဲပှၤလ့ၣ်ထီၣ်လ့ၣ်လိၤကျဲပူၤဖဲန့ၣ်လီၤနၤ. ဖဲန့ၣ်ဝံၤဘျီန့ၣ်နီၤ ဖါထူဖျီန့ၣ်ဒွးဝဲဒၣ်နၤ, မ့ၢ်နမိၢ်နပၢ်သံဝံၤဒုးန့ၣ် နကဘၣ်လဲၤဆူယအိၣ်န့ၣ် လီၤတံၢ်တၢ်ဟီ, ဒ်လဲၣ်ဂ့ၤဒ်လဲၣ်ဂ့ၤ, နမ့ၢ်တလဲၤလူၤယၤဘၣ်ဒုးန့ၣ် တသ့ဘၣ်န့ၣ် လီၤတံၢ်လံ. နမ့ၢ်လဲၤဆူယအိၣ်ဒုးန့ၣ် နကတိဝဲဒၣ်ဒီးနစီၤဖါတံၢ်ဒီး တကးဒံးဘၣ်န့ၣ် နကတိဝဲဒၣ်ဒီးထွံၣ်ဟီၣ်ခိၣ်တဒုလၢကအ့ၣ်နတမီဃီလၢကအီၣ်နၤတမီဃီန့ၣ်လီၤနၤ. မ့ၢ်ဖဲန့ၣ်ဘျီဒုန့ၣ်နီၤ, ဖါထူၣ်ဖျိးဒီးအခ့အပှၤသ့ၣ်တဖၣ်န့ၣ် ကိးပသူကိးပတီၤထီၣ်ဖဲသဝီကပၤဝဲဒၣ်ဖဲကွၢ်ကၠိလီၤသဝီပူၤဖျါန့ၣ်န့ၣ် ဝ့ၢ်မ့ၢ်တဘျီန့ၣ်ဒုး ဒူပူၤသဝီပူၤသ့ၣ်တဖၣ်န့ၣ်နီၤ ပှၤမုၢ်လံၤမုၢ်ပှၢ် ပှၤဖုလံၤဖုပှၢ် ပှၤဒူဖိသဝီဖိသ့ၣ်တဖၣ်န့ၣ် ကွၢ်ကၠူထီၣ်လၢတၢ်ကပၤန့ၣ် ဒီးပှၤတဒူၣ်ရၤလံ ဒီးကသ့ၣ်ဒီးကဆီနၤ, တစှၤဘၣ် ပှၤဒူၣ်ဒုး, ဒီးမတၤလီၤ, ဒီးတၢ်ဂၤဒီးလီၤဂာ်မိၢ်ဖါတခွဲအမိၢ် ဖါတခွဲပၢ်မးလဲၣ်နၤ ဒီးသံလံအသု တၢ်အံၤဒုး, ဖဲန့ၣ်ဘျီန့ၣ်နီၤ, ဘၣ်ဃးလၢဖါထူၣ်ဖျိးန့ၣ် ကိးပသူထီၣ်လၢအကလုၢ်ဖးဒိၣ်န့ၣ် တဲဝဲဒၣ်ဒ်လဲၣ်န့ၣ်, ဖါတခွဲမ့ၢ်ဟဲက့ၤန့ၣ် မၢလဲၤလူၤပိာ်ကၠိက့ၤယၤန့ၣ်, မ့ၢ်အဲၣ်ဒိးထံၣ်ဘၣ်လိာ်သးဒီးအပၢ်န့ၣ်နီၤ မၢလဲၤဆူယအိၣ်န့ၣ်, ယကအီၣ်ဝံၤအီၤလီၤ. ပှၤ ဖါထူၣ်ဖျိးဒုးတီၢ်လိာ်အကလုၢ်တီၢ်ဒိၣ်မးနၤ ဖဲန့ၣ်ဒုးဆၢကတီၢ်န့ၣ်န့ၣ်နီၤ, ဒူဖိသဝီဖိသ့ၣ်တဖၣ်န့ၣ် ကနၣ်ထွဲနၤ ကနၣ်တၢ်ကလုၢ်သီၣ်နၤဧၢ, တဲဘၣ်ဖါတခွဲန့ၣ် မ့ၢ်ဟဲက့ၤန့ၣ် မၢလဲၤလူၤပိာ်ကၠိက့ၤအပၢ်န့ၣ်, ခဲကမ့ၢ်လဲၤပိာ်ကၠိအပၢ်န့ၣ် အပၢ်ကအီၣ်သံသိအီၤထံၣ်နၤ ပှၤ မ့ၢ်ဖဲလီၤဒူဖိသဝီဖိကနၣ်တၢ်ကလုၢ်တတိၢ်န့ၣ်ဒုး ဒွးဝဲဘၣ်လံ, မ့ၢ်ပှၤဝဲဒုးကဘၣ်မ့ၢ်ဝဲဒၣ်ဖါတခွဲအဒုၣ်အဒါလီၤတံၢ်လီၤ. ဒီးဖဲန့ၣ်ဆၢကတီၢ်နီၤ ဖါထူၣ်ဖျိးဒီးအခ့အပှၤသ့ၣ်တဖၣ်န့ၣ် ဟဲမၤသံဝဲဒၣ်ဖါတခွဲအမိၢ်အပၢ်ဝံၤဘျီန့ၣ် ကၢထီၣ်ခံန့ၣ် က့ၤလီၤနၤ ဒိးထီၣ်က့ၤကသ့ၣ် ဒိးထီၣ်က့ၤကဆီန့ၣ်က့ၤ ဖဲန့ၣ်ဆၢကတီၢ်န့ၣ်နီၤ ဘၣ်တဲလၢဖါတခွဲဒီးဖုဖုကံၣ်ဃ့န့ၣ်ဒုး လဲၤဖဲးလဲၤကျီနီၣ်လၢ ဘၣ်တဲအဃုာ်ပူၤန့ၣ် လဲၤကျီနီၣ်ဟဲက့ၤဟါလီၤခီနီၤ ဟဲက့ၤသူၣ်ဖှံသးညီဒီးဒီဖုလံၤခံဂၤန့ၣ် ဟဲက့ၤနံၤဝဲပျီကဒီးတဲပိၢ်သကိးတဲသကိးတၢ်ဘှဲ ဘှဲဟဲက့ၤနံၤဝဲပျီကဒီး သူၣ်ဝံၣ်သးဆၢဘၣ်တၢ်ဘှဲ ဘှဲနၤ သူၣ်ဝံၣ်သးဆၢတၢ်ဟဲက့ၤလၢကျဲ ဟဲက့ၤဘိၣ်ကတုၤအဟံၣ်သဝီကပၤလံဒီး ဟဲက့ၤလၢကျဲနီၤ ထံၣ်ဝဲဒၣ်လၢ အဝဲဒၣ်ဖါတခွဲန့ၣ် ဟဲက့ၤထံၣ်ဝဲဒၣ်အမိၢ်ဒီးအပၢ်န့ၣ် သံဝဲဒၣ်ဖဲကျဲကပၤဖဲန့ၣ်လီၤနီၤ. ပှၤကိးဝဲဒၣ်အမိၢ်အပၢ်ကီနၤဧၢနၤ ဖဲန့ၣ်ဘျီဖါတခွဲတဂၤဒုးပှၤ တုၤမ့ၢ်ညီလၢထံၣ်ထီၣ်အမိၢ်အပၢ်ခံဂၤန့ၣ် ပှၤကိးအမိၢ်အပၢ်ကီဘျီန့ၣ်နီၤ ပှၤ အသးတဖျၢၣ်န့ၣ်ဒုး ဘိကထီၣ်တဲဘိကသ့ၣ်ဖးဘိကလီၤတဲဝံၤညါ တဲဝဲဒၣ်နၤ. ဖဲနာ်က့ဖုကံၣ်ဃ့တဂၤဒုး ပှၤထံၣ်လီၤလၢအဖိမုၣ်ဒီးအဖိခွါန့ၣ်နီၤ ထံၣ်လီၤလၢအဖိခံဂၤန့ၣ်ဒုး ပှၤကိးအကီလီၤန့ၣ် ဖုကံၣ်ဃ့နၤဒုး ကိၢ်လိာ်ထီၣ်တညါတဘျီဃီန့ၣ်နီၤ နမ့ၢ်ဘၣ်တဲတဘျီန့ၣ်ဒုး လိၣ်နတဲလၢၤဘၣ် တၢ်သူၣ်ထီၣ်သးထီၣ် တၢ်သူၣ်ပှံၢ်ထီၣ်သးပှံၢ်ထီၣ်သ့ၣ်တဖၣ်န့ၣ်ဒုး ပှဲၤလိာ်ကွံာ်အသးလီၤနၤ. ဖဲန့ၣ်ဘျီန့ၣ်နီၤ ပှၤမ့ၢ်ဘၣ်ဃးဖဲဆံးလံၤမဲ ပှၤသဝီဖိသ့ၣ်တဖၣ်န့ၣ်ဒုးနီၤ မ့ၢ်ဘၣ်တဲနီၤ တုၤမ့ၢ်လၢပှၤထံၣ်ထီၣ်ဖါတခွဲဒီး ဖုကံၣ်ဃ့ဟဲက့ၤတုၤဘျီန့ၣ်နီၤ ဒူဖိသဝီဖိသ့ၣ်တဖၣ်န့ၣ် ဟဲစံၣ်ဃီၤဝဲဒၣ်ဆူဖါတခွဲအိၣ်န့ၣ် ဟဲတဲဘၣ်ဝဲဒၣ်ဖါတခွဲန့ၣ်လီၤ. ပထံၣ်ပှၤတဒူၣ်ဒုးတစှၤဘၣ် ဒီးကသ့ၣ်ဒီးကဆီ ဒီးခ့ဒီးပှၤဒီဒူၣ်န့ၣ်နၤ တစှၤဘၣ်နၤ. ဟဲကိးသံဝဲဒၣ်နမိၢ်နပၢ် ကိးဝဲဒၣ်နမိၢ်နပၢ်ကီန့ၣ် ဖဲန့ၣ်ပဝဲသ့ၣ်တဖၣ်ဒုး ပသီၣ်ဘူၣ် ပသီၣ်ကဘူၣ်ဝဲလဲၣ်နၤ. တၢ်ပှၤအိၣ်ဒီးကသ့ၣ်ဒီးကဆီ ပှၤအိၣ်ဒီးခ့ဒီးပှၤဒီဒူၣ်ဒီးပျဲၢ်ဒီးဘီၣ်န့ၣ် ဒီးကျိဒီးဝၣ်ဒီးဃဲၣ်နးနးဒီးဘီဒီးနးန့ၣ် ပမၤကနၢၤဝဲလဲၣ် ပမၤကဘူၣ်ဘၣ် ပဝဲသ့ၣ်တဖၣ်ပမၤတဘူၣ်ဘၣ် ဖဲန့ၣ်နီၤ လၢသဝီဖိအကျါတဂၤန့ၣ်နီၤ ဟဲတဲထီၣ်တၢ်ဒ်လဲၣ်န့ၣ် ဟဲတဲထီၣ်ဝဲဒၣ်နၤ ပှၤကလုၢ်သီၣ်တဂၤဒုး ကဘၣ်မ့ၢ်နဒုၣ်နဒါလီၤ ဖါတခွဲဧၢ, ဖိဒိၣ်ခွါဖါတခွဲဧၢ, ကဘၣ်မ့ၢ်နဒုၣ်နဒါလီၤနၤ ကလုၢ်သီၣ်ထီၣ်ဒ်လဲၣ်န့ၣ် တဲဝဲဒၣ်နၤ ဖါတခွဲမ့ၢ်ဟဲက့ၤန့ၣ် မၢလဲၤလူၤပိာ်ကၠိက့ၤယၤန့ၣ် တဲဝဲ, မၢလဲၤလူၤပိာ်ကၠိက့ၤနပၢ်ဖိသၣ်န့ၣ် ခဲကနံၣ်နီၤ မ့ၢ်လဲၤပိာ်ကၠိန့ၣ်နီၤ ယကအီၣ်သံသိအီၤထံၣ်နၤ တဲဝဲ. ပှၤမ့ၢ်ဖဲန့ၣ်ဘျီဒုးနီၤ ဖါတခွဲဒုးန့ၣ် ကိးထီၣ်တၢ်ဒုး အိၣ်ဝဲတသ့အိၣ်ဝဲတဘၣ်လၢၤဘၣ်နၤ, ဒီးသူၣ်ဘၣ်ဒိသးဘၣ်ဒိဂီၤညါတၢ်တခါဒုးန့ၣ် အိၣ်ဝဲတသ့ အိၣ်ဝဲတဘၣ်လၢၤဘၣ်နၤ. ဖဲန့ၣ်ဝံၤဘျီန့ၣ်နီၤ ဖါတခွဲန့ၣ် ကွၢ်လီၤဝဲဒၣ်အဖု ဖုကံၣ်ဃ့မဲာ်န့ၣ် တဲဖု ဘၣ်ကိၢ်ဘၣ်ဂီၤဒံး တၢ်ခါဒုးမၤတဘၣ်ဘၣ်နၤ, တၢ်မၤဒိးဒီးတၢ်မၤကၣ်လီၤတလိၣ်ဘၣ်. ပှၤဟဲမၤပှၤကမ့ၢ်ဝံၤဒုး ပှၤနာ်က့ဒုး ပကွၢ်ကျဲၤက့ၤဘၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤဒုး ပကွၢ်ကျဲၤက့ၤဘၣ်လီၤ. တဘၣ်ကိၢ်ဘၣ်ဂီၤဒံး ပှၤလၢဟဲမၤတၢ်န့ၣ်ဒုးန့ၣ် ယဆိကမိၣ်ဒီးကဘၣ်မ့ၢ်ဝဲဒၣ်ဖါထူဖျိးလီၤနၤ. ဖုကံၣ်ဃ့ယဆိကမိၣ်ဝဲယနၤ ဖုကံၣ်ဃ့နၤကွၢ်ထီၣ်လံၤခွါဖါတခွဲမဲာ်န့ၣ်, လံၤခွါဧၢ, ပှၤဂုၤပှၤဂၤဒုးတအိၣ်ဘၣ်နၤ, ကဘၣ်မ့ၢ်ဝဲဒၣ်ဖါထူဖျိးန့ၣ်လီၤ. ကဘၣ်မ့ၢ်ဖါထူဖျိးန့ၣ်ဒုးလီၤတံၢ်လံဝဲဒၣ်အံၤန့ၣ်, ကိးမုၢ်နံၤထီဘိန့ၣ်နီၤ, ကီၣ်ကးဝဲဒၣ်နၤလီၤ. တ တချုးလၢနဟဲက့ၤတုၤလၢနဒူနသဝီဒံးဘၣ်နာ်က့န့ၣ်နီၤ, ပှၤဝဲန့ၣ်န့ၣ် ပနၢ်ဟူဘၣ်ဃးလၢ ပှၤတနီၤနီၤန့ၣ်နီၤ, ပသမူသကိးအိၣ်က့ၤလံၤဖိတနီၤနီၤန့ၣ် စံးဝဲဘၣ်ဃးလၢဖါတခွဲန့ၣ်နီၤ, မ့ၢ်အိၣ်ဖဲလဲၣ် မ့ၢ်ဟဲက့ၤတုၤလၢအဒူအသဝီလံဧါန့ၣ်, ဘၣ်ဃးဝဲဒၣ်လၢဖါထူဖျိးန့ၣ် စံးဝဲဒၣ်နၤထီဘိလီၤ. ဒီးတၢ်လီၢ်တၢ်ကျဲဖဲ မုၢ်ဘၣ်တဲဝဲဒၣ်ဖဲမုၢ်ထီၣ်တကပၤဒီး ပှၤလၢအစးနၤဒီး မုၢ်ဘၣ်တဲန့ၣ်နီၤ, ပှၤလၢအကယါနၤဒီး ကအိၣ်ဝဲဒၣ်ဖါထူဖျိးဒီးအပၢ်သထ့ဝဲန့ၣ်လီၤ, သထ့ဖုပှၢ်ဝဲန့ၣ်လီၤ. မ့မ့ၢ်ပှၤလၢအဂုၤအဂၤန့ၣ်ဒုးန့ၣ်နီၤ, ကကီၣ်ကးနၤဒီးကကူၣ်နၤဒုးအဂုၤအလၤလၤတအိၣ်ဘၣ်နီၤ. ဖဲန့ၣ်ဆၢကတီၢ်ဘျီဒီး ဖါတခွဲဒွးဒီး တမ့ၢ်ပှၤဂုၤပှၤဂၤဘၣ်, ဖါထူဖျိးန့ၣ်လီၤတံၢ်လီၤ, ကွၢ်ထီၣ်ဖုမဲာ်န့ၣ် တဲဖုနီၤ, တဘၣ်ကိၢ်ဘၣ်ဂီၤလၢၤတဂ့ၤနၤ, ဘၣ်ဆၣ်နာ်က့ဒီး ပကဘၣ်မၤဂ့ၤမၤဝါကီးပမိၢ်ပပၢ်နီၤ, ပကခူၣ်လီၤဘၣ်ဘၢဝဲအမူနီၤ, ပမ့ၢ်ဘၣ်ကုၢ်ဒီးပကကုၢ်နၤ, ဒ်လဲၣ်ဂ့ၤဒ်လဲၣ်ဒီးပမၤတဘၣ်လၢၤဘၣ်. ဒီးဒူဖိသဝီဖိသ့ၣ်တဖၣ်ဒီးပှၤသူၣ်က့သးပှၢ်သ့ၣ်တဖၣ်န့ၣ်နီၤ, တနီၤနီၤဒုး သူၣ်ဘၣ်ဒိသးဘၣ်ဒိ သူၣ်တမုာ်သးတမုာ်စၢၤဝဲဒၣ်ဖါတခွဲန့ၣ်လီၤနီၤ. ဒီးတနီၤနီၤဒုး သူၣ်တမုာ်သးတမုာ်ဒုးအိၣ်က့ဘၣ်, တသူၣ်ခုသးခုက့ဘၣ်, အိၣ်ဒီးအကစၢ်ကျီကစၢ်ကျါန့ၣ်နီၤ, အိၣ်ဝဲဒၣ်ဖဲ တၢ်ကပီၤတၢ်ကပၤဖဲတၢ်ခၢၣ်သးန့ၣ်, ဒီးမ့ၢ်ဘၣ်တဲတနီၤနီၤဒုးသးခုက့ၤ ခီဖျိလၢဖါတခွဲဒၣ်န့ၣ်နီၤ, အဝဲန့ၣ်ပ့ၢ်နၤတဲဝဲ, ခီဖျိလၢအဝဲပ့ၢ်လံာ်က့ၤယါန့ၣ်အဃိန့ၣ်ဒီး အဒုၣ်အဒါအိၣ်ဝဲန့ၣ်, ဒီးပှၤနီၤနီၤန့ၣ်ဒုးစံးကျၢၤသးဖါတခွဲန့ၣ်အိၣ်က့ၤနၤ. ဒီးဖဲန့ၣ်ဆၢကတီၢ်ဖါတခွဲန့ၣ်နီၤ, ပှၤလၢအအဲၣ်အီၤကွံအီၤသ့ၣ်တဖၣ်န့ၣ်ဒုးမ့ၢ်ဘၣ်တဲနီၤ, တနီၤနီၤန့ၣ်ဒုး ပှၤဖီထီၣ်စၢၤမ့ၤဖီထီၣ်စၢၤထံနီၤ, မ့ၢ်ဘၣ်တဲန့ၣ်, ဒ်သိးလၢကမၤဂ့ၤမၤဝါထီၣ်က့ၤအမိၢ်အပၢ်ဒ်သိးလၢ တၢ်ဘၣ်ဃးလၢတၢ်သံတဘျီညါ အမိၢ်အပၢ်တၢ်သံတဘျီညါန့ၣ်နီၤ, မ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ, ဖါတခွဲဒီးဖုကံၢ်ဃ့ဒီးဒူဖိသဝီဖိဒီးသူၣ်က့သဝီသူၣ်က့သးပှၢ်သ့ၣ်တဖၣ်တနီၤန့ၣ်နီၤ, ပှၤဖိထီၣ်သးလီၤန့ၣ် မုၢ်ဆ့ၣ်ထီၣ်သီနံၤနံၤန့ၣ် လဲၤခူၣ်လီၤဒီး လဲၤခူၣ်လီၤဘၣ်ဘၢဝဲဒၣ်ဘၣ်ဃးလၢ အမိၢ်ဒီးအပၢ်န့ၣ်လီၤနီၤ. တုၤမ့ၢ်လၢဖါတခွဲန့ၣ် လဲၤခူၣ်လီၤဘၣ်ဘၢဝဲဒၣ်အမိၢ်အပၢ်ဝံၤဖဲန့ၣ်ဝံၤ ဟါလီၤခီတနၤန့ၣ်နီၤ, ပှၤဖါတခွဲန့ၣ် ကွၢ်ထီၣ်တဝီသးပှၢ်မ့ၢ်မ့ၢ်ဂ့ၤ, ဒီးပှၤဒူဖိသဝီဖိတံၤဖိသကိးဖိမုၢ်ဂၢ်ဖါတံၢ်လၢအဲၣ်အီၤကွံအီၤ မုာ်ဒီးသ့ၣ်တဖၣ်န့ၣ်နီၤ, ဖါတခွဲန့ၣ်ကိးဖှိၣ်အီၤပှီၤပှီၤလၢဖါတခွဲဟံၣ်ပူၤန့ၣ် တဲဝဲဒၣ်ဒ်လဲၣ်နီၤ, တၢ်တဟါညါဒုး ပကဆီၣ်သီဝဲဒၣ်ဘၣ်ဃးလၢ ပမိၢ်ပပၢ်လီၢ်ခံကတၢၢ်တနၤလီၤနီၤ. အဃိန့ၣ်ဒုးဒီး မ့ၢ်သုသ့ၣ်သုမ့ၢ်ဧါ, သုတၢ်အီၣ်တၢ်အီလၢသုဒိဃာ်သ့ၣ်ဒိဃာ်သ့ၣ်ဒိဃာ်မ့ၢ်အိၣ်ဧါနီၤ, မ့ၢ်အိၣ်န့ၣ်နီၤ ဟဲကၠီနီၤ, လီၢ်ခံန့ၣ်နီၤ, ဖိဒိၣ်ခွါဖါတခွဲနာ်က့ဒုး ကမၤစၢၤက့ၤသုက့ၤနီၤ. ဒီးဖဲန့ၣ်ဘျီန့ၣ် ပှၤသဝီသးပှၢ်န့ၣ်ဒုးန့ၣ် ကွၢ်ထီၣ်မါမဲန့ၣ်, မါဧၢ, နသ့ၣ်ကျးန့ၣ် နသ့ၣ်ဖဲကတံၤပူၤကျါန့ၣ် ဟဲကၠီလီၤ, တကးဒံးဘၣ်လၢ နပၢ်ဃာ်လၢဂၤလၤဘူပူၤကျါန့ၣ် ဟဲကၠီလီၤခဲလၢာ်. တၢ်ဖိဒိၣ်ခွါဖါတခွဲကိးဂၤဒဲးဒၣ် မ့ၢ်ပ့ၢ်ဘၣ်ဆၣ်နာ်က့ နသူအီၤသ့ပှၤအံၤ, လီၢ်ခံလီၢ်လၢ်န့ၣ် နသူအီၤသ့လီၤမုၢ်ပှၢ်ဧၢ. အဃိန့ၣ်န့ၣ်ကိၢ်တဂ့ၤ, ဘၣ်ဃးလၢဖိဒိၣ်ခွါဖါတခွဲဂၤဒီး အမိၢ်အပၢ်ကီၢ်ခံဂၤဒီး မုာ်ဒီးပှၤတၢ်ဒုးဒီး မ့ၢ်အီၣ်ဘၣ်အီဘၣ်န့ၣ် ဟဲဒုးအီၣ်ဒုးအီ, မ့ၢ်ဘၣ်တဲန့ၣ်နီၤ မၤစၢၤပှၤတၢ်ထီဘိလီၤ. အဃိန့ၣ်န့ၣ် ပဝဲသ့ၣ်နာ်က့နီၤ ပကဘၣ်သူၣ်အိၣ်သးအိၣ်က့ၤ, ပကမၤစၢၤကီးဖိဒိၣ်ခွါဖါတခွဲတဂၤက့ၤနီၤ. တကးဒံးဘၣ်ဒီးဖုကံၢ်ဃ့တဂၤတဒါ အိၣ်ဖဲပဒူပူၤသဝီပူၤဖဲပသူအီၤသ့မးမးလီၤနီၤ. ဘၣ်ဃးလၢပှၤဖိသၣ်ဆိးက့ဆါဘီ ပှၤလိၤကိၢ်ယီၢ်အူ, ဘၣ်ဃးလၢတၢ်တမံၤဂ့ၤတမံၤဂ့ၤန့ၣ်နီၤ ပသူဝဲဒၣ်ဖုကံၢ်ဃ့ဧါန့ၣ် ဆူၣ်ကီးမး. ဒီးမ့ၢ်ဘၣ်တဲန့ၣ်နီၤ တဝီသးပှၢ်န့ၣ်ဒ်အတဲထီၣ်တၢ်ယါန့ၣ်အသိးန့ၣ် အမါနာ်က့န့ၣ်နီၤ ပှၤ မ့ၢ်ဘၣ်တဲန့ၣ်နီၤ တဝံခိၣ်ဒိၣ်ခံဃၢဘၣ်နၤ က့ၤထီၣ်လၢဟံၣ်န့ၣ် ဖြးဖြးဖြး, က့ၤထီၣ်ဟံးလီၤဝဲဒၣ်သ့ၣ်ကတံၤန့ၣ် ဒီကတံၤတဲဝဲ. တကးဒံးဘၣ်န့ၣ်နီၤ က့ၤဟံးလီၤဝဲဒၣ်သ့ၣ်လၢအမါဒိဃာ်သ့ၣ်သ့ၣ်ခိၣ်ထံန့ၣ်နီၤ အိၣ်ညါတကးလၤဖဲန့ၣ် တစှၤဘၣ်နၤ. ပှၤဟဲလီၤကၠီလံ, ဟဲလီၤဝဲဒၣ်လၢ တဲဝဲဖိဒိၣ်ခွါဖါတခွဲဟံၣ်န့ၣ် ဟဲလီၤတုၤဖဲမလီၤနီၤ ဒူဖိသဝီဖိတနီၤနီၤန့ၣ် ပှၤ တုၤမ့ၢ်လၢထံၣ်ထီၣ်ဝဲဒၣ်လၢတဝီသးပှၢ်က့ၤဟံးလီၤသ့ၣ်ဟံးလီၤမ့ၤဟံးလီၤဒီးသ့ၣ်ကတံၤဘျီန့ၣ်နီၤ တနီၤန့ၣ်ဒုး ပှၤထုးထီၣ်လ့ကွၢ်နၤ, ခးဝဲဆီဖါကီၢ်တနီၤနီၤ ဖီထီၣ်ဆီမိၢ်ကနီၤ ဖီထီၣ်ဆီမိၢ်ဒံၣ်န့ၣ်, ပှၤ ထဲးဆူၣ်ချီထီၣ်ဖီထီၣ် လဲၤကၠီညါန့ၣ် ဖီသူဃ့နီၤ ဖီဒိၣ်ထံနီၤ ဖီဒီး လူၢ်ခ့သၣ်နီၤ ဖီဒီးဒ်သၣ်နီၤနၤ, ကၠီထီၣ်လဲၤကၠီဆီညါနီၤ ကၠီ ကၠီမဲာ်တလဲၤညါနီၤ ကၠီမဲာ်တလဲၤညါနၤ တဲဝဲဒၣ်ဖဲန့ၣ် လဲၤကၠီလၢ ဖါတခွဲတၢ်တဟါန့ၣ် လၢကဆီၣ်သီက့ၤအမိၢ်လီၢ်ခံကတၢၢ်တဟါ မၤဘူၣ်မၤဘါထီၣ်က့ၤဝဲဒီး ဆီၣ်သီလၢလီၢ်ခံကတၢၢ်တဟါန့ၣ်န့ၣ်နီၤ, ပှၤဒီသဝီမ့ၢ်တဘျီန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် ပိာ်ထီၣ်လိာ်သးခံန့ၣ် ဒီသဝီ လဲၤမၤလုၢ်အုၣ်ထါဘှၢဘှၢနီၤ. အီၣ်သကိး အီသကိးတကးဒံးဘၣ်န့ၣ်နီၤ မ့ၢ်ဘၣ်တဲန့ၣ် ပှၤအိၣ်ဒံးတဂၤလၢသဝီခံကီၢ်န့ၣ်နီၤ, ဖါတံၢ်အိၣ်တဂၤနၤ ပှၤဝဲဒိသ့ၣ်ဆူၣ်ယဲလီၤပှၤန့ၣ်, ဒိဆါသ့ၣ်ဆူၣ်နၤ. တုၤမ့ၢ်လၢနၢ်ဟူဝဲဒၣ်လၢဖါတခွဲးအမိၢ်အပၢ်တအိၣ်လၢၤဘၣ်ဒီး ကမၤဘူၣ်ထီၣ်ဝဲလီၢ်ခံကတၢၢ်ဒီးဟါဒီး အဃိန့ၣ်န့ၣ် ပှၤပဲလီၤ ပှၤဒိသံလီၤမဲာ်တဲးလဲးဒီးအိၣ်က့ၤ, ပှၤဖီအီၣ်ဆီဒီးအိၣ်က့ၤ, ပှၤဖီဆံၣ်အီၣ်ဆီဒီးအိၣ်က့ၤအဃိန့ၣ် အပှၢ်ဝဲနာ်က့ၤထုးထီၣ်သ့ၣ်န့ၣ်နီၤ, ထုးထီၣ်သ့ၣ်န့ၣ် လူၢ်လီၤညါလၢထံတၢၢ်ပူၤန့ၣ် တဲဝဲဒၣ်, ဘၣ်ညီတထံတၢၢ်တတၢၢ်န့ၣ် တဲဝဲဒၣ်, ဝၣ်ကျုၢ်ထံတၢၢ်န့ၣ် တတၢၢ်န့ၣ်တစှၤဘၣ်. ဝံထီၣ်ညါလၢထံတၢၢ်တတၢၢ်န့ၣ် ဟဲထီၣ်နါညါ ထုးရူ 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 ဟဲကွဲထီၣ်ဒီးအဖိမုၣ်အဖိခွါဒီး အလံၤအလိၤန့ၣ်, ဟဲထီၣ်ညါထုးရူ ထုးရူ တုၤဝဲဒၣ်လၢဖးတခွဲဟံၣ်ပူၤဘျီန့ၣ်နီၤ, ဟဲထီၣ်စၢၤလီၤညါထံတၢၢ်တတၢၢ်န့ၣ် ဖဲပှၤမဲာ်ညါန့ၣ် တဲဝဲဒၣ်, အံၤ ကွၢ်လၢအီပ့ၣ်အီတူၢ်ဘှီဝဲ, ကွၢ်လၢအီပ့ၣ်န့ၣ် အီတူၢ်ဘှီနၤ ပှၢ်တဝီသးပှၢ်ဒီးနံၤထီၣ်ညါန့ၣ် ပှၤတဲဝဲဒၣ်နၤ, အလၤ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 , ပခိးကွၢ်လၢနၤဖးယံာ်လံ ဆိကမိၣ်လၢ လၢနာ်က့ဒီးကလီၤသံးလီၤဒီးလၢ, အိၣ်တ့ၢ်လီၤသံးကတံၤတစဲးန့ၣ်မွဲလီၤ မ့ၢ်ဘၣ်ဃးလၢသံးခိၣ်ထံတကၤလၢ်န့ၣ်ဒုးကလၢာ်လီၤ. အဃိန့ၣ်ဒုးဆိကမိၣ်မ့ၢ်ပကဘၣ်လဲၤညီလၢသဝီအဂၤတသဝီဒၣ်အံၤ, မ့ၢ်ဘၣ်တဲနီၤ ဖါတံၢ်လၢအဟဲဝံသံးဒၣ်န့ၣ် တဲအါလိာ်ကိၢ်ဝဲလဲၣ်နၤ ထံတၢၢ်ဒီတၢၢ်ဒုးဒၣ် ကွၢ်လၢနအီပ့ၣ်ယၤဝဲ, ဒ့ၣ်လီၤဟီ ဒ့ၣ်လီၤဟီ ကးတဂ့ၤ. ပှၢ်ဖဲန့ၣ်ဘျီ ပှၤမၤလုၢ်အုၣ်ထါဘှဲဘှဲ တနၤတၢ်တနၤညါန့ၣ်ဒုးန့ၣ်နီၤ ပှၢ်, နၤမူယၤမူ မူကိးဂၤဒဲးယၤ, တနီၤနီၤန့ၣ်က့ၤလၢဟံၣ်တကဲလၢၤဘၣ်, တနီၤနီၤန့ၣ်မံဝဲဒၣ်လၢဖးတခွဲအဃီတိာ်ခိၣ်ဧါ, ဖးတခွဲဟံၣ်ပူၤဧါ, ဖးတခွဲအခါပူၤဧါ မ့ၢ်အသၣ်လၣ်ပူၤဧါန့ၣ် ပှၤမံပှဲၤပှဲၤတဲဝဲ, တၢ်ပှၤမူသ့ၣ်မူမ့ၢ်ကိးဒ်နီၢ်ဂၤဒဲးလီၤ ပှၤမံဝဲန့ၣ် ဒီးမ့ၢ်ဘၣ်တဲန့ၣ်နီၤ, ဖးတခွဲမ့ၢ်တၢ်တနံၤညါန့ၣ်ဝံၤန့ၣ် ဖးတခွဲန့ၣ် စံးဘျုးစံးဖှိၣ်က့ၤပှၤဒူဖိသဝီဖိကိးဒ်နီၢ်ဂၤဒဲး, တဂၤဒီးတဂၤန့ၣ်နီၤ စံးဘျုးဝဲလၢသးအီၣ်သူယ့ၢ်လီၤ တဲဝဲဒၣ်ဖဲန့ၣ်ဘျီန့ၣ် ဖးတခွဲန့ၣ်နီၤ, တမ့ၢ်လၢစံးဘျုးစံးဖှိၣ်က့ၤပှၤဒူဖိသဝီဖိသ့ၣ်တဖၣ်န့ၣ်ဝံၤဘျီန့ၣ် ဖးတခွဲတဲဝဲဒၣ်ဒ်လဲၣ်န့ၣ် မုၢ်ဂၤဖါတံၢ်သ့ၣ်ဧၢ, ဒူဖိသဝီဖိသ့ၣ်ဧၢနီၤ, တၢ်ဘျုးတၢ်ဖှိၣ်လၢသုတၢ်အဲၣ်တၢ်ကွံသု နဲၣ်ဖျါထီၣ်သုတၢ်အဲၣ်တၢ်ကွံ သုတၢ်သူၣ်ကညီၤသးကညီၤ, ယမ့ၢ်မၤကမၣ်ဘၣ်သုထဲလဲၣ်ထဲလဲၣ်ဘၣ်ဆၣ်သနာ်က့နီၤ, သုတၢ်အဲၣ်တၢ်ကွံ သုတၢ်သူၣ်ကညီၤသးကညီၤ, သုတၢ်ယူးယီၣ်ပာ်ကဲသ့ၣ်တဖၣ်န့ၣ်နီၤ အိၣ်ပှဲၤမးလၢသုသူၣ်ကံၢ်သးလဲအပူၤအဃိန့ၣ်န့ၣ်နီၤ, တၢ်ဘျုးတၢ်ဖှိၣ်ကိးဒ်နီၢ်ဂၤဒဲးနၤ. ပှၢ်ဖးတခွဲစံးဘျုးစံးဖှိၣ်ဒၣ်ဝံၤလီၤန့ၣ်ဒုး, အဝဲန့ၣ်တနံၤခံ တနံၤခံနံၤခံသီသၢသီတီၢ်ပူၤန့ၣ် မူမးတပျၢ်ဒံးဘၣ်နၤ, ကွၢ်တၢ်ဖုမဲာ်တဲပှၢ်ဖု, မူမ့ၢ်ပျၢ်မး, မ့ၢ်ဘၣ်ဂီၢ်ထီၣ်က့ၤမးပှၢ် ဟးမုာ်တကဲး မူတပျၢ်ဒံးဘၣ်ယၤဒုးတညီဒံးဘၣ်နၤဖုဧၢ, ဒ်လဲၣ်ဂ့ၤဒ်လဲၣ်ဂ့ၤဒုးမၤတဘၣ်ဘၣ်နၤ, တၢ်ပူၤကွံာ်လံနၤ, မိၢ်ပၢ်တအိၣ်လၢၤဘၣ်ဒီးဆိကမိၣ်ဂ့ၤ ဂ့ၢ်ကျိၤဆိကမိၣ်ဂ့ၤတကဲလၢၤဘၣ်. အဃိန့ၣ်ဒုးခါဆူညါလၢပကဘၣ်လဲၤဆူမဲာ်ညါန့ၣ်ဒုး ပကဘၣ်ယါလီၤဖုဧၢ, အိၣ်တ့ၢ်လီၤဆီတဲာ်စဲးခံဘ့ၣ်ဒုး ဖုဘၣ်ကိၢ်ဘၣ်ဂီၤဘၣ် တဘျီညါဒုး, တၢ်သံပှၤကညီသံတဂၤတဘျီလီၤ. အဃိန့ၣ်ဒုးမၤတဘၣ်လၢၤဘၣ်. ဒ်လဲၣ်ဂ့ၤဒ်လဲၣ်ဂ့ၤဒုး နၤဒီးယၤနာ်က့ဒုး ပမူပဒါတဝံၤတဘၣ်ဖုဧၢ. ပှၢ်ဖုကံၢ်ဃ့န့ၣ်နီၤ ကွၢ်လၢလံၤခွါဒီး မ့ၢ်ဝဲသၢ လံၤခွါ, မ့ၢ်ဝဲသၢနၤ, လံၤခွါဧၢ, ဖုနာ်က့ တၢ်ဆိကမိၣ်ဆိကမးသ့ၣ်တဖၣ်ဒုး ပှၤ မၤတပ့ၢ်လၢၤယ့ၢ်ဘၣ်နၤ, တူၢ်တကဲလၢၤဘၣ် လံၤခွါဧၢ, မ့ၢ်သ့မ့ၢ်ညီဒုး လၢတၢ်ဆၢကတီၢ်ဖုၣ်ကိာ်အပူၤဒီး ပကဘၣ်လဲၤယါက့ၤလီၤ. ကဘၣ်တိဝဲဒီးဖုကံၢ်ဃ့ဝဲသၢ, ကဘၣ်တိဝဲသၢ, ဖါထူဖျီ, ဖါထူဖျီ, နကဘၣ်တိဝဲဒီးဖုကံၢ်ဃ့ဝဲသၢနၤ. ပှၤ မ့ၢ်တဘျီန့ၣ်နီၤ ဖါတခွဲန့ၣ် ကွၢ်ထီၣ်ဖုန့ၣ်နီၤ, အဖုန့ၣ်တတဲညီတၢ်ကါ ကဘှၢကဘှၢ ကးငါကးငါကါနီၤ, တဘျီဘၣ်ဘျီန့ၣ်နီၤ ဖါတခွဲဒုးဒွးဘၣ်လံနၤ. မ့ၢ်ဖုကံၢ်ဃ့ဒုးတကိၢ်ထီၣ်ဘၣ်, မကိၢ်ထီၣ်ဒုး မ့ၢ်လီၤနထွံၣ်ဟီၣ်ခိၣ်တဒုန့ၣ်ဒုး တၢ်ကအီၣ်ဝဲနတၢ်ဒုးလီၤတံၢ်လံဝဲဒုးန့ၣ်. ပှၤဖဲန့ၣ်ဆၢကတီၢ်လီၤနီၤ ဖါတခွဲဒီးဖုကံၢ်ဃ့ခံဂၤန့ၣ် ပအီထီၣ်လိာ်သးခံလီၤနၤ, ဒ်လဲၣ်ဂ့ၤဒ်လဲၣ်ဂ့ၤဒီးဖုလံၤခံဂၤန့ၣ် ဆီတဲာ်စဲးခံဘ့ၣ်ဒီးပာ်လီၤသးတဘျီန့ၣ် ဖုကံၢ်ဃ့န့ၣ် ဝံထီၣ်ဒီးတၢ်ဖိတၢ်လံၤကယဲၢ်မ့ၢ်တၢ်ဖိတၢ်လံၤအိၣ်ဒီးသ့ၣ်တဖၣ်န့ၣ်နီၤ ဝံထီၣ်ခဲလၢာ်လၢထၢၣ်ဝါဘီထၢၣ်ဃးသံတဖျၢၣ်ပူၤန့ၣ်, မ့ၢ်ဘၣ်ဃးလၢဖါတခွဲဒီးနးဖးထီတဘ့ၣ်န့ၣ်နီၤ, ဝံထီၣ်ဒီးထၢၣ်ဝါဘီဖိတဖျၢၣ်က့နၤ. ဖဲန့ၣ်ဆၢကတီၢ်န့ၣ်နီၤ လဲၤဝဲဒၣ်ဆူတဝီသူၣ်က့သးပှၢ်အိၣ်န့ၣ်နီၤ တဲဘၣ်ဒူဖိသဝီဖိသ့ၣ်တဖၣ်န့ၣ် ဒူဖိသဝီဖိသ့ၣ်တဖၣ်ဧၢနီၤ, သုအိၣ်လၢဟံၣ်လၢဃီလၢဒူသဝီန့ၣ်နီၤ ပလီၢ်သုသးက့နီၤ. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ပလီၢ်သုသးတဂၤဒီးတဂၤနီၤ. အဃိန့ၣ်န့ၣ် ပဝဲသ့ၣ်တဖၣ်အံၤဒုး ယၤဒီးယလံၤခွါဖါတခွဲအံၤဒုး ပကလဲၤဆူတၢ်လီၢ်လၢ ပဒုၣ်ပဒါအိၣ်တၢ်လီၢ်န့ၣ်လီၤ. အဃိန့ၣ်န့ၣ် သုအိၣ်တ့ၢ်လီၢ်ခံန့ၣ်နီၤ ဒူဖိသဝီဖိကိးဒံနီၢ်ဂၤဒဲးနီၤ ပလီၢ်သုသးနီၤ. သုဘၣ်ပလီၢ်မတၤလဲၣ်န့ၣ် သုကဘၣ်ပျံၤဒိၣ်ကတၢၢ်ပှၤလၢမုၢ်နုာ်တကပၤန့ၣ် ဘၣ်ဃးဝဲဒၣ်လၢဖးဝံၣ်ဃဲဒီးဖုသူမဲခံဂၤန့ၣ်လီၤ. ဘၣ်ဃးလၢဖးဝံၣ်ဃဲဒီးဖုသူမဲခံဂၤန့ၣ်ဒုး တဝီသးပှၢ်ဧၢ နသ့ၣ်ညါတ့ၢ်လီၤ. နဲနကဲမံၤကိဝဲၢ်ပှၢ် နကဲသူၣ်ပှၢ်သးပှၢ်ဒိၣ်ကတၢၢ်ဖဲသဝီပူၤန့ၣ်နီၤ. နမ့ၢ်ထံၣ်ဝဲဒၣ်ဘၣ်ဃးလၢဖးဝံၣ်ဃဲဒီး ဖုသူမဲခံဂၤန့ၣ် မ့ၢ်ဟဲလီၤဘၣ်ဖဲတၢ်လီၢ်တၢ်ကျဲ သုမ့ၢ်နၢ်ဟူလၢဟဲဘူးထီၣ်ဒီးသုဒူသုသဝီန့ၣ် သုဒူဖိသဝီဖိသ့ၣ်တဖၣ်န့ၣ်နီၤ စံၣ်ခူသူၣ်ကွံာ်နီၤ, တဘၣ်အိၣ်လၢဒူပူၤသဝီပူၤနီတဂၤလၢၤတဂ့ၤနီၤ. ဖဲသုစံၣ်ပူၤဖျဲးအလီၢ်မ့ၢ်သ့န့ၣ် စံၣ်ပူၤဖျဲးနီၤ. ဒီးဖဲန့ၣ်ဘျီန့ၣ်နီၤ သဝီသးပှၢ်နာ်က့န့ၣ် တဘျီန့ၣ်ဒီး ဒ်သိးဝဲဒၣ်လၢဖုကံၣ်ဃ့တဲပာ်အသိးန့ၣ်န့ၣ်နီၤ, ဒူဖိသဝီဖိသ့ၣ်တဖၣ်န့ၣ် အိၣ်လၢတၢ်ပလီၢ်ပဒီလီၤ. ဘၣ်ဆၣ်သနာ်က့နီၤ, ပှၤတဝီသးပှၢ်န့ၣ်ဒုး သူၣ်တမုာ်သးတမုာ်ဒိၣ်ဒိၣ်ဘၣ်နၤ, သူၣ်တဂၢၢ်သးတကျၢၤဘၣ်, အိၣ်လၢသဝီပူၤန့ၣ်နီၤ, လီၤဂာ်ဒ်သိးလၢတၢ်ပျံၤတၢ်ဖုးန့ၣ် ဘၣ်အီၤလီၤ. ဘၣ်မနုၤဃိလဲၣ်န့ၣ်နီၤ, တၢ်လၢဖုသူမဲဒီးဖးဝံၣ်ဃဲခံဂၤန့ၣ် ဒီဖုလံၤခံဂၤန့ၣ်နီၤ, အိၣ်ဒီးဘီၣ်သိၣ်ဖးဒိၣ်ခံဒုလၢဘီၣ်သိၣ်အၢ ဘီၣ်သိၣ်သီ, ဘီၣ်သိၣ်တၢ်ကလၤဖးဒိၣ်ခံဒုန့ၣ်နီၤ, မၤကလံကလံနမၤတန့ၢ်ဘၣ်. ဘၣ်ဃးလၢဖုသူမဲန့ၣ်နီၤ, မ့ၢ်အဲၣ်ဒိးဟဲတနံၤဃီ တမုၢ်ထူၣ်ဃီန့ၣ်နီၤ, မ့ၢ်အဲၣ်ဒိးဝဲဒၣ်ဟဲဝဲဒၣ်လၢဆံၣ်လ့ၤမဲသဝီန့ၣ် ဟဲဝဲဒၣ်သ့လီၤ, ဒီးဟဲဝဲဒၣ်တုၤလီၤနီၤ. အဃိန့ၣ်န့ၣ် တဝီသးပှၢ်န့ၣ်နီၤ ပှၤသူၣ်ကိၢ်သးဂီၤတၢ် ဘၣ်ဆၣ်သနာ်က့နီၤ, တတဲဆၢဝဲဒၣ်ဖုကံၣ်ဃ့တၢ်နီတမံၤဘၣ်. တဲလီၤဝဲဒၣ် တဲဝဲဒၣ်ဖုကံၣ်ဃ့လၢအၢဒီး ပကအိၣ်လၢအဂ့ၤကတၢၢ်. ဘၣ်ဆၣ်သနာ်က့နီၤ တဝီသးပှၢ်န့ၣ် တဲထွဲဒၣ်ဖုကံၣ်ဃ့အခံဒ်လဲၣ်န့ၣ်, ဖုဧၢနီၤ ကၠီဧၢနီၤ, တၢ်သဝီသးပှၢ်န့ၣ် အဝဲညါဘီန့ၣ် ဖုကံၣ်ဃ့တစဲးနီၤ. အဃိန့ၣ်ကိးဝဲဒၣ်လၢကၠီနီၤ, ကၠီဧၢနီၤ, နဲဒၣ်န့ၣ်ဒုး နမ့ၢ်ဟးဒၣ်ပှၤဝဲပဒူပသဝီဆံၣ်လ့ၤမဲသဝီနာ်က့ဒီး တဘၣ်သးပနီၣ်တဂ့ၤနီၤ, ဒီနူၤဒီနၢ်ဒီးဟဲက့ၤကဒါက့ၤဒံးနီၤ. ဖုကံၣ်ဃ့တဲဝဲဒၣ်ဒ်လဲၣ်န့ၣ်, အလါ ကလဲၤမၤရှဲမၤပျီဝဲဒၣ်ဖဲတစဲးဖိမ့ၢ်ဝံၤမးန့ၣ်နီၤ ကဟဲက့ၤလီၤ, တဘၣ်ကိၢ်ဘၣ်ဂီၤတဂ့ၤနီၤ. အဝဲဒ်သိးပပာ်လီၤသးလၢပုၢ်လၢဝဲၢ်အသိး တကးဒံးဘၣ်ဖဲသဝီတဖျၢၣ်အပူၤန့ၣ်နီၤ သုပာ်လုၢ်ပာ်ပှ့ၤယၤအသိးန့ၣ် အဝဲယကဟဲက့ၤကဒါနီၤ. စးထီၣ်ဖဲန့ၣ်ဘျီဒ်န့ၣ်နီၤ မ့ၢ်ဘၣ်တဲလၢ ဖါတခွဲဒီးဖုကံၣ်ဃ့ခံဂၤန့ၣ် ပိာ်ထီၣ်လိာ်သးခံန့ၣ်လဲၤလီၤနီၤ. ဒူဖိသဝီဖိသ့ၣ်တဖၣ်နာ်က့ဒုး ကွၢ်ညီဝဲကွၢ်ထွဲညီဖုကံၣ်ဃ့ဒီးဖါတခွဲခံဂၤန့ၣ် အခံနီၤ သူၣ်ဘၣ်ဒိသးဘၣ်ဒိ လၢကျီလၢကျါတဂၤတဂၤန့ၣ်နီၤ. ဒီးဖဲသဝီဖျၢၣ်နၢ်ပူၤန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် သူၣ်ဘၣ်ဒိသးဘၣ်ဒိဒ်လဲၣ်န့ၣ် ပှၤဖိဒံဖိသၣ်မ့ၢ်လိာ်ကိၢ်ယီၢ်အူဆိးက့ဆါဘီ မ့ၢ်ဟီၣ်ကိးဖး မ့ၢ်ကိးပသူကိးပတီၤ မ့ၢ်ဆှီန့ၣ်နီၤ သရၣ်ဖးဒိၣ်န့ၣ် မ့ၢ်ဒၣ်ဖုကံၣ်ဃ့န့ၣ်လီၤ. အဃိန့ၣ်ဒီး ဒူဖိသဝီဖိသ့ၣ်တဖၣ်န့ၣ် တနီၤအကျါန့ၣ်နီၤ ပှၤသူၣ်ဘၣ်ဒိသးဘၣ်ဒိ သူၣ်ကိၢ်သးဂီၤဝဲဒၣ်လၢအဖိမ့ၢ်ဆိးက့ဆါဘီန့ၣ်နီၤ ပှၤဃုန့ၢ်စၢၤကသံၣ်ကသီတဘၣ်လၢၤဘၣ် ဒီးမ့ၢ်ဘၣ်တဲန့ၣ်နီၤ ပှၤမၤဘျါပှၤဆူးပှၤဆါ ပှၤဖိဒံဖိသၣ်သ့ၣ်တဖၣ်န့ၣ် တအိၣ်အါလၢၤဘၣ် တအိၣ်လၢၤဘၣ်အဃိန့ၣ်နီၤ ဒူဖိသဝီဖိသ့ၣ်တဖၣ်န့ၣ် ဘၣ်ကိၢ်ဘၣ်ဂီၤအံၤလီၤ. ဒီးမ့ၢ်ဘၣ်တဲလၢ တဲဝဲဒၣ်ဖါတခွဲဒီးဖုကံၣ်ဃ့ခံဂၤန့ၣ်ဒုး ပိာ်ထီၣ်ကျဲလွဲလီၤတဘျီန့ၣ်ဒုး လဲၤမးလဲၤ လဲၤမးလဲၤ လဲၤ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 တုၤဝဲဒၣ်လၢ သဝီတတီၤနီၤ သဝီတဖျၢၣ်ဃီဝဲဒၣ်လၢ ဖါတခွဲလဲၤမံဝဲဒၣ်လၢညါကၢန့ၣ် သဝီတဖျၢၣ်န့ၣ်န့ၣ်နီၤ တဲဝဲဒၣ်ပှၤဒူဖိသဝီဖိသ့ၣ်တဖၣ်န့ၣ် အဃူမး တဲဝဲဒၣ်သဝီတဖျၢၣ်န့ၣ်နီၤ ဃူမး ပှၤမ့ၢ်ယီၢ်ဘုယီၢ်ဟု ပှၤမ့ၢ်ဖဲးဃုာ်ဖဲးသံၣ် ပှၤမ့ၢ်အီၣ်မ့ၤအီထံမ့ၢ်ဂ့ၤ ပှၤတမှံၤတပျီၤမ့ၢ်လဲၤမ့ၢ်ဂ့ၤန့ၣ်နီၤ ဒူပူၤဒူဖိသဝီဖိသ့ၣ်တဖၣ်န့ၣ်ဃူမး မ့ၢ်ဘၣ်တဲမုၣ်ကနီၤဖိသၣ်ခွါသ့ၣ်တဖၣ်န့ၣ် ပြးပြးန့ၣ်နီၤ ဃူပှီၤပှီၤနၤ ဒီးတူၢ်တံၢ်တူၢ်တမှံၤ အဲၣ်တူၢ်တံၢ်တူၢ်တမှံၤကိးဒံနီၢ်ဂၤဒဲးလီၤနၤ. ဒီးမ့ၢ်ဘၣ်တဲဖါတခွဲဒီးဖုကံၣ်ဃ့လဲၤတုၤဘျီန့ၣ်ဒၣ် ဖါတခွဲန့ၣ်နီၤ ပှၤသ့ၣ်ညါအီၤ ဒီးတကးဒံးဘၣ်နာ်က့ ဖုကံၣ်ဃ့န့ၣ်နီၤ ပှၤသူၣ်ပှၢ်သးပှၢ်သ့ၣ်တဖၣ်န့ၣ် ပှၤသ့ၣ်ညါအီၤပှီၤပှီၤ ပှၤတဲနၤ အၢ ဒိၣ်ဖုဧၢ ဒိၣ်ဖုပှၢ်ဧၢ ဟဲမံအိၣ်ကိးယၤကၢ်န့ၣ်ကၢ်န့ၣ် ပှၤဒူပူၤသဝီပူၤသ့ၣ်တဖၣ်န့ၣ်နီၤ မ့ၢ်ဘၣ်တဲသဝီကျါန့ၣ်ဒုး နလိၣ်နတဲဘၣ် ကိးမံပသ့ဖုကံၣ်ဃ့န့ၣ်ဒီး ဒီးအလံၤခွါဖါတခွဲန့ၣ် ပှၤ ဖုကံၣ်ဃ့တဲဝဲဒၣ်ဒီး သုတၢ်အံၤဒုး သုကိးမံပသ့ပှၤဒီသဝီယါဒုးဘၣ်လဲၤမံလီၤ အဝဲသုဟံၣ်တဖျၢၣ်တမံၤန့ၣ် ဟံၣ်တဖျၢၣ် Germany လၢသုတၢ်အံၤဒုး ဖဲန့ၣ်ဆၢကတီၢ်န့ၣ်နီၤ မ့ၢ်ဘၣ်တဲဖုကံၢ်ဃ့န့ၣ် ပှၤဟးကိးအီၣ်မ့ၤတဂၤ, တဂၤဟးအီၣ်မ့ၤလၢဒၢးတဖျၢၣ်လၢန့ၣ် တမီခံမီလၢန့ၣ် ဟးအီၣ်ဝဲဝးဂီၤကျီၤယဲနၤ, ဒီးဖုလံၤခံဂၤန့ၣ်, ဖါတခွဲန့ၣ်နီၤ, လဲၤတုၤဖဲသဝီတဖျၢၣ်န့ၣ်အပူၤဘျီန့ၣ်နီၤ ပှၤဖါတခွဲန့ၣ် အဝဲစဲးဃာ်ဖးယံာ်လံသဝီတဖျၢၣ်န့ၣ်, ဘၣ်မနုၤဃိလဲၣ်နီၤ မုၣ်ကနီၤန့ၣ်အါ မုၣ်ကနီၤန့ၣ်ဒိၣ်တၢ်ဂ့ၤအါမး တဲဝဲ, ဖိသၣ်ခွါသ့ၣ်တဖၣ်န့ၣ်အဃူမး, ဒီဒူၣ်ဖိသဝီဖိ, မ့ၢ်ဘၣ်တဲတၢ်လီၢ်ဖဲန့ၣ် ပှၤဃူပှၤဖိးဒိၣ်မးအဃိန့ၣ်န့ၣ် ဖါတခွဲန့ၣ်စဲးဒိၣ်မးလီၤ. ဒီးဟါလီၤခီလၢ တဲဝဲဖါတခွဲဒီး အဖုဖုကံၢ်ဃ့န့ၣ် လဲၤမံဖဲသဝီဖဲန့ၣ်ဘျီန့ၣ်နီၤ, လဲၤမံလၢပှၤဟံၣ်တဖျၢၣ်န့ၣ်အပူၤန့ၣ်နီၤ, ပှၤဖါတံၢ်အိၣ်ဒၣ်န့ၣ် ဖိမုၣ်တဂၤဒုးဒိၣ်တၢ်ဂ့ၤဒၣ်ဒုး, တဲဝဲဒၣ်, တၢ်ပိာ်မုၣ်တဂၤန့ၣ် အဂ့ၤဒိၣ်န့ၢ်ဒံးနီၢ်သွ့ဖီဒံး တဲဝဲဒၣ်, ဖါတခွဲန့ၣ်နီၤ တုၤမ့ၢ်လၢထံၣ်ထီၣ်ညီတၢ်ပိာ်မုၣ်ဖိတဂၤန့ၣ်ဘျီန့ၣ် ပှၤမ့ၢ်ဘၣ်ပ့ၤညီဆွံန့ၣ်နီၤ, အိၣ်ဝဲတသ့အိၣ်ဝဲတဘၣ်လၢၤဘၣ်နီၤ. ဘၣ်ဆၣ်နာ်က့တတဲဒၣ်နီတမံၤဘၣ်နၤ. ဖဲန့ၣ်နီၤ တုၤမ့ၢ်လၢတဲဝဲဖါတခွဲဒီးဖုကံၢ်ဃ့နီၤ လဲၤမံဖဲသဝီဖျၢၣ်န့ၣ်အပူၤဝံၤလီၢ်ခံတသီန့ၣ်, စးထီၣ်ဟးထီၣ်ဝံၤလီၢ်ခံန့ၣ်နီၤ, ဘၣ်ဃးဝဲဒၣ်လၢဖါထူၣ်ဖျိးဒီးအခ့ဒီးအပှၤသ့ၣ်တဖၣ်န့ၣ်န့ၣ်, တဲဝဲဒၣ်ဟဲလူၤဝဲဒၣ်ဖါတခွဲန့ၣ်လီၤ တဲဝဲ. ဟဲလူၤဝဲဒၣ်ဖါတခွဲဒီးဖုကံၢ်ဃ့န့ၣ်လီၤနၤ. ဒီးဟဲတုၤဝဲဒၣ်ဖဲသဝီတဖျၢၣ်ဃီလၢဖုကံၢ်ဃ့ဒီးဖါတခွဲလဲၤမံဝဲတဖျၢၣ်န့ၣ်န့ၣ် တုၤမ့ၢ်လၢဖါထူၣ်ဖျိးဒီးအခ့ဒီးအပှၤသ့ၣ်တဖၣ်ဒီဂီၢ်န့ၣ် တဲဝဲဒၣ်လဲၤနုာ်လီၤဝဲဖဲသဝီတဖျၢၣ်န့ၣ်အပူၤဘျီန့ၣ်နီၤ. ပှၤနၤ, မ့ၢ်ဘၣ်ဃးလၢဖါထူၣ်ဖျိးဒီးအခ့အပှၤနုာ်လီၤဖဲသဝီတဖျၢၣ်န့ၣ်အပူၤတထံၣ်ဃီမး တဲဝဲနကွၢ်ကွၢ်ဒီး တဲဝဲဒၣ် အါလၢ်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  ပှၤထိးဧါ ပှၤဆီဧါ ပှၤထိၣ်ဒံၣ်ဧါ ပှၤကျီဧါ ပှၤပနၢ် ပှၤမ့ၢ်တလဲၤဧါ, ဖါထူၣ်ဖျိးမ့ၢ်အခ့အပှၤယါခဲလၢာ်နၤ, ကွၢ်လၢပှၤလၢအီၣ်ဝံၣ်အဲၣ်ဒိးအီၣ်ဝံၣ် ပှၤအပျဲၢ်အဖိလၢအဲၣ်ဒိးအီၣ်တၢ်ဝံၣ်န့ၣ်, ဝၢ်လီၤထံၣ်ခီန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ်နီၤ, ပျံၤတၢ်ဖုးတၢ်လၢာ်န့ၣ် တထံၣ်ဘၣ်ဝဲဒၣ်ပှၤဟးဒီဒူၣ်ဒီထၢဒီးခ့ဒီးပှၤဒီးကျိဒီးဝၣ်ဒီးဃဲဒီးဘီဒီးနး, ဒီးပျဲၢ်ဒီးဘီၣ်, ကန့ၣ်နီတဂၤဘၣ်နၤ. ဖဲန့ၣ်ဆၢကတီၢ်ဘျီန့ၣ်နီၤ, ပှၤဒူဖိသဝီဖိသ့ၣ်တဖၣ်န့ၣ်နီၤ မ့ၢ်ဘၣ်တဲ, ပှၤဖိမုၣ်ကနီၤဖိသၣ်ခွါလၢ မ့ၢ်ဘၣ်တဲနီၤ, မုၣ်ကနီၤဖိသၣ်ခွါသ့ၣ်တဖၣ်န့ၣ် ကၢထီၣ်ခံန့ၣ် စံၣ်ခိသူၣ်တနီၤ, ဘၣ်ဆၣ်တဲဝဲဒၣ်မုၣ်ကနီၤဖိတနီၤလၢ တဲဝဲဒၣ်, စံၣ်တပူၤဘၣ်ရၢၢ်န့ၣ် တပာ်သူၣ်ပာ်သးဘၣ်ရၢၢ်န့ၣ်နီၤ, ဖါထူၣ်ဖျိးဒီးအခ့အပှၤသ့ၣ်တဖၣ်န့ၣ် ကိးတွံၢ်လီၤလီၤနၤ တဲဝဲဒၣ်, တကးဒံးဘၣ်န့ၣ်နီၤ ဖါထူၣ်ဖျိးန့ၣ် နုာ်လီၤလၢပှၤသဝီပူၤန့ၣ် မၤသံမၤဝီပှၤကျီပှၤပနၢ်လီၤ. ဖဲန့ၣ်ဆၢကတီၢ်န့ၣ်နီၤ ဖါထူၣ်ဖျိးန့ၣ်, ပှၤရိးထီၣ်တၢ်အူတၢ်ပီဘျီန့ၣ်နီၤ, မၢဝဲဒၣ်ထွံၣ်ဖးဒိၣ်ထွံၣ်ဟီၣ်ခိၣ်တဒုန့ၣ်နီၤ, ဝၢ်လီၤအီၣ်သံသိဝဲဒၣ်ကျီပနၢ်သ့ၣ်တဖၣ်န့ၣ်လီၤနၤ. ဖဲန့ၣ်ဘျီန့ၣ်နီၤ ထွံၣ်ဟီၣ်ခိၣ်ဖးဒိၣ်တဒုန့ၣ်န့ၣ် တပြဲဘၣ် တဲဝဲဒၣ်ထွံၣ်တဒုဒု, နကွၢ်ဖဲညါတလီၤဂာ်ဒ်သိးထွံၣ်မုၢ်ဟၢထွံၣ်မုၢ်ပျီၢ်ဘၣ်. ထွံၣ်တဒုလၢ တဲဝဲထွံၣ်ဖးဒိၣ်လၢထွံၣ်တၢ်ကလၤ ထွံၣ်ဖးဒိၣ်လၢ ထွံၣ်အၢထွံၣ်သီဖးဒိၣ်တဒုနၤ, ဝၢ်လီၤအီၣ်အ့ၣ်ဆ့ဆိညါ ပှၤတဲဝဲဒၣ်ကျီပနၢ်န့ၣ်, အ့ၣ်ဆ့ဆိအီၣ်ညါဝဲဒၣ်ကျီပနၢ်န့ၣ်နီၤ မ့ၢ်ဘၣ်တဲန့ၣ်, ပှၤအီၣ်လၢကးကးဖဲန့ၣ်ဝံၤဘျီန့ၣ်နီၤ, ဖါထူၣ်ဖျိးဒွးဒီး အဝဲထွံၣ်ဟီၣ်ခိၣ်တဒုဒု ဟုးဖၢကးလံ, ဖဲန့ၣ်ဝံၤဘျီန့ၣ်နီၤ, ဖဲန့ၣ်မ့ၢ်ဘၣ်တဲနီၤ ဖါထူၣ်ဖျိးန့ၣ် ရိးထီၣ်က့ၤဒၣ်တၢ်အူတၢ်ပီဝံၤလီၤန့ၣ် ထွံၣ်ဖးဒိၣ်တဒုန့ၣ် ထိၣ်ဆံးလီၤသးကဲထီၣ်က့ၤဒၣ်တၢ်ဂီၤဖိတဒုဘျီန့ၣ်နီၤ, ဖါထူၣ်ဖျိးန့ၣ် ဆွံနုာ်ဝဲဒၣ်လၢအထၢၣ်ပူၤဃဲကနၤနီၤ, မ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ မ့ၢ်ဘၣ်ဃးဝဲဒၣ်လၢဖါထူၣ်ဖျိးဒီးအခ့အပှၤဝၢ်လီၤဖဲသဝီပူၤဖဲန့ၣ်တထံၣ်ဃီန့ၣ်နီၤ, ပှၤဒူဖိသဝီဖိ ပှၤမုၣ်လံၤမုၣ်ပှၢ် ပှၤဖုလံၤဖုပှၢ် တဝီသူၣ်က့သးပှၢ်နာ်က့နီၤ ပျံၤတၢ်ဖုးတၢ်လၢကၠီနၤ, ပှၤမ့ၢ်ဖီၣ်ဆူၣ်ဖီၣ်ကၠီအဖိမုၣ်ဖိမၢၤနာ်က့နီၤ ပှၤသီၣ်တဘူၣ်လၢၤဘၣ် ဘၣ်မနုၤဃိလဲၣ်န့ၣ်, ဖါထူၣ်ဖျိးတဂၤန့ၣ်နီၤ ပှၤမၤတဘူၣ် ပှၤမၤတသ့ ပှၤမၤတနၢၤဘၣ်နၤ, ဖဲန့ၣ်န့ၣ် တဲဝဲဒၣ်ဖဲသဝီပူၤန့ၣ်နီၤ, ဘၣ်ဃးလၢတဲဝဲ ဖါတံၢ်ဒီးဖိခွါအိၣ်ခံဂၤယဲနၤ, ဖါတံၢ်ဒီးဖိခွါခံဂၤန့ၣ်နီၤ မ့ၢ်ဘၣ်တဲအဝဲသ့ၣ်ဒီဖိပၢ်ခံဂၤန့ၣ်နီၤ, တတၢ်တကိးမံၤကိးသၣ်ယံၣ်ဘၣ်နီၤ တၢ်ဒီဖိပၢ်ခံဂၤန့ၣ်, ပှၤအဝဲသ့ၣ်ဒုးဒွးဒုးတပ့ၢ်လၢၤဘၣ်နၤ တၢ်တခါဒုး, ဒ်လဲၣ်ဒ်လဲၣ်ဒုးတညီလၢၤဘၣ်နၤ, ဘၣ်ဃးလၢဖုကံၢ်ဃ့တဂၤဒုး ဟဲတုၤမးဖဲမဟါကၢဖဲအံၤနၤ, ဒီးမ့ၢ်ဘၣ်တဲနီၤ ဖါထူၣ်ဖျိးန့ၣ်ဒုး ကးသံကွၢ်ဝဲဒၣ်ဘၣ်ဃးလၢပှၤဒီဖိပၢ်ခံဂၤန့ၣ်လီၤ. သုထံၣ်ဘၣ်ဝဲဒၣ် အဝဲဒၣ်ဖါတခွဲဧါနီၤ, ဒီးဖုကံၢ်ဃ့ဧါနၤ, ဒီးတၢ်ဒီဖိပၢ်ခံဂၤန့ၣ် ပှၤလၢတၢ်ပျံၤတၢ်ဖုးန့ၣ်ပူၤန့ၣ်နီၤ, တဲဝဲလီၤတဲဆၢဝဲလီၤ. ပထံၣ်ဟဲမံဖဲမနၤဖဲအံၤနီၤ, ဒီး ကၢထီၣ်ခံမီၤကၢန့ၣ်လွဲၢ်လံနီၤ, အဃိန့ၣ်န့ၣ် ဘၣ်သ့ၣ်ဒုးသုလဲၤလူၤဒုး တချုးလၢၤဘၣ်. နာ်က့ဒုးသုမ့ၢ်တမံလၢကျဲနီတသီဘၣ်ဒုးသုလဲၤလူၤအီၤကချုးနီၤ. ဖဲန့ၣ်ဆၢကတီၢ်ဒၣ် ပှၤတၢ်ဒီဖိပၢ်ခံဂၤန့ၣ် နာ်က့တဲဒၣ်အံၤန့ၣ်ဝံၤနီၤ, ကွၢ်လိာ်သး မဲာ်လံၤမဲာ်လံၤ ဒီဖိပၢ်ခံဂၤန့ၣ် ကွၢ်လိာ်သးလံၤဝးလံၤဝးတဲတၢ်လီၤ. မ့ၢ်တတၢၤဝဲဒုးတညီလၢၤဘၣ် ပဝဲဒၣ်အံၤဒုး ဖဲန့ၣ်နီၤ ပှၤဒီဖိပၢ်ခံဂၤန့ၣ် ကၢထီၣ်ခံန့ၣ် ဝၢ်လီၤဆူတဲဝဲဒၣ်ကျဲလၢ ဖးထီၣ်ခွဲဒီးဖုကံၢ်ဃ့လဲၤအလီၢ်တကပၤန့ၣ်ဝံၤဘျီန့ၣ်နီၤ ပှၤဒီဖိပၢ်ခံဂၤန့ၣ်တၢၤလီၤတဲဝဲ, လၢတလၢသဝီချၢခံန့ၣ် စံၣ်ပူၤဖျဲးသးလီၤ စံၣ်မးစံၣ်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  လဲၤအိၣ်ဘှံးအိၣ်သါလၢကျဲတတီၤလီၤ စံၣ်လီၤလီၤ လဲၤလီၤနၤ, လဲၤလူၤဝဲဒၣ်ဖးထီၣ်ခွဲဒီးဖုကံၢ်ဃ့န့ၣ်လီၤ. မ့ၢ်ဘၣ်တဲပှၤဒီဖိပၢ်ခံဂၤန့ၣ် လဲၤမ့ၢ်လဲၤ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 လူၤလူၤဝဲချုးတဲဝဲ, လဲၤလူၤဝဲဒၣ်ဖးထီၣ်ခွဲဒီးဖုကံၢ်ဃ့ခံဂၤန့ၣ်ချုးဘျီန့ၣ်နီၤ တဲဘၣ်ဝဲဒ်လဲၣ်န့ၣ် ဖးထူၣ်ဖျီ ဖးထူၣ်ဖျီ သုနၢ်ဟူဧါနၤ, ပနၢ်ဟူဝဲဒၣ်ဖးထူၣ်ဖျီတဂၤဃီလၢအမၤသံဝဲဒၣ်နမိၢ်ဒီးနပၢ်န့ၣ်လီၤ ဖးထီၣ်ခွဲဧၢ. အဃိန့ၣ်ဒုးန့ၣ် ဟဲတုၤလၢပသဝီလံ မၤအၢမၤသီတၢ် မၤသံမၤဝီတၢ်, ပဖိမုၣ်ဖိမၢၤနီၤ ပဖိဒိၣ်မုၣ်သ့ၣ်တဖၣ်န့ၣ်နီၤ ဒိၣ်ပိာ်မုၣ်ဂ့ၤ ဒိၣ်ပိာ်မုၣ်ဝါဒိၣ်မးနီၤ, ဒီးဖးထူၣ်ဖျီဒီးအခ့အပှၤသ့ၣ်တဖၣ်န့ၣ် ဖီဆူၣ်မၤဆူၣ်ဝဲမၤတရီတပါဝဲကၠါဒိၣ်မး, တကးဒံးဘၣ်နီၤ ထီအကျီအပနၢ် ဘၣ်ဃးလၢ မ့ၢ်တလဲၤအထိၣ်အဆီဖဲဒူပူၤသဝီပူၤသ့ၣ်တဖၣ်န့ၣ်န့ၣ် ဖးထူၣ်ဖျီဒီးအခ့အပှၤသ့ၣ်တဖၣ်န့ၣ်ဒုး အီၣ်ကးကးအီၣ်တူၢ်ဘှီးအီၣ်တလၢအီၣ်မၤဂီၤ တကးဒံးဘၣ်န့ၣ် ဖးထူၣ်ဖျီတဂၤဒုး မ့ၢ်ပှၤတဂၤဝံအနါဟီဧါနၤ, အိၣ်ပာ်သ့ဒီးထွံၣ်ဖးဒိၣ်တဒုဒုး တပြဲဖးထွံၣ်ဖးဒိၣ်ဘၣ် တၢ်တဒုဒုးလီၤပျံၤလီၤဖုးကီးလီၤ. ဖဲန့ၣ်ဘျီန့ၣ်နီၤ ဘၣ်ဃးဝဲဒၣ်လၢဖုကံၢ်ဃ့န့ၣ်နီၤ ဆိကမိၣ်ထီၣ်ဝဲနီၤ ထွံၣ်ဖးဒိၣ်တဒုန့ၣ်ဒုး ကမ့ၢ်ဝဲဒၣ်လၢညါကၢလၢ သရၣ်ဖးဒိၣ်တဂၤန့ၣ် အထွံၣ်တဒုန့ၣ်ဧါ. မ့မ့ၢ်လၢသရၣ်ဖးဒိၣ်အထွံၣ်တဒုန့ၣ်ဒုးဆူၣ်လီၤ. တမ့ၢ်တၢ်ကလီကလီဘၣ် ထွံၣ်တဒုန့ၣ်န့ၣ် ဒီးမ့ၢ်ဘၣ်တဲဖဲလီၤနီၤ ဖုကံၢ်ဃ့ဆိကမိၣ်လၢအခိၣ်နူာ်ပူၤဃဲဒံးလီၤ. တဆိကမိၣ်တပိၢ်အါတတဲအါဒံးဘၣ် ဖဲန့ၣ်ဆၢကတီၢ်န့ၣ် ဒီးဖးတခွဲဒီးဖုကံၢ်ဃ့ခံဂၤန့ၣ်နီၤ ကွဲထီၣ်ဝဲဒၣ်ဘၣ်ဃးလၢ တဲဝဲဒၣ် ပှၤဒီဖိပၢ်ခံဂၤန့ၣ်လီၤ. သုဒီဖိပၢ်ခံဂၤန့ၣ်နီၤ လဲၤဟီ လဲၤအိၣ်တ့ၢ်လၢသဝီလၢမဲာ်ညါတဖျၢၣ်န့ၣ်နီၤ တဘၣ်လဲၤဆူမဲာ်ညါ တဘၣ်လဲၤလၢအဂုၤအဂၤလၢၤတဂ့ၤ လဲၤအိၣ်ဖဲသဝီဖဲမဲာ်ညါတဖျၢၣ်န့ၣ်နီၤ မ့မ့ၢ်လၢယၤဒီးယဖုန့ၣ်န့ၣ်နီၤ ပတၢ်လဲၤကျဲအိၣ်နီၤ အဃိန့ၣ် သုတဘၣ်ဖီပခံတဂ့ၤ. ဖဲန့ၣ်ဆၢကတီၢ်နီၤ ဖုကံၢ်ဃ့ဒီးဖးတခွဲန့ၣ် လဲၤတုၤဝဲဒၣ်လၢပှၤမၤသ့ၣ်မၤဝၣ်လၢပှၤကဆီဘၣ်တဲလၢသထ့လၢဖးထူၣ်ဖျီအပၢ်န့ၣ် သထ့အိၣ်ဆိးတၢ်လီၢ်ဖဲလဲၤတ့ထီၣ်အဟံၣ်အဃီတၢ်လီၢ်တၢ်ကျဲဝဲလၢလဲၤမၤသ့ၣ်မၤဝၣ်တၢ်လီၢ်တတီၤန့ၣ်ဘျီန့ၣ်နီၤ ဖုကံၢ်ဃ့ဒီးဖးတခွဲခံဂၤန့ၣ် ဝၢ်လီၤလံနၤ ကနၣ်လီၤလၢတၢ်ကပီၤတၢ်ကပၤန့ၣ် ပှၤကိးသ့ၣ်ကိးဝၣ်န့ၣ် သီၣ်ညါပြူၤထးပူၤပြူၤပြါနီၤ တကးဒံးဘၣ်န့ၣ် ပှၤကလုၢ်သီၣ်ညါပူၤလၢပၢ်လၢပူၤပူၤပၢ်ပၢ်ဝ့ၤဝ့ၤဝါဝါ ဃါကဆီနီၤဃါကဆီ တီကဆီသီၣ်နီၤတီကဆီနၤ ဃါကဆီနီၤကဆီနီၤ နာ်က့ကၢသ့ၣ်ကၢဝၣ်ကိးပသူကိးပတီၤ တၢ်သီၣ်ဝံသီၣ်ဝါဒီဒူၣ်ဒီထၢနီၤ ဖဲန့ၣ်ဆၢကတီၢ်န့ၣ်နီၤ ဖးထီၣ်ခွဲကွၢ်ဒီးဒၣ်ဖုကံၢ်ဃ့မဲာ်တဲဝဲဖု ဒ်လဲၣ်ဒ်လဲၣ်ဂ့ၤဒီး ပှၤယါလၢ အဝဲမုၢ်ခီၣ်ထံးအဝဲန့ၣ် ပကယါလၢပှၤမုၢ်ခီၣ်ထံးလီၤ. ပကယါလၢအမုၢ်ခီၣ်ထံးလီၤ. ပှၤမၤသံပမိၢ်ပပၢ်ဒီး ဝဲနာ်က့ ပကမၤသံပှၤမိၢ်ပှၤပၢ်လီၤ. တူၢ်ဘၣ်ဝဲမုာ်မုာ်ဒီးမုာ်ယၤ, တူၢ်ဝဲမ့ၢ်တန့ၢ်ဘၣ်ဒီးကလူၤကၣ်က့ၤပှၤဝဲသ့နၤမ့ၢ်ယၤ, ဒ်လဲၣ်ဂ့ၤဒ်လဲၣ်ဂ့ၤဒီး ပကယါလီၤနၤ. ဖုကံၢ်ဃ့ကွၢ်လီၤဖးတခွဲမဲာ်တဲဝဲဒၣ်ဒီး သ့ၣ်ညါဘၣ်လံခွါ, မ့မ့ၢ်လၢဖုဒီး ဖုတမၤဘၣ်. မ့မ့ၢ်နၤဒီး နမၤနတၢ်ခွဲးတၢ်ယာ်အိၣ်လီၤ ဘၣ်မနုၤဃိလဲၣ် နမိၢ်နပၢ်မး ပှၤမၤသံနမိၢ်နပၢ်, အဃိန့ၣ်န့ၣ် နတၢ်ခွဲးတၢ်ယာ်အိၣ်လၢနကမၤသံကၣ်ဂ့ၤတလိၣ်ဘၣ်, မၤဟီ. ကွၢ်ဖဲနတၢ်သ့တၢ်ဘၣ်အိၣ်နၤလၢနတၢ်ကူၣ်ဘၣ်ကူၣ်သ့အိၣ်လၢဖုဟ့ၣ်သါတ့ၢ်နၤသ့ၣ်တဖၣ်န့ၣ်န့ၣ် မၤ ဖဲန့ၣ်ဘျီန့ၣ် ဖုကံၢ်ဃ့န့ၣ် အိၣ်ကွၢ်စူၣ်ထီၣ်တၢ်လၢကစၢၢ်ကပၤလၢလၢၢ်ဖးဒိၣ်တဖျၢၣ်အဖီခိၣ်န့ၣ်, ဆ့ၣ်နီၤဃဲ အီၣ်ဒီးမီၢ်ကျိတဖျၢၣ်နီၤ, ဖၢပျါဝဲဖှါ, ဖှါဖဲန့ၣ်ဆၢကတီၢ်န့ၣ်နီၤ, တုၤမ့ၢ်လၢဖုကံၢ်ဃ့အီၣ်မီၢ်ဖၢထီၣ်ဝဲဖှါ, ဖှါဖဲန့ၣ်ဆၢကတီၢ်ဘျီန့ၣ်နီၤ, ပှၤမ့ၢ်ဖးထီၣ်ခွဲးဒီးဝၢ်လီၤလံနၤ, ဝၢ်လီၤညါရူၤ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  တတဲတၢ်နီတမံၤဘၣ် ဝၢ်လီၤတုၤဝဲဒၣ်လၢပှၤသိးပှၤကျါလၢတဲဝဲသထ့တၢ်န့ၣ်, အဟံၣ်ခီၣ်ထံးလၢ ဟဲတ့ထီၣ်ဝဲလၢပှၢ်ပူၤတဖျၢၣ်န့ၣ် အဟံၣ်ခီၣ်ထံးန့ၣ်နီၤ ပှၤသထ့အပျဲၢ်ခီၣ်ထံးနာ်က့န့ၣ်နီၤ ပှၤအိၣ်ခံဂၤသၢဂၤယဲၢ်, ဝ့ၢ်ပှၤတဲဝ့ၢ် နကလဲၤဖျီ ဟဲလၢသထ့အိၣ်နီၤ, တၢ်ဂ့ၢ်တၢ်ကျိၤတကဲး, အဲၣ်ဒိးထံၣ်ဘၣ်လၢသထ့တၢ်မါန့ၣ်, ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ်ဒီး ပှၤတဲအၢ, အပျဲၢ်ဖိသထ့အပျဲၢ်ဖိသ့ၣ်တဖၣ်န့ၣ်ကိးလီၤအၢ, သထ့ဧၢနီၤ, ပှၤအဲၣ်ဒိးဟဲထံၣ်နၤတဂၤနီၤ အဃိန့ၣ်ဒုးဟဲလီၤ, ဒီးအဲၣ်ဒိးထံၣ်လိာ်သးဒီးနမါက့နၤ အဃိန့ၣ်န့ၣ် ဒီးသထ့တတၢ်ဖဲန့ၣ်ဆၢကတီၢ်ဒီး ကူအီၤဒီးထဲကူတဘ့ၣ်ဟဲလီၤဝဲကးငါကးငါန့ၣ်, ဟဲလီၤကးငါကးငါဘျီန့ၣ်နီၤ, ဖးထီၣ်ခွဲးန့ၣ် ဖီၣ်တ့ၢ်ထီၣ်သထ့န့ၣ်, တဲဝဲဒၣ်သထ့ယါလဲၣ်န့ၣ်, ဖဲလဲၣ်ဖဲလဲၣ်ဖဲလဲၣ်သထ့, နကျိၣ်နစ့နတၢ်ထိးတၢ်တီအိၣ်ရှါလဲၣ်, ဖဲအအိၣ်ဃုာ်ဒီးနၤဖဲန့ၣ်, ထုးထီၣ်ဟ့ၣ်လီၤယၤခဲလၢာ်နၤ, နမ့ၢ်တဟ့ၣ်လီၤယၤဘၣ်ဒီး, တနံၤညါဒုးနသံလီၤနၤ. ဖဲန့ၣ်ဆၢကတီၢ်န့ၣ်နီၤ တၢ်လၢသထ့တဂၤန့ၣ်နီၤ, အဝဲဒၣ်န့ၣ် ဟးတပူၤဂ့ၤတပူၤဂ့ၤန့ၣ်နီၤ ဝံကျိၣ်ဝံစ့အတၢ်ထိးတၢ်တီန့ၣ် ဝံဃာ်ဝဲခဲလၢာ်လီၤနၤ. ဖဲန့ၣ်ဘျီန့ၣ်နီၤ ဖးတခွဲးတုၤမ့ၢ်လၢ ဖီၣ်တ့ၢ်ထီၣ်သထ့တဂၤန့ၣ် အကိာ်ဘိကကိးဝဲဖဲန့ၣ်ဆၢကတီၢ်ဘျီန့ၣ်နီၤ, သထ့န့ၣ်ကိးထီၣ်အမါန့ၣ်, တၢ်မုၣ်ပှၢ်ဧၢနီၤ, ဟဲကၠီလီၤထူစ့တၢ်ထိးတၢ်တီရဲၣ်န့ၣ်ဘၣ်. အမါနာ်က့ဒုးတၢ်ပှၢ်စုဒ့ကနီၤခီၣ်ဒ့တနီၤထီၣ်ဖဲန့ၣ်ဘျီန့ၣ် ဟဲလီၤကၠီကျိၣ် ဟဲလီၤကၠီစ့, ဖဲထူတဖၣ်ညါန့ၣ် တဲဝဲဒၣ်ပှၢ်ဒီပုၢ်ဒီသ့ၣ်တၢ်န့ၣ်, ဖဲန့ၣ်ဆၢကတီၢ်ဘျီန့ၣ်နီၤ, ဖးတခွဲးန့ၣ် ကွၢ်လီၤသထ့မဲာ်န့ၣ်, နဖိခွါလဲၤမၤသံယမိၢ်ယပၢ်ဝံၤဒုးယၤဒုး, ယကဘၣ်ဟဲမၤသံနဖိခွါအမိၢ်အပၢ်အံၤလီၤနၤ. ယကဘၣ်ဟဲမၤသံက့ၤနၤလီၤ. ဒ်လဲၣ်ဂ့ၤဒ်လီၢ်ဂ့ၤယၤန့ၣ် ဖးတခွဲးမး, နဖိခွါဖါထူၣ်ဖျိးန့ၣ် လဲၤကိးယမိၢ်ယပၢ်ကီၢ်အဃိန့ၣ် နၤဒီးနမါနၤအံၤတနံၤညါန့ၣ် ယကကိးနကီၢ်လီၤ. လၢကကိးကီၢ်နီၤ ဖးတခွဲးဒၣ်ကိၢ်လိာ်ထီၣ်လံ. တၢ်လၢတခွဲးတဘ့ၣ်န့ၣ်န့ၣ် အဝဲက့ၣ်လီၤ. တုၤမ့ၢ်လၢပှၤမၤသံဘၣ်မိၢ်ပၢ်လီၤ အဝဲကိးကဒါဝဲဒၣ်သထ့ကီၢ်အံၤလီၤဘျီန့ၣ်, ကိးဝဲဒၣ်သထ့ကီၢ်န့ၣ် ဖြးကနၤန့ၣ်, သံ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 မူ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  ကိးဝဲဖဲပီသံပီသံဖဲန့ၣ်ဆၢကတီၢ်န့ၣ်, ကိးဝဲဒၣ် အဝဲသထ့ဖုပှၢ်န့ၣ် အကိာ်ဘိဝံၤလီၤန့ၣ် ကိးဝဲဒၣ်မ့မ့ၢ်ဘၣ်ဃးလၢသထ့မုၣ်ပှၢ်တဂၤန့ၣ်နီၤ, ဖးတခွဲးကိးထံကီၢ်န့ၣ် ကိာ်ဘိထီၣ်တဲဖြးတဲဝဲ, မ့မ့ၢ်လၢ ဘၣ်ဃးလၢသထ့ဖုပှၢ်န့ၣ်ဒုး သံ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 မူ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 , ပှၢ်တတဲစုတဲခီၣ်ကိးသူကါတၢ်နီၤ ကိးတသီၣ်သီၣ်တသီၣ်သီၣ်နၤ. ဘၣ်ဆၣ်နာ်က့နီၤ ဖးတခွဲးကွၢ်တၢ်ခါဧၢ, မၤကဲတမုာ်ဘၣ်, ကျီလီၤညီလၢပပၢၤထံၣ်နၤ, ဖးတခွဲးကျီထံၣ်န့ၣ် ကိာ်ဘိထီၣ်တဲဖြးယၤ တဲဝဲဒၣ်သထ့ကီၢ်, သထ့ကိာ်ဘိထီၣ်တဲဖြး, သထ့ဒီမိၢ်ဝၤခံဂၤန့ၣ်သံလီၤတဘျီန့ၣ်, ဖးတခွဲးန့ၣ် ကိးလီၤဝဲဒၣ်ဘၣ်ဃးလၢသထ့အပျဲၢ်ဖိပျဲၢ်လံၤ ကယဲၢ်မ့ၢ်ပှၤမၤသ့ၣ်မၤဝၣ်လၢ လဲၤကဲလဲၤတူၢ်ငါန့ၣ် သထ့အပျဲၢ်ဖိသ့ၣ်တဖၣ်န့ၣ် ကိးဒ်နီၢ်ဒဲးန့ၣ် ပှၢ်နကွၢ်ဖဲန့ၣ်မး တဲဝဲသထ့အပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ် ဟဲလီၤညါဝဲ ဒီဒူၣ်ဒီထၢန့ၣ်, ဟဲလီၤဖဲန့ၣ်နီၤ ဖးတခွဲးတဲဝဲဒၣ်နၤ, သထ့ပျဲၢ်ဖိသ့ၣ်, သုနၢ်ဟူဘၣ်ယမံၤဂၤဂၤယဧါ, ဖးတခွဲး ဖးတခွဲးန့ၣ် သုနၢ်ဟူဘၣ်က့ဧါ. လၢအကျါတဂၤန့ၣ်နီၤ တဲဝဲ, အါ ကၠီယထံၣ်ဘၣ်ဝဲသု, ပှၢ်မ့ၢ်နၤဒုးနပျဲပူၤယၤလီၤ နမ့ၢ်တပျဲပူၤယၤဘၣ် ယသံဖးယံာ်လံ, ထံၣ်ဘၣ်ဝဲသုနၤဒုး မၤဘူၣ်ဘၣ်, မ့ၢ်နၤဒုးကၠီဧၢ မၤဘူၣ်ဘၣ်, ကပီၢ်က့ၤနခံနီၤ. အါ ဖးတခွဲးတဲဝဲ လိၣ်ပီၢ်ကၠီခံဘၣ်, သုဟံၣ်သုဃီအိၣ်ဖဲလဲၣ်, သုဖိသုမါအိၣ်ဖဲလဲၣ်, သုဟဲတူၢ်ငါသ့ၣ်တဖၣ်အံၤန့ၣ်, ကျိၣ်စ့လၢအိၣ်ဖဲသ့ၣ်တဖၣ်အံၤ, ကယဲၢ်မ့ၢ်သုဝဲသ့ၣ်တဖၣ်န့ၣ်နီၤ ဟံးထီၣ်က့ၤတဂၤ, ဟံးနီၤလီၤသးပှဲၤသိးသိးနီၤ, တဂၤဒီးတဂၤန့ၣ် နီၤလီၤသးပှဲၤသိးသိးနီၤ. ဖဲန့ၣ်ဆၢကတီၢ်န့ၣ် မ့ၢ်ဘၣ်ဃးလၢဖးတခွဲးန့ၣ်နီၤ, ထုးထီၣ်ညါဝဲဒၣ်ထူန့ၣ်န့ၣ် တဲဝဲဒၣ်ထူဘၣ်ဃးလၢ တဲဝဲသထ့အထူတသ့ၣ်တၢ်န့ၣ်န့ၣ်, ဖးတခွဲးယီၤထီၣ်ထူတသ့ၣ်တၢ်န့ၣ်သွါကနၤန့ၣ်, ဘၣ်ဃးလၢကျိၣ်စ့တရၢၢ်န့ၣ်န့ၣ် ဖးတခွဲးတဖီၣ်နီတဘးဘၣ်. ယီၤထီၣ်လီၤထူတသ့ၣ်တၢ်လီၤနၤ, ထူတရၢၢ်န့ၣ် တဲဝဲဒၣ်ထံဖှံၣ်အအိၣ် တဲဝဲ, ပသ့ၣ်နၢ်ဒံးအအိၣ် ဖဲအအိၣ် ဖဲတဘိဒိၣ်တဘိဒိၣ်န့ၣ် ဖဲန့ၣ်ဆၢကတီၢ်န့ၣ် ဖးတခွဲးယီၤထီၣ်ထူတသ့ၣ်တၢ်ဖးဒိၣ်န့ၣ်ဘျီန့ၣ် ဖျိးထီၣ်လီၤ. မ့ၢ်ဘၣ်ဃးလၢသထ့ပျဲၢ်ဖိပျဲၢ်လံၤ လဲၤတူၢ်ငါသ့ၣ်တဖၣ်န့ၣ်နီၤ, ပှၢ်အဝဲသ့ၣ်တဖၣ်န့ၣ်ဒုးကဆီကွၢ် မတၤကွၢ်သ့ၣ်တဖၣ်န့ၣ်ဒုး တဂၤဒီးတဂၤန့ၣ်နီၤ တုၤမ့ၢ်လၢန့ၢ်ဘၣ်စ့တဂၤတကဒိၣ် တဂၤတကဒိၣ် တဂၤတဘိၣ် တဂၤတဘိၣ်ဘျီန့ၣ်နီၤ, ကၢထီၣ်ခံန့ၣ်နီၤ, ပျဲစုပျဲခီၣ်လၢကၠီ က့ၤစံၣ်ဆူအကစၢ်ဒူကစၢ်သဝီ က့ၤဆူတဂၤကစၢ်တၢ်လီၢ်တၢ်ကျဲန့ၣ် က့ၤလၢကၠီတဲဝဲ. ဘၣ်ဃးလၢသထ့အကသ့ၣ်ကဆီသ့ၣ်တဖၣ်န့ၣ် အိၣ်က့ၤတဒုတဒုဒီးသ့ၣ် ပှၤမၤသ့ၣ်မၤဝၣ်သ့ၣ်တကျါန့ၣ် အိၣ်က့ၤတကျီၢ်တကျီၢ်ဖဲတတိၤတြီၤတၢ်လီၢ်ဖဲန့ၣ်န့ၣ်, ဖဲန့ၣ်ဘျီန့ၣ်နီၤ, ဖးတခွဲးဒီးဖုကံၢ်ဃ့န့ၣ်ဒုး တုၤမ့ၢ်လၢဖုကံၢ်ဃ့န့ၣ် ထံၣ်ဝဲဒၣ်လၢအလံၤခွါဖးတခွဲးဟဲက့ၤယီၤထီၣ်ဝဲဒၣ်ဒီး သ့ၣ်တၢ်တဖျၢၣ်ဘျီန့ၣ်နီၤ, ဖုကံၢ်ဃ့သံကွၢ်နၤဒီး လံၤခွါနမၤသ့ၣ်တၢ်တဖျၢၣ်မတၤလဲၣ်. အါ ဖု, ထူလဲၤလဲၤ, ဘၣ်ကိၢ်ဘၣ်ဂီၤနီတစဲးဒီး ထူလဲၤလဲၤလီၤဝဲဒၣ်အံၤန့ၣ်, ဒီးယအၢၣ်လီၤယဲဒၣ်ဘၣ်ဃးလၢယသဝီပဒူပသဝီလၢဆံၣ်လံၤမဲသဝီန့ၣ်နီၤ, ယအၢၣ်လီၤနီၤ အဝဲသ့ၣ်လၢမုၢ်တနံၤန့ၣ် ယမ့ၢ်ဘၣ်ဂီၢ်မ့ၢ်ဘၣ်ဒွါန့ၣ်နီၤ, ယအဲၣ်ဒိးမၤစၢၤက့ၤအဝဲသ့ၣ်တဖၣ်, ဘၣ်ဃးလၢကျိၣ်လၢစ့တစဲးတမှဲၤယဲၢ်အဃိန့ၣ်န့ၣ်နီၤ, ထူတကတံၤဒုန့ၣ် ပမ့ၢ်ဆါထူတရၢၢ်ခဲလၢာ်ဒုန့ၣ်နီၤ, ပက့ၤမၤစၢၤဒုကန့ၢ်ဒီဒူၣ်ညါ, ပမၤစၢၤဒီးပဒူပသဝီန့ၣ်ကန့ၢ်ဖးအါနီၤ. ဖဲန့ၣ်ဘျီန့ၣ်နီၤ, ဘၣ်တဲဖုကံၢ်ဃ့န့ၣ်နီၤ ကွၢ်လံၤခွါမဲာ်တဲဒီး လံၤခွါဧၢ ဒီးမ့ၢ်ကန့ၣ်ဒီး နဟးယီၤဒုတမ့ၢ်တၢ်ညီဘၣ် အဃိန့ၣ် ခူၣ်လီၤပာ်နီၤ, ခူၣ်လီၤပာ်လၢတၢ်လီၢ်တတီၤတီၤလၢသ့ၣ်ခီၣ်ထံးမ့တမ့ၢ်ဘၣ်, လၢလၢၢ်ခီၣ်ထံးလၢလၢၢ်ပူၤတတီၤတီၤ ပာ်ဃာ်မူနီၢ်ဖုဒဲး. ဒီးဖဲန့ၣ်ဘျီန့ၣ်နီၤ ဖါတခွဲန့ၣ် လဲၤကွၢ်ဒၣ်လၢသ့ၣ်ဖးဒိၣ်တထူၣ်နၤ ပှၤသ့ၣ်တထူၣ်ဒုးကွၢ်နီၣ်ဘၣ်လီၤ. ပှၤဒီးကျဲကပၤပဲနီၣ်ဃာ်အလီၢ်တစဲး, ဖဲန့ၣ်ဘျီန့ၣ် ပဲနီၣ်ဃာ်ဝဲဒၣ်တၢ်ပဲပနီၣ်အလီၢ်တစဲးဘျီန့ၣ်နီၤ လၢသ့ၣ်ဖးဒိၣ်တထူၣ်န့ၣ်ခီၣ်ထံးန့ၣ် ဖါတခွဲန့ၣ်နီၤ ခူၣ်လီၤဃာ်ဝဲဒၣ် ထူတသ့ၣ်တၢ်န့ၣ်လီၤ. ခူၣ်လီၤဃာ်ဝံၤဘျီန့ၣ်နီၤ မ့ၢ်ဘၣ်တဲဖုကံၣ်ဃ့ဒီးဖါတခွဲခံဂၤန့ၣ်ဒုး ဆိကမိၣ်ဝဲနၤ, မၤဒ်လီၤ လံၤခွါ, သ့ၣ်ညါဖု, ဒီးဘၣ်က့ၤလူၤဂ့ၤလၢအဖိခွါလၢသု, တၢ်မိၢ်အပၢ်သံလံဒီး, အါမၤဒ်န့ၣ်န့ၣ်တဂ့ၤဖုတဲ, ပကခိးကွၢ်ဝဲနီၤ, ပကခိးကွၢ်ဝဲ, ပကခိးကနၣ်ဝဲ, အမၤသံနမိၢ်နပၢ်န့ၣ် အသူၣ်ခုသးခုရၣ်, မ့ၢ်ဘၣ်လၢပမၤသံက့ၤအမိၢ်, နမၤသံက့ၤအမိၢ်အပၢ်ဝံၤန့ၣ်မ့ၢ် အကတူၢ်ဘၣ်ဝဲဒ်လဲၣ်န့ၣ် ခိးကနၣ်ကွၢ်, ပတလိၣ်တိၢ်ကီၢ်ဒံးဘၣ်, ပကခိးကနၣ်ကွၢ်နီၤ. ဖဲဘျီန့ၣ် ဖါတခွဲန့ၣ်နီၤ, ဒီးဖုဖုကံၣ်ဃ့ခံဂၤန့ၣ် ဖျိးလီၤနၤတဘျီန့ၣ်, ဖျိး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 တုၤလၢတၢ်လီၢ်တတီၤနၤ သဝီတဖျၢၣ်ဒီးနၤ, အိၣ်ဃာ်ဃဲ ခိးကနၣ်ကၠိဘၣ်ယၤဒၣ်ဃဲ ဃဲတဘျီန့ၣ်နီၤ, ဘၣ်ဃးဝဲဒၣ်လၢဖါထူဖျိးဒီးအခ့အပှၤသ့ၣ်တဖၣ်န့ၣ် ဟဲက့ၤလူၤဝဲဒၣ်နၤဧၢ, ဟဲလူၤဝဲဒၣ်ဖါတခွဲဒီးအဝဲဖုကံၣ်ဃ့နၤဧၢ. ဖါထူဖျိးဒုးဒွးဝဲလံနၤ, မ့ၢ်နၤကးဖါတခွဲဒီးဖုကံၣ်ဃ့ခံဂၤအံၤ, လဲၤမၤသံနၤကးယမိၢ်ယပၢ်နၤဧၢ, လဲၤဆူယမိၢ်ယပၢ်အိၣ်တၢ်လီၢ်ဧါသု ပှၤခံဂၤဒုး. ဖဲန့ၣ်ဆၢကတီၢ်နီၤ ပှၤဖါထူဖျိးနီၣ်ထီၣ်ဘၣ်ဝဲကန့ၣ် တထံၣ်ဃီတထံၣ်န့ၣ်နီၤ လၢပှၤသဝီပူၤန့ၣ်နီၤ, ပှၤကိးပသူထီၣ်ညါလၢအကလုၢ်ဖးဒိၣ်န့ၣ် တဲဝဲဒၣ်ဒ်လဲၣ်န့ၣ် ဖိသ့ၣ်လံၤသ့ၣ်ဧၢ, ကတဲာ်ကတီၤထီၣ်သးကိးဒံနီၢ်ဒဲး, တၢ်ဆၢကတီၢ်တအိၣ်လၢၤဘၣ်, တၢ်ဆၢကတီၢ်တအိၣ်လၢၤဘၣ်, မ့ၢ်နၤကးယပၢ်န့ၣ်န့ၣ်, ဖါတခွဲဒီးဖုကံၣ်ဃ့ခံဂၤန့ၣ် ဒီဖုလံၤခံဂၤန့ၣ် လဲၤမၤသံယမိၢ်ယပၢ်နၤကးလံဧါသု, လဲၤမၤသံနၤကးဒီးယပၢ်ခ့ပှၤလၢာ်လံဧါသု, တဘျီညါဒုးန့ၣ်နီၤ ပှၤ ဖါထူဖျိးကိးပသူဒီးလၢသဝီခၢၣ်သးဒံကီၢ်န့ၣ် အပှၤခ့အပှၤတနီၤန့ၣ်နီၤ, ပှၤ ဝံၤဒီးတဝံၤဒီးမီဒီးထီၣ်ကသ့ၣ်ဒီးထီၣ်ကဆီန့ၣ် ဖျိးလီၤတဘျီန့ၣ် မုၢ်ဘိဟါလီၤလံဒီး ဟဲဖျိးလီၤနၤ ဘျီန့ၣ် ဖျိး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 ဝဲသ့ၣ်တဖၣ်န့ၣ်ဒီး ကသ့ၣ်ကဆီန့ၣ် မၤလၢချ့ကွဲးန့ၣ်နီၤ စံၣ်ဝဲချ့လီၤနၤ. ဟဲက့ၤ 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 ဖါထူဖျိးဒၣ်ပှၤန့ၣ် ဟဲက့ၤစံၣ်လူၤဝဲဒၣ်ပၢ်န့ၣ်, ဟဲက့ၤစံၣ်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 လူၤဒီးထီၣ်ဝဲဒၣ်ဒီးကသ့ၣ်ကဆီသ့ၣ်တဖၣ်န့ၣ် ဟဲတုၤဝဲဒၣ်လၢ အပၢ်မ့ၢ်ဘၣ်တဲအပၢ်မၤကသ့ၣ်မၤဝၣ်ဘၣ်ဃးလၢဟဲမၤသ့ၣ်မၤဝၣ်ဒီး အကသ့ၣ်ကဆီအိၣ်တၢ်လီၢ်လၢ အပၢ်ဟဲတ့ထီၣ်ဟံၣ်ဖးဒိၣ်ဖဲန့ၣ်တဖျၢၣ်တၢ်လီၢ်တတီၤန့ၣ်ဘျီန့ၣ်နီၤ ပှၤဖါထူဖျိးန့ၣ်ဒီးအခ့အပှၤသ့ၣ်တဖၣ်န့ၣ် ဝၣ်လီၤလၢတိၤတြီၤလၢကျဲလၢအပၢ်ဟဲမၤတၢ်လီၢ်တတီၤန့ၣ် လဲၤလီၤကွၢ်ထံၣ်ခီန့ၣ်နီၤ, တၢ်ဘှ့ၣ်ယုၢ်ကနးကဆီတဒု တဒုအီၣ်အဆၣ်န့ၣ်နီၤ တထံၣ်ပှၤကူပှၤကညီ တထံၣ်ပှၤကစူၤပှၤကစၢ်လၢၤဘၣ် တဘျီညါန့ၣ်နီၤ ဖါထူဖျိးန့ၣ် ပှၤအိၣ်တသ့လၢၤဘၣ်လီၤန့ၣ် တခွ့လီၤလၢအကဆီဖးဒိၣ်တဒုန့ၣ် ခိၣ်န့ၣ်ကၠိကနး, တုၤမ့ၢ်လၢတခွ့လီၤလၢအကဆီဖးဒိၣ်တဒုန့ၣ် အခိၣ်ဘျီန့ၣ်နီၤ, လဲၤစံၣ်လူၤကွၢ်တၢ်ဘၣ်ဃးလၢအမိၢ်အပၢ်အဒၢးဘျီနၤ, လဲၤကွၢ်ထံၣ်န့ၣ်နီၤ, ထံၣ်ဝဲဒၣ်လၢအပၢ်ကိာ်ဘိန့ၣ်နီၤ, ပှၤကိးအပၢ်ကိာ်ဘိယ့ၣ်လီၤ. ဒီးဖဲန့ၣ်နီၤ ထံၣ်အမိၢ်ကိာ်ဘိတဖျၢၣ်န့ၣ် ထီၣ်တဲထုးနၤ ပှၤဆီလီၤတီတီဝဲဒၣ်ဖဲတၢ်ကပၤန့ၣ်, ပှၤတဘျီန့ၣ် ဖါထူဖျိးန့ၣ်နၤ ပှၤ ပှ့ၤထီၣ်တၢ်ဖးညါဒုန့ၣ်နီၤ အိၣ်ဝဲတသ့အိၣ်ဝဲတဘၣ်လၢၤဘၣ်တဘျီဒီး မုၢ်ခံးနၤဧၢနၤ, မုၢ်မ့ၢ်တခံးဘၣ်ဒီးကလူဝဲဒၣ်ဖါတခွဲဒီးဖုကံၣ်ဃ့န့ၣ်လၢအချုးလီၤနၤ, ဆ့ၣ်ဝဲဒၣ်နၤ ပှၤပှ့ၤထီၣ်တၢ်ဖးညါဒုန့ၣ် အိၣ်ဝဲတသ့အိၣ်ဝဲတဘၣ်အိၣ်ဝဲတမုာ်အိၣ်ဝဲတယုၢ်လၢၤနီတစဲးလၢၤဘၣ်နၤ, လၢအဲၣ်ဒိးမၤသံဘၣ်ညီသးလၢဖါတခွဲဒီးဖုကံၣ်ဃ့ခံဂၤန့ၣ်နီၤ အိၣ်ဝဲတသ့နီတစဲးလၢၤ အမံတန့ၢ်လၢၤဘၣ်. ဖါထူဖျိးတၢ်နၤအံၤန့ၣ် ပှၤသူၣ်ဘၣ်ဒိသးဘၣ်ဒိဟီၣ်တၢ်ဒုး ဟီၣ်အံၤနၤ လၢကျီၢ်လၢကျါန့ၣ် မုၢ်ဆ့ၣ်ထီၣ်ဘျီန့ၣ်နီၤ ခူၣ်ဘ့ၣ်ဘါဘၢလီၤဝဲဒၣ် ဖါထူဖျိးန့ၣ် ခူၣ်ဘါဘၢလီၤဝဲဒၣ်အမိၢ်အပၢ်ဝံၤလီၤန့ၣ်နီၤ, တဲဘၣ်ပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ်, ကယဲၢ်မ့ၢ်ပျဲၢ်ဖိပျဲၢ်လံၤ, ပီၢ်ယခံကိးဒံနီၢ်ဒဲးနၤ, ပကလူၤဝဲဒၣ်ဒံးအချုးလီၤ. ပှၤဒီဖုလံၤခံဂၤပလူၤမ့ၢ်တချုးဘၣ်ဒီးတညီဘၣ်နၤ. ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲန့ၣ် ဖါထူဖျိးန့ၣ်လူၤလီၤ. ဒီးအခ့ဒီးအပှၤသ့ၣ်တဖၣ်န့ၣ်နီၤ ပှၤကွဲးထီၣ်လိာ်သးတပှီၢ်န့ၣ်ဒုး တဂီၢ်န့ၣ်ဒုး လၢကမၤတၢ်ကအီၣ်တၢ်လဲၤလဲၤလီၤ. လူၤလီၤ တဲဝဲဒၣ်လူၤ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 နီၤ. မ့ၢ်ဘၣ်တဲလၢဖါတခွဲဒီးဖုကံၣ်ဃ့န့ၣ်နီၤ လဲၤတုၤလၢပှၤသဝီတဖျၢၣ်န့ၣ်အပူၤဘျီန့ၣ်နီၤ, တဲလိာ်သးနၤ, ဒီဖုလံၤခံဂၤန့ၣ်, ပှၤပအိၣ်ဖဲသဝီပူၤဒုးတပဲၢ်ဘၣ် ဘၣ်မနုၤဃိလဲၣ်န့ၣ်နီၤ, တၢ်လီၢ်တလဲၢ်ဘၣ်နီၤ. ဘၣ်ဆၣ်ဖဲမဲာ်ညါန့ၣ်နီၤ အိၣ်ဒီးစ့ဖးလဲၢ်ဖဲန့ၣ်တလီၤနီၤ. အဃိန့ၣ်ဒုး ပကလဲၤအိၣ်လၢစ့ဒဲဖဲန့ၣ်နီၤ, ပကလဲၤအီၣ်မ့ၤအီထံအိၣ်ဘှံးအိၣ်သါဖဲန့ၣ်လံခွါ. ဖုကံၣ်ဃ့ဒီးဖါတခွဲခံဂၤန့ၣ်နီၤ, လဲၤတုၤဝဲဒၣ်လၢပှၤစ့ပျီဖဲန့ၣ်တလီၢ်ဘျီန့ၣ်နီၤ, ဆ့ၣ်နီၤအိၣ်ဘှံးအိၣ်သါခံဂၤန့ၣ် ဃဲဃဲ အိၣ်ဘှံးအိၣ်သါ အီၣ်မ့ၤအီထံ အိၣ်ဘှံးအိၣ်သါတပျၢ်ဖိဘျီန့ၣ်နီၤ, မ့ၢ်ဘၣ်ဃးလၢဖါထူဖျိးဒီးအခ့အပှၤသ့ၣ်တဖၣ်န့ၣ်ဘျီန့ၣ်နီၤ, ပှၤ အဝဲသ့ၣ်တဖၣ်န့ၣ် ဟဲတုၤဖဲသဝီဘျီန့ၣ်နီၤ, ပှၤတဲအီၤလၢ ပှၤဒီဖုလံၤခံဂၤန့ၣ်နီၤ, လဲၤပူၤဖဲမုၢ်ကၢၢ်တကဲးဒံးလီၤ တလဲၤယံာ်ယံာ်ဒံးဘၣ်. အါ မ့ၢ်တဘျီညါဒုန့ၣ်နီၤ ဖါထူဖျိးဒီးအခ့အပှၤသ့ၣ်တဖၣ်န့ၣ်နီၤ, လၢတၢ်သူၣ်ဒိၣ်သးဖျိးဒီးတၢ်ပှံတၢ်ဖီခိၣ်န့ၣ်နီၤ, ဒီးအခ့ဒီးအပှၤသ့ၣ်တဖၣ်န့ၣ် ဒုးလူၤဝဲဒၣ်ဖးဒီးခွဲးဒီးဖုကံၢ်ဃ့န့ၣ်လီၤ. လူၤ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  တုၤဝဲဒၣ်လၢစ့ပျီဖဲန့ၣ်ဘျီန့ၣ်နီၤ, ထံၣ်ဝဲဒၣ်လၢစ့ဒဲပူၤန့ၣ်နီၤ, မ့ၣ်အူခုၣ်ထီၣ် ပှၤ ဖါထူဖျိးဒုးဒွးဝဲဒၣ်ဒီး အဝဲဒၣ်အံၤဒုးကဘၣ်မ့ၢ်ဝဲဒၣ်လၢ ဖးဒီးခွဲးဒီးဖုကံၢ်ဃ့ဟဲဖီအီၣ်မ့ၤဖီအီထံဒုးလီၤတံၢ်လီၤနၤ. ပှၤ ဖါထူဖျိးဒုးန့ၣ်နီၤ, နံၤထီၣ်ညါလၢအကလုၢ်ဖးဒိၣ်န့ၣ် တဘျီညါအံၤဒုးန့ၣ်နီၤ, ကဘၣ်တိၢ်ကီၢ်ဝဲဒီးဖါထူဖျိးဝဲသု မ့ၢ်ဧါ, ဖးတခွဲး, ဖးတခွဲး, နဝဲဒုးန့ၣ်နီၤ, နမၤယမိၢ်ယပၢ်န့ၣ်ဒုးဆူမဲာ်ကဲၤမဲာ်, ပှၤနၤနီၤ, ဖါထူဖျိးန့ၣ်နီၤ ကိးဃါထီၣ်ဒၣ်ကလုၢ်ဖးဒိၣ်န့ၣ်, ဝဲ ဖါထူဖျိး ဖုကံၢ်ဃ့, သုခံဂၤန့ၣ်ဒုးကတိၢ်ကီၢ်ဝဲသု တနံၤညါဒုးန့ၣ်, တၢ်သ့တၢ်ဘၣ်ဖဲလဲၣ် အိၣ်ဖဲလဲၣ်န့ၣ်ဒုးကတိၢ်ကီၢ်ဝဲသု မ့ၢ်ဧါ. သုခံဂၤန့ၣ်ဒုး ယကမၢဝဲဒၣ်ယထွံၣ်ဖးဒိၣ်တဒုအီၣ်သုခံဂၤလၢာ်လီၤ. အလၤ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  တိၢ်ကီၢ်လံသု တဘျီညါအံၤဒုး, အါ တိၢ်ကီၢ်အဆိကတၢၢ်တဘျီဝဲသု မ့ၢ်ဧါ. ဖဲန့ၣ်ဘျီန့ၣ်နီၤ ဖးတခွဲးနာ်က့တုၤမ့ၢ်လၢ ဖါထူဖျိးကိးဃါထီၣ်ဒၣ်ဘျီန့ၣ်နီၤ, ဖးတခွဲးနာ်ကိးဆၢလၢဒဲပူၤန့ၣ်, အလၤသးခုဝဲသုနၤ, အဲၣ်ဒိးထံၣ်ဘၣ်နၤဖးယံာ်လံဒီး, နမၤသံယမိၢ်ယပၢ်ဃီဒုးနသူၣ်ခုသးခု, နတဲယၤလၢယကထံၣ်ဘၣ်ဒီးယပၢ်ဖိသၣ်မ့ၢ်ဧါ. အၢ ဖုလီၤသု, ဖုလီၤ ဖုလီၤ ဖုလီၤ, မ့မ့ၢ်ပိာ်ခွါဒုးတဘျီညါဒုးပိာ်ခွါလီၤ ဖုလီၤလီၤ. ဖးတခွဲးနာ်ကိးဝဲဒၣ်ဖါထူဖျိးန့ၣ် အၢ ဘူးဝဲသုမ့ၢ်ဧါ, တိၢ်ကီၢ်ဝဲသု, လၢသဝီပူၤဒုးတအါယၤဘၣ်အဃိန့ၣ်ဒီး ဟဲပျဲန့ၢ်နလီၢ်လၢစ့ပျီပူၤဖဲအံၤန့ၣ်, အလၤ ဖဲန့ၣ်ဘျီဒုးန့ၣ်နီၤ ဖးတခွဲးန့ၣ်နီၤ တဲဘၣ်ဖုန့ၣ်ဖုဧၢ, နဲဒၣ်န့ၣ်ဒုး တရဲအၢသံခၣ်ခံသူတဒုန့ၣ်ဒုး ကဘၣ်မၤစၢၤယၤက့လီၤ. ပှၤထွံၣ်ဟီၣ်ခိၣ်ဖးဒိၣ်တဒုန့ၣ် မ့ၢ်ဖုလီၤဒုး ဘၣ်ဃးလၢနတရဲအၢသံခၣ်ခံသူတဒုန့ၣ်ဒုးဖုဧၢ, နကဘၣ်ပျဲလီၤယ့လီၤ. နမ့ၢ်တပျဲလီၤဘၣ်ဒုးတညီဘၣ်. လံၤခွါနာ်က့ကၠီၣ်ထံသးတၢ်တဒုန့ၣ်န့ၣ် ဖဲန့ၣ်ဆၢကတီၢ်န့ၣ်နီၤ, ဘၣ်ဃးလၢဖးတခွဲးအခိၣ်ဖျီၣ်တဖျၢၣ်န့ၣ်, ဘၣ်ဃးလၢခိၣ်ဖျီၣ်တဖျၢၣ်န့ၣ် ဂုၢ်အၢဂုၢ်သီ, ဘၣ်ဃးလၢဂုၢ်မ့ၢ်အဂုၢ်အၢသံအဂုၢ်လိၣ်သံအဂုၢ်ကယဲၢ်မ့ၢ်ဂုၢ်လၢအအၢအသီလၢခိၣ်ဖျီၣ်တဖျၢၣ်န့ၣ် အလိၤသ့ၣ်တဖၣ်န့ၣ်နီၤ, တဘျီန့ၣ်ဒုး ဖးတခွဲးဒွးအံၤလီၤနၤ, ဒ်လဲၣ်ဂ့ၤဒ်လီၢ်ဂ့ၤဒုး, မ့ၢ်မၢဒုးကယါအံၤလီၤလၢပျးလီၤ, မ့ၢ်ဘၣ်ဃးလီၤလၢနခ့နပှၤတဒူၣ်အံၤန့ၣ်ဒုး ယတပျံၤဘၣ်ဒီး မ့ၢ်နကစၢ်ဃးဒုးမၤသးဒုး ယီၢ်ကယီကယီယ့နၤ, ဘၣ်ဆၣ်နာ်က့ဒုး မ့ၢ်တိၢ်ကီၢ်မးဒုး ဒီး မ့ၢ်စးကံၣ်မးကၠီသံၣ်သၢနၤမ့ၢ်ညါ, အဲလဲၣ် ဆိကမိၣ်ထီၣ်ဝဲဃဲဃဲနၤ, ဖးတခွဲးဆိကမိၣ်ဝဲဃဲလံ, ဟဲပၢလီၤတဘျီဒုး, ဒီးဖဲန့ၣ်ဘျီန့ၣ် ဖးတခွဲးဖုလီၤသွါကနၤန့ၣ်, ဒီးနၤဖးထီတဘ့ၣ်န့ၣ် ဒီးခိၣ်ဖျီၣ်တဖျၢၣ်ဖုလီၤသွါလီၤ. ခိၣ်ဖျီၣ်တဖျၢၣ်လၢ တဲဝဲဒၣ်အဟံးက့ၤဝဲဒၣ်ဖုနၢ်သံးအခိၣ်ဖျီၣ်တဖျၢၣ်န့ၣ်န့ၣ်, လၢဂုၢ်အၢဂုၢ်သီဂုၢ်လၢအစုၣ်အၢကတၢၢ်ကျါန့ၣ် အဝဲဂုၢ်ခိၣ်ဖျီၣ်တဖျၢၣ်န့ၣ်န့ၣ်, ပှၤဖးတခွဲးဖျီၣ်ထီၣ်ဖုလီၤသွါကနၤ, ဖဲန့ၣ်ဘျီန့ၣ်နီၤ, ဘၣ်ဃးဝဲဒၣ်လၢဖါထူဖျိးန့ၣ်, ထံၣ်ဒၣ်ရဲၣ်လၢဖးတခွဲးအခိၣ်သၣ်ဃံလိာ်ထံၣ်ဒီးခိၣ်ဖျီၣ်တဖျၢၣ်ဘျီန့ၣ်နီၤ ဖုးဘၣ်သးလံ. ဖါထူဖျိးဒုးဒွးန့ၢ်ပှၤ, ပှၤတဂၤအံၤဒုးကယါတၢ်နၤ, ဖးတခွဲးတဂၤအံၤဒုးကယါတၢ်နၤ, ဖုလီၤတဂၤလၢ် အိၣ်တဂၤလၢ်. ဖဲန့ၣ်ဘျီန့ၣ်နီၤ ဖါထူဖျိးန့ၣ် ဒၣ်ခ့ဒၣ်ပှၤန့ၣ် ဖုလီၤလီၤတဘျီန့ၣ်, ဝးလီၤယါလၢတဲဝဲဒၣ် နကွၢ်လၢခီၣ်ဘ့ၣ်ဖးလဲၢ်ပူၤန့ၣ် သီၣ်ညါကျ့ကျ့ကျါကျါကျီလိာ်သးန့ၣ်နီၤ. ပှၤဖးတခွဲးယါတပှၢ်တၢၢ်န့ၣ် ကျီဖါထူဖျိးအပျဲၢ်န့ၣ်နီၤ, ရ့လီၤတဂၤ တဂၤ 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 မ့ၢ်ဘၣ်တဲန့ၣ်နီၤ ဘူးထီၣ်လၢကလၢဃၣ်ဃၣ်ဘျီန့ၣ်, ဖါထူဖျိးန့ၣ် ပျဲလီၤဝဲဒၣ်ထွံၣ်ဟီၣ်ခိၣ်တဒုန့ၣ်လီၤ တဘျီန့ၣ်. တုၤမ့ၢ်လၢဖါထူဖျိးန့ၣ်နီၤ ပျဲလီၤဝဲဒၣ်ထွံၣ်ဟီၣ်ခိၣ်ဖးဒိၣ်တဒုဘျီန့ၣ်နီၤ, ထွံၣ်ဟီၣ်ခိၣ်ဖးဒိၣ်တဒုန့ၣ် ဖုလီၤညါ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 , အ့ၣ်ညီဝဲဒၣ်ဘၣ်ဃးလၢဖးတခွဲးန့ၣ် အစုဒ့န့ၣ်နီၤ, ဖးတခွဲအစုဒ့န့ၣ်နီၤ ပှၤဖးတခွဲကိးဘၣ်သူညါန့ၣ် ပှၤမၤကၠီၤအံၤဒီး မၤကၠီၤဒီး ဖုမၤကၠီၤဒီး ဖဲန့ၣ်နီၤ ပှၤဖုကံၢ်ဃ့ကွၢ်တဘျီဒံးလီၤ. တပိၢ်အါတတဲအါဒံးဘၣ် တပျဲလီၤဒံးဝဲဒၣ် အဝဲလၢခါခံသူတဒုန့ၣ်ဒံးဘၣ်နၤ. ဖုကံၢ်ဃ့ကွၢ်ကၠူၣ်ဘျီဒံးလီၤနၤ. အါ ထွံၣ်ဟီၣ်ခိၣ်တဒုဆ့ၣ်မးလဲၣ်နၤ. ဆ့ၣ်မးလဲၣ်နၤ. ယကပျဲစးဒီးယလံၤခွါဖးတခွဲတပျၢ်မ့ၢ်ဝံၤမး ယကပျဲလီၤနၤ. ဖဲန့ၣ်ဘျီန့ၣ်နီၤ ဖးတခွဲနၤကျီဝဲဒၣ်ဘၣ်ဃးလၢထွံၣ်ဟီၣ်ခိၣ်တဒုန့ၣ်တဘၣ်ဘၣ်နၤ. ကျီဝဲနၤ ဆဲးဝဲဒီးဒီနၤက့ ကျီဝဲနၤက့ ကျီဝဲတဘၣ်ဘၣ်နၤ. ဖဲန့ၣ်ဘျီန့ၣ်နီၤ တၢ်ဘၣ်ဃးလၢထွံၣ်ဟီၣ်ခိၣ်တဒုန့ၣ်နီၤ တမ့ၢ်ဝဲဒၣ်ထွံၣ်ကလီကလီဘၣ် ကဲဝဲဒၣ်လၢ ထွံၣ်ဒ်သိး ထွံၣ်တၢ်ကလူးတၢ်ကလၤန့ၣ်နီၤ. ထွံၣ်တဒုန့ၣ်နီၤ ကျီနၤကၠိတဘၣ်ဘၣ်အဃိန့ၣ်န့ၣ် ပှၤအ့ၣ်ဖးတခွဲတထံၣ်ဆါ တထံၣ်ဆါဘျီန့ၣ်နီၤ. ဖးတခွဲနာ်က့နီၤ ကျီနုၤနဆဲးတနုၤဘၣ်ဘၣ်ဆၣ်သနာ်က့နီၤ ဘၣ်ဃးလၢထွံၣ်ဟီၣ်ခိၣ်တၢ်ကလၤန့ၣ်နီၤ ဆူၣ်ယဲလီၤ. ဘၣ်ဃးလၢတၢ်စိတၢ်ကမီၤမး ဟီၣ်ခိၣ်တၢ်စိတၢ်ကမီၤအဃိန့ၣ်န့ၣ် ဆူၣ်လီၤ. အဃိန့ၣ် ယါဒီးဖးတခွဲနီၤ ဖးတခွဲန့ၣ် ဘၣ်တူၢ်ဘၣ်ဖးဆါညါနီၤ. စုဒ့ဆါတခီလံတဘျီန့ၣ်နီၤ ဘၣ်ဃးလၢအစုဒ့လိၤန့ၣ်နီၤ ဒီဖးနးဖးထီဂ့ၤတဘ့ၣ်လီၤနၤ. ကကျီဝဲဒၣ် ကကျီဝဲဒၣ်စုခံခီန့ၣ် ကျီတၢ်တအါယၤလၢၤဘၣ် ကျီဝဲစုတခီလီၤတဘျီန့ၣ်ဒုး ပှၤဖးတခွဲဒုး ဆိကမိၣ်နၤ ယဖုတဂၤဒုး ကကူၣ်သံယၤလၢသုတဘျီညါဒုး ဒီးဖုကံၢ်ဃ့ဧၢ ဖုကံၢ်ဃ့ မၤကၠီယ့ၢ်သု မၤကၠီယ့ၢ်သုနၤ. ပှၤဖးတခွဲန့ၣ် အစုလီၤဘျ့တခီလံနၤ စုဒ့အဝဲတခီန့ၣ်ဒုးဆါနၤ ပှၤ ဘၣ်ဃးလၢထွံၣ်ဟီၣ်ခိၣ်ဖးဒိၣ်တဒုန့ၣ် အ့ၣ်အစုဒ့လၢအစ့ၣ်တခီန့ၣ် ဆါဘျီန့ၣ်နီၤ ဝံၣ်ထီၣ်ဝဲစုဒ့တခီန့ၣ် တန့ၢ်လၢၤဘၣ်နၤ. မ့မ့ၢ်ဘၣ်ဃးလၢအစုဒ့ထွဲတခီန့ၣ်ဒီး အိၣ်ဒံးဒီးနးဖးထီတဘ့ၣ်န့ၣ်နီၤ. ဖဲန့ၣ်ဆၢကတီၢ်န့ၣ်နီၤ ထွံၣ်ဟီၣ်ခိၣ်တဒုန့ၣ် အ့ၣ်လူၤတငီၢ်ဝဲဒၣ်ဖးတခွဲလီၤနၤ. အ့ၣ်ဖးတခွဲန့ၣ်န့ၣ် အ့ၣ်အ့ၣ်ဖးတခွဲလီၤ အ့ၣ်ဒီးဝဲဒၣ်ဖးတခွဲခီၣ်ဒ့လၢအစ့ၣ်တခီဒီးလံနၤ. ပှၤဖးတခွဲလီၤဃ့ၢ်ပြၢက့ၤနၤဖဲန့ၣ် ပှၤတဘျီန့ၣ်နီၤ ဖးထူၣ်ဖျိးကိးဝဲဒၣ်ထွံၣ်ဖးဒိၣ်တဒုန့ၣ် ဘၣ်လံ ဘၣ်လံနီၤ. ကွၢ်ဝဲထံၣ် ဖးတခွဲ ဖးတခွဲနၤအံၤဒုန့ၣ်နီၤ ပှၤတဲလၢပှၤကျီတနုၤ ဆဲးတနုၤ မၤတနုၤဘၣ်ဒုန့ၣ် မၤတနုၤဘၣ်ဒုန့ၣ် ဖဲလဲၣ်ဖဲလဲၣ် တနံၤညါဒု နတိၢ်ကီၢ်ဒီးနကၠီဖးထူၣ်ဖျိး နတိၢ်ကီၢ်ဒီးနပၢ်ဖိသၣ်လံဧါ. နမၤသံယမိၢ်ယပၢ်နၤအံၤ နကိးယမိၢ်ယပၢ်ကီၢ် ဖးတခွဲနၤကွၢ်ထီၣ်ဖးထူၣ်ဖျိးမဲာ် နသးတမုာ်ဘၣ်ဖဲလၢ ယမၤသံနမိၢ်နပၢ်လီၤနီၤ လၢနမၤသံယမိၢ်ယပၢ်န့ၣ် နဆိကမိၣ်န့ၢ်ဒၣ်လၢယသးမုာ်သုနီၤ. ဖးတခွဲဒီးဂဲၤဆၢထၢၣ်ညါဖျိးနၤတဘျီန့ၣ် ဂဲၤဆၢထၢၣ်န့ၣ် ဒီးနးဖးထီတဘ့ၣ်န့ၣ် ပှၤ တဘျီန့ၣ်မ့ၢ် ဖးတခွဲန့ၣ်နီၤ သးဆူၣ်ဒီးပှံၤဝဲဒၣ်ပှၤတၢၢ်န့ၣ်နီၤ ဂဲၤဆၢထၢၣ်န့ၢ်ဖျါနၤ ဂဲၤဆၢထၢၣ်န့ၢ်နာ်က့နီၤ ထွံၣ်ဟီၣ်ခိၣ်ဖးဒိၣ်တဒုန့ၣ် တငီတံၢ်လီၤဝဲဒၣ်ထံၣ်န့ၣ်နီၤ. ပှၤ ထွံၣ်ဖးဒိၣ်တငီတံၢ်လီၤဝဲန့ၣ် တဲဝဲထွံၣ်ဖးဒိၣ်တဒုန့ၣ် အ့ၣ်တံၢ်လီၤတီတီဝဲဒၣ်လၢဖးတခွဲအသးနါပှၢ်လီၤန့ၣ်နီၤ. ထွံၣ်ဖးဒိၣ်တဒုန့ၣ် တကွဲၢ်ညါဝဲဒၣ်ဖးတခွဲန့ၣ် ဟွံကနၤဖျိးညါလၢတၢ်ဖးဖီတကုာ်န့ၣ် ဖျိးထီၣ်တကုာ်လီၤန့ၣ် ဖးတခွဲလီၤတဲာ်ညါပၢ်အုကနၤလၢဟီၣ်ခိၣ်လိၤန့ၣ်နီၤ တၢ်ကိၢ်ဃ့ထီလီၤန့ၣ် ပှၤမ့ၢ်ဖဲန့ၣ်ဘျီန့ၣ်နီၤ ဖးတခွဲန့ၣ်ဒီးသူၣ်ပအိၣ်သးပအိၣ်လၢဖဲန့ၣ်တကၠိဖိန့ၣ်နီၤ. ဖုက့ၢ်ဃ့ကွၢ်ဒီးပှၤလံၤဖိတဂၤဒုးမၤဝဲတနၢၤဘၣ်နၤ ထွံၣ်တဒုဒုးယသ့ၣ်ညါဂ့ၢ်ဝဲသု သရၣ်ဖးဒိၣ်လၢညါကၢအထွံၣ်တဒုန့ၣ်လီၤ တဒုဃီလီၤဒီး ဘၣ်ဆၣ်န့ၣ်နီၤ ဖဲန့ၣ်န့ၣ် ဖုက့ၢ်ဃ့န့ၣ် ရိးထီၣ်ဝဲဒၣ်ဘၣ်ဃးလၢတၢ်ဂီၤဖိတဒုန့ၣ်လံနၤ ရိးထီၣ်တၢ်အူတၢ်ပီဖဲန့ၣ်တကၠိဖိန့ၣ်နီၤ ထုးထီၣ်ဝဲဒၣ်တရဲအၢသံခါခ့သူတဒုန့ၣ်န့ၣ် လၢထုးထီၣ်ဝဲဒၣ်တရဲအၢသံခါခ့သူတဒုန့ၣ် ရိးထီၣ်တၢ်အူတၢ်ပီဘျီန့ၣ်နီၤ ဘၣ်ဃးလၢဖးထူၣ်ဖျိးဒီးအထွံၣ်ဖးဒိၣ်ဘၣ်ဃးလၢတဲဝဲ ထွံၣ်ဟီၣ်ခိၣ်ဖးဒိၣ်တဒုန့ၣ်နီၤ လၢကလဲၤလူၤအ့ၣ်ကဒါဝဲဒၣ်လၢဖးတခွဲအသီတဘျီဖဲန့ၣ်ဆၢကတီၢ်န့ၣ်နီၤ ပှၤ ဘၣ်ဃးလၢဖုကံၢ်ဃ့န့ၣ်ဒုး ပျဲလီၤဝဲဒၣ်တရဲအၢသံခါခ့သူတဒုန့ၣ် တဘျီဃီထံဃီန့ၣ်နီၤ ပှၤ ခါခ့သူဖးအုလီၤထံန့ၣ် တဲဝဲဒၣ်ပှၤ နကွၢ်ကွၢ်မး ဖးထူၣ်ဖျိးဒီးဖးအုဘၣ်သးတဘျီဃီလီၤ တဘျီန့ၣ် ခါခ့သူဝၣ်လီၤထံနီၤ မဲလီၤစဲးခီလီၤစဲး နၢၤထီၣ်ဖးဒိၣ်ဖးထီ စုမ့ၣ်ထီၣ်ခီမ့ၣ်ထီၣ် စုမ့ၣ်ထီၣ်ဖးထီ ခီမ့ၣ်ထီၣ်ဖးထီ ဖးဒိၣ်ဖးယွဲၤတဒုန့ၣ် နအုလီၤလၢပျီခၢၣ်သးဘျီန့ၣ် လဲၤလီၤလီၤညါ ယုၤယုၤယုၤ တခွ့ဃီညါလၢ တဲဝဲဒၣ်ဖးတခွဲအခီၣ်ထံးန့ၣ် ကၠိကနၤ ဃၣ်ဃီၤအခိၣ်ဆူ တဲဝဲဒၣ်ဖးထူၣ်ဖျိးဒီးထွံၣ်ဖးဒိၣ်တဒုန့ၣ်အအိၣ်န့ၣ်လီၤ. တဘျီန့ၣ်မး တဲဝဲဒၣ် ဘၣ်ဃးလၢဖးထူၣ်ဖျိးန့ၣ် မၢဝဲဒၣ်ထွံၣ်ဖးဒိၣ်တဒုန့ၣ် အ့ၣ်ဝဲဒၣ်ဒီးတရဲအၢသံခါခ့သူတဒုန့ၣ်လီၤနၤ. ဖဲန့ၣ်ဘျီဒုန့ၣ်နီၤ နကွၢ်ဂ့ၤယၤ တဲဝဲဒၣ်ဟီၣ်ခိၣ်ခုၣ်လံလူယၤ ထွံၣ်ဖးဒိၣ်တဒုန့ၣ်ဒီး အဝဲ တရဲအၢသံခါခ့သူလၢဖုကံၢ်ဃ့အတၢ်ဖးဒိၣ်တဒုန့ၣ်န့ၣ် ယၤလီၤခံဒုန့ၣ် ယၤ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  တဂၤလၢအ့ၣ်တဂၤလၢဖှဲးန့ၣ် တဲဝဲဒၣ်ဘၣ်ဃးလၢ မ မ့ၢ်ဘၣ်တဲလၢခါခ့သူဒီး အစုမ့ၢ်ထီ အခီၣ်မ့ၢ်ထီအဃိန့ၣ် အစုမ့ၢ်တဘ့ၣ်န့ၣ်မ့ၢ်တဘ့ၣ်တဘ့ၣ်န့ၣ် ပှၢ်တဲဝဲဒၣ်ဘၣ်ညီတထါတထါန့ၣ် ဒီးနကွၢ်န့ၣ်နီၤ လီၤပျံၤမး တဲဝဲလၢခါခ့သူအစုမ့ၢ်ခီၣ်မ့ၢ်ရဲၣ်န့ၣ် ပှၢ်ဆူၣ်မးလီၤတဘျီန့ၣ် ယါဝဲဒၣ်ဒီးတဲဝဲဒၣ်လၢ ဖါထူဖျိးအထွံၣ်ဟီၣ်ခိၣ်ဖးဒိၣ် တၢ်အၢတၢ်သီတဒုန့ၣ်နီၤ ယါဝဲတပျၢ်န့ၣ်နီၤ ခါခ့သူယါဒ်န့ၣ် တဲဝဲဒၣ်ဘၣ်ဃးလၢထွံၣ်ဟီၣ်ခိၣ်တဒုန့ၣ် တၢ်ဖျိးလၢတၢ်ကပၤန့ၣ် ဖျိးလၢတၢ်ကပၤန့ၣ်နီၤ လီၤဂာ်လၢအဆၢထၢၣ်ဝဲဒၣ်တန့ၢ်လၢၤဘၣ်နီၤ လီၤဂာ်လၢထွံၣ်ဟီၣ်ခိၣ်တဒုန့ၣ် ဆၢထၢၣ်တန့ၢ်လၢၤဘၣ်ဆၢကတီၢ်ဘျီန့ၣ်နီၤ မ့ၢ်ဘၣ်ဃးလၢဖါထူဖျိးန့ၣ်နီၤ ပှၢ်က့ၤစံၣ်ဃီၤဆူအထွံၣ်ဟီၣ်ခိၣ်ဖးဒိၣ်တဒုန့ၣ်အိၣ်လၢန့ၣ်လီၤနီၤ. မ့ၢ်ဘၣ်ဃးလၢခါခ့သူတဒုန့ၣ် ဆၢထၢၣ်ဒဲလီၤညါသးနါ ပှၢ်ဘိဘိဘိနၤ ပှၢ်မၢယုၢ်နၤ အိၣ်ဝဲဒၣ်လၢတဲဝဲဒၣ်ဖါတခွဲအကပၤန့ၣ် ဒဲလီၤသးနါပှၢ်လီၤနၤတဘျီန့ၣ် မ့ၢ်ဘၣ်ဃးလၢထွံၣ်ဟီၣ်ခိၣ်တဒုန့ၣ်နီၤ ပှၢ်ကိးညါကံဂံကံဂံနၤ ပှၢ်မၤတပ့ၢ်လၢၤဘၣ်နၤ စုဒ့န့ၣ်ဆါတခီတဲဝဲဖဲန့ၣ်ဆၢကတီၢ်န့ၣ်နီၤ ဖါထူဖျိးန့ၣ် က့ၤဃီၤဆူတဲဝဲဒၣ်ထွံၣ်ဖးဒိၣ် ထွံၣ်ဟီၣ်ခိၣ်ဖးဒိၣ်တဒုန့ၣ်အိၣ်ဘျီန့ၣ်နီၤ ဘၣ်ဃးလၢဖါထူဖျိးန့ၣ် ရိးထီၣ်ဝဲဒၣ်တၢ်အူတၢ်ပီသ့ၣ်တဖၣ်န့ၣ် ဖဲန့ၣ်ဆၢကတီၢ်န့ၣ်နီၤ ကွၢ်ထံ ကွၢ်ထံလီၤဝဲဒၣ်ထွံၣ်ဟီၣ်ခိၣ်တဒုန့ၣ်နီၤ အစုဒ့န့ၣ်နီၤ ကၢ်တခီနီၤ ဖဲန့ၣ်ဘျီန့ၣ် မ့ၢ်ဘၣ်တဲဖါထူဖျိးရိးထီၣ်က့ၤတၢ်အူတၢ်ပီလီၤန့ၣ် ထွံၣ်ဟီၣ်ခိၣ်တဒုန့ၣ်နီၤ ပှၢ်ကဲထီၣ်က့ၤလၢတၢ်ဂီၤဖိတဒုလီၤန့ၣ် ဖါထူဖျိးန့ၣ်နီၤ ကၢထီၣ်ခံန့ၣ် စံၣ်လီၤတဘျီန့ၣ် မ့မ့ၢ်လၢအခ့အပှၤသ့ၣ်တဖၣ်န့ၣ် အိၣ်တ့ၢ်ဝဲဒၣ်ဖဲန့ၣ်လီၤဒီး ကသ့ၣ်ကဆီသ့ၣ်တဖၣ်န့ၣ် အိၣ်တ့ၢ်လီၤနၤ ဖဲန့ၣ်နီၤ ဖါထူဖျိးစံၣ်ဃီၤတၢ်ကပၤတကၠိဖိန့ၣ်နီၤ ဖါထူဖျိးကွၢ်နၤအါ ကသ့ၣ်ကသ့ၣ်တဒုဒုသးပ့ၤနီၣ်န့ၢ်ဝဲလဲၣ်နၤ ဖဲန့ၣ်တကၠိဖိန့ၣ် ဖါထူဖျိးနီၤ ကစံၣ်လူၤဒီးလၢအကသ့ၣ်ဖါသူတဒုန့ၣ်အအိၣ်န့ၣ် ကစံၣ်ဃီၤတုၤလၢအကသ့ၣ်တဒုန့ၣ် ခီၣ်ထံးလီၤ တခွဲးထီၣ်လၢအကသ့ၣ်ဖီခိၣ်ဘျီန့ၣ် တဲဝဲဒၣ်ဒ်လဲၣ်န့ၣ် နကတိၤကီၢ်တယၤဝဲသၢလီၢ်ခံဒု တၢ်တဘျီညါဒု ယကဟ့ၣ်နၤအဃး ယကဟ့ၣ်နၤအဆိ တၢ်တဝီညါန့ၣ် ဘၣ်ဆၣ်လီၢ်ခံတဝီဒု ပှဲၤကံပှဲၤဂီၤလၢလီၢ်ခံကတၢၢ်တဝီန့ၣ်ဒု နကဘၣ်တိၤကီၢ်တယၤဒု နၤဒုန့ၣ် ဘၣ်ဃးလၢဖုကံၢ်ဃ့ ဖုကံၢ်ဃ့ဒီးဖါတခွဲခံဂၤဒုန့ၣ်နီၤ လီၢ်ခံတဝီန့ၣ်ဒု သုကတိၤကီၢ်ဒီးယမ့ၢ်ဟဲက့ၤဒီးတဝီန့ၣ်ဒုနီၤ သုခံဂၤန့ၣ်ဒု သုကသံလီၤတံၢ်လီၤ. ဖါထူဖျိးန့ၣ်နီၤ တဲဒၣ်အံၤန့ၣ်ဝံၤန့ၣ် ဒိးထီၣ်ဒီးကသ့ၣ်ဖါသူတဒုန့ၣ် က့ၤစံၣ်ဝဲဒၣ်ဆူမုၢ်နုာ်တကပၤလီၤတဘျီန့ၣ် စံၣ်ဆူမုၢ်နုာ်တကပၤန့ၣ် လဲၤစံၣ်ဆူ တဲဝဲဒၣ်ဘၣ်ဃးဝဲဒၣ်လၢဖုသူမဲဒီးဖါဝံဃဲအိၣ်တၢ်လီၢ်တကပၤန့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် လၢမုၢ်နုာ်တကပၤန့ၣ် ပှၤမံၤဒိၣ်ဝဲဒၣ်ဘၣ်ဃးလၢဖုသူမဲဒီးဖါဝံဃဲ ဒီဖုလံၤခံဂၤန့ၣ် မ့ၢ်ပှၤခံဂၤလၢမံၤဒိၣ်ကတၢၢ်လၢမုၢ်နုာ်တကပၤန့ၣ်လီၤနီၤ. ဒီးဖဲန့ၣ်ဆၢကတီၢ်န့ၣ် ဖါထူဖျိးန့ၣ် လဲၤစံၣ်ဝဲဒၣ်ဆူတၢ်လီၢ်တကပၤန့ၣ်လီၤနီၤ. ဒီးဖဲန့ၣ်ဆၢကတီၢ်မ့ၢ်ဘၣ်ဃးဝဲဒၣ်လၢဖါတခွဲဒီးဖုကံၢ်ဃ့န့ၣ်နီၤ ပအိၣ်သကိးတဲလီၤသကိးလီၤဒၣ်တၢ်ခံဂၤန့ၣ် ပှၢ်မ့ၢ်ဘၣ်ဃးလၢဖါတခွဲန့ၣ်နီၤ အစုဒ့ဆါတခီန့ၣ် ဒ့ဆါမူနီၢ်ဒီး ခီၣ်ဒ့ဆါတခီန့ၣ် နဆါမူနီၢ်လၢနၤ. ဖဲန့ၣ်ဆၢကတီၢ်နီၤ ဖုကံၢ်ဃ့တဲအီၤနၤ လံၤခွါဖါတခွဲဧၢ, ဘၣ်ကိၢ်ရ့ဖုတဲ, ဖုစးကွၢ်ဖုကွၢ်ဝဲလီၤနၤ, ပှၢ်ဘၣ်ဃးလၢဖါထူဖျိးတၢ်ဖိတၢ်လံၤတဒုန့ၣ် အထွံၣ်တဒုန့ၣ် ဖးဆူၣ်ညါနၤ ဖးဆူၣ်ဒုဖးဆူၣ်ညါ ထွံၣ်တဒုန့ၣ် ဘၣ်ဆၣ်သနာ်က့နီၤ တနၢၤဝဲဒၣ်လၢ တရဲအၢသံခါခ့သူဘၣ်နၤ, ဘၣ်ဃးလၢတရဲအၢသံခါခ့သူတဒုဖုတၢ်တဒုအံၤန့ၣ်နီၤ ဆူၣ်ကတၢၢ်လီၤ ဘၣ်သ့ၣ်သ့ၣ်ဒုန့ၣ်, ဘၣ်သ့ၣ်ဒုတသ့ၣ်ညါဒံးဘၣ်. ဒီးအဆိကမိၣ်ဒု ဆိကအိၣ်ဝဲဒၣ်လၢ ဖုသူမဲတဖုန့ၣ်လီၤ. ဘၣ်ဃးလၢဖါဝံဃဲတဖုန့ၣ်လီၤ. ဒီးဘၣ်ဃးလၢမ့ၢ်ဘၣ်ဃးလၢဖါထူဖျိးအတၢ်တဒုန့ၣ်ဒု အထွံၣ်ဟီၣ်ခိၣ်တဒုဒု တမ့ၢ်လၢကနၢၤဖုတၢ်ဘၣ်. ဘၣ်ဆၣ်နာ်က့နီၤ ပတီၢ်ဒိၣ်သးတဘူၣ်ယံၣ်ဘၣ်. ဖဲန့ၣ်ဆၢကတီၢ်ဖါတခွဲနကွၢ်ထီၣ်ဖုမဲာ်တဘျီတဘျီပှၢ် ဘၣ်သးယါဖုတကဲလၢၤဘၣ်လံ. ပှၢ်စုဆါဟီ စုမ့ၢ်တဆါဘၣ်တယါ ထိၣ်ဖုချၢတထံၣ်လံ. ဖဲန့ၣ်ဆၢကတီၢ်ဘျီနီၤ ဖါတခွဲကွၢ်ထီၣ်ဖုမဲာ်ပှၢ်ဖု ဆိကမိၣ်သးဒု ထွံၣ်ဟီၣ်ခိၣ်တဒုအီၣ်ယၤလံဟီဒီး အအီၣ်နၤန့ၢ်ဝဲလဲၣ်လံၤခွါ. တအီၣ်တန့ၢ်ဘၣ်ဒီးကၢ်လီၤ နကွၢ်လီၤနကွၢ် နအိၣ်ဒဲပူၤနဒီယုၢ် နတလဲၤလီၤမၤစၢၤတၢ်နီတဘျီလၢ ဘၣ်ဒိဆါနကွၢ်ယၤအံၤ စုဒ့တခီအံၤ ဃိးထီၣ်အံၤတန့ၢ်လၢၤဒီး အလါလံၤခွါကိၢ်ရ့ၣ် မံနီၤဖဲဒဲပူၤန့ၣ် မံနီၤအိၣ်ဘှံးအိၣ်သါနီၤ ဖုကမၤဘျါန့ၢ်နၤ တဘၣ်ကိၢ်ဘၣ်ဂီၤတဂ့ၤနီၤ. ဖဲန့ၣ်ဆၢကတီၢ်လီၤန့ၣ် ဖုကံၢ်ဃ့န့ၣ်နီၤ ထုးထီၣ်တၢ်ဖိတၢ်လံၤလၢထၢၣ်ပူၤန့ၣ် ကလ့လီၤဝဲဒၣ်ဘၣ်ဃးလၢ သ့ၣ်ဂံၢ်ဝၣ်စဲသ့ၣ်တဖၣ်န့ၣ်နီၤ ရိးထီၣ်ပဒိးဒၣ် ပတူပတူပတူရိးထီၣ်ဒၣ်တပျၢ် ဖူလီၤန့ၢ်က့ၤဝဲဒၣ်လံၤခွါဖါတခွဲန့ၣ် အစုဒ့တခီန့ၣ်ဒီးအခီၣ်ဒ့တခီန့ၣ်ဝံၤဘျီန့ၣ်နီၤ အလံၤခွါဖါတခွဲန့ၣ်ဒုး ပှၢ်ဂဲၤဆၢထၢၣ်ဃိးထီၣ် ဝံၣ်ထီၣ်က့ၤဝဲဒၣ်စုဒ့တခီန့ၣ် ဝံၣ်ဟူးဝံၣ်လဲၤဝဲန့ၢ်ထီၣ်က့ၤလီၤနီၤ. ဖဲန့ၣ်ဘျီဒ်န့ၣ် မ့ၢ်ဘၣ်တဲန့ၣ်နီၤ စးထီၣ်မ့ၢ်လၢဖါတခွဲဒီးဖုကံၢ်ဃ့ဟဲပူၤအလီၢ်ခံန့ၣ် တဲဝဲဒၣ် မုၢ်နုာ်တကပၤန့ၣ်နီၤ ဘၣ်ဃးလၢဖုသူမဲန့ၣ် သ့ၣ်ညါဝဲဒၣ်နၤ ပှၤန့ၣ်န့ၣ် ခိးကွၢ်ကၠူၣ်လီၤလၢဖုကံၣ်ဃ့တဂၤန့ၣ် မ့ၢ်ကဟးထီၣ်လၢအဒူပူၤသဝီပူၤဆံးယ့လဲၣ် ဆံးယ့လဲၣ်န့ၣ်နီၤ. ပှၤခိးကနၣ်ဝဲဃဲၤဃဲၤလီၤနၤ. ဒီးတုၤမ့ၢ်ဝဲဒၣ်လၢ တဲဝဲဒၣ် ဖုကံၣ်ဃ့ဒီးလံၤခွါဖါတခွဲန့ၣ် ဟးထီၣ်လၢအသဝီပူၤ ဟးထီၣ်လၢတၢ်လီၢ်ဂၤဆၢကတီၢ်န့ၣ်နီၤ ဖုသူၣ်မဲဒီးလံၤခွါဖါဝံၣ်ဃဲန့ၣ် ဒိးထီၣ်ဝဲဒၣ်အဘီၣ်သိၣ်န့ၣ်လီၤနၤ. ဒိးထီၣ်ဘီၣ်သိၣ်န့ၣ်နီၤ ဟဲတကၠိၢ်ဖိန့ၣ်တုၤဝဲဒၣ်လၢ တဲဝဲဒၣ် ဆံၣ်လ့ၤမဲသဝီဖဲန့ၣ်လီၤနီၤ. ဟဲလၢတတူၢ်ကလာ်ဖဲန့ၣ်ဆၢကတီၢ်န့ၣ်နီၤ ပှၤဒူဖိသဝီဖိသ့ၣ်တဖၣ်န့ၣ် ပလီၢ်သးချုးဝဲလဲၣ်မ့ၢ်ယၤ သဝီသူၣ်က့သးပှၢ်နာ်က့နီၤ ပလီၢ်သးတချုးဘၣ်. ဖဲန့ၣ်ဆၢကတီၢ်န့ၣ် ဖုသူၣ်မဲတခွ့လီၤလၢသဝီခၢၣ်သးန့ၣ်နီၤ ကိးပသူထီၣ်ညါလၢအကလုၢ်ဖးဒိၣ်န့ၣ် ဖဲလဲၣ် ဖဲလဲၣ် ဖုကံၣ်ဃ့တအိၣ်ဘၣ်ကါဒုန့ၣ် သုဘျးဝဲသုမ့ၢ်ယၤ သုသရၣ်တအိၣ်လၢသုဒူပူၤသဝီပူၤဘၣ်အဃိန့ၣ်ဒု တနံၤညါဒုန့ၣ်နီၤ သုဘျးဝဲသုမ့ၢ်ယၤ. ဖဲန့ၣ်ဆၢကတီၢ်န့ၣ်နီၤ ဖုသူၣ်မဲဖုလီၤလၢသဝီပူၤန့ၣ်နီၤ မၢဝဲဒၣ် ဘၣ်ဃးလၢအဘီၣ်သိၣ်ဖးဒိၣ်ခံဒုန့ၣ်နီၤ ဝၢ်လီၤအ့ၣ်တပျၢၤအ့ၣ်တပျီၤဝဲဒၣ်ဘၣ်ဃးလၢပှၤကျီၢ်ပှၤပနၢ်မ့ၢ်ဂ့ၤ ပှၤကူပှၤကညီမ့ၢ်ဂ့ၤနီၤ ပှၤဘီၣ်သိၣ်ဖးဒိၣ်ခံန့ၣ် အီၣ်တိအီၣ်ကလီၤပှၤဝဲဒၣ်ဘၣ်ဃးလၢဆံၣ်လ့ၤမဲသဝီပှၤကညီဖဲန့ၣ်သ့ၣ်တဖၣ်န့ၣ်နီၤ. ဖုသူၣ်မဲန့ၣ်နီၤ ဒီးအလံၤခွါဖါဝံၣ်ဃဲအဘီၣ်သိၣ်ခံဒုန့ၣ်န့ၣ် ဝၢ်လီၤအီၣ်တပှၢ်တၢၢ်ပှၤကညီန့ၣ်နီၤ ပှၤကညီသ့ၣ်တဖၣ်န့ၣ်ဒု စံၣ်ပ့လံစံၣ်ပြါစံၣ်မုၢ်စံၣ်ပြါလၢကၠီဖဲန့ၣ်နီၤ သဝီသးပှၢ်နာ်က့ဒီးအမါခံဂၤန့ၣ် စံၣ်တၢ်ဒု စံၣ်မးစံၣ်နီၤ စံၣ်ပီပူၤလီၤ မ့ၢ်သဝီသးပှၢ်ဒီးအမါခံဂၤန့ၣ်ဒီး ပှၤစံၣ်ပူၤတနီၤ ဘၣ်ဆၣ်တနီၤန့ၣ်ဒု တဲဝဲဒၣ် ဘၣ်ဃးလၢဖုသူၣ်မဲ မုၢ်နုာ်ဖုသူၣ်မဲဒီးအလံၤခွါဖါဝံၣ်ဃဲန့ၣ် အဘီၣ်သိၣ်ခံဒုန့ၣ် အီၣ်တိအီၣ်ကလီၤပှၤကညီသ့ၣ်တဖၣ်န့ၣ် လၢာ်တစှၤဘၣ်နၤ. ဖဲမ့ၢ်န့ၣ် ဖုသူၣ်မဲတဲဝဲဒၣ်ဒ်လဲၣ်န့ၣ်နီၤ ကယဲၢ်မ့ၢ်ပှၤလၢအဃံသ့ၣ်တဖၣ်န့ၣ် ပှၤလၢအတဲဘီၣ်သိၣ်န့ၣ် သုအီၣ်ဝဲဒၣ်ပှၤကညီသ့ၣ်တဖၣ်န့ၣ် အဃံသ့ၣ်တဖၣ်န့ၣ် ဟဲက့ၤစၢၤဖူၣ်လီၤတီတီဖဲတၢ်ခၢၣ်သးဖဲသဝီခၢၣ်သးဖဲ ပှၤဖိသၣ်ဂဲၤလိာ်ကွဲလီၢ်တၢ်လီၢ်တတီၤအံၤန့ၣ် ဖဲန့ၣ်နီၤ ဘီၣ်သိၣ်သ့ၣ်တဖၣ်န့ၣ် မ့ၢ်ဘၣ်တဲနီၤ အီၣ်ပှၤကညီသ့ၣ်တဖၣ်န့ၣ် ဟဲက့ၤစၢၤပူၣ်လီၤညါအဃံဖဲန့ၣ် တပူၣ်န့ၣ်တစှၤဘၣ်နၤ. ဒီးပှၤခိၣ်သၣ်ဃံတဖျၢၣ်န့ၣ်နီၤ ပှၤခိၣ်သၣ်ဃံသ့ၣ်တဖၣ်န့ၣ် ဟဲက့ၤရဲၣ်လီၤဝဲဒၣ်ဖဲန့ၣ်ဘျီန့ၣ် မ့ၢ်ဘၣ်တဲလၢ ဖါဝံၣ်ဃဲဒီးဖုသူၣ်မဲန့ၣ်နီၤ ဖီဒီးပှၤခိၣ်သၣ်ဃံတဖၣ်န့ၣ် ပာ်လီၤညါတဖျၢၣ်တဖျၢၣ်ဝဲဒၣ်ဖဲသဝီခၢၣ်သးန့ၣ် ဖဲလီၤန့ၣ် ဖုသူၣ်မဲန့ၣ်နီၤ ဒီးဖါဝံၣ်ဃဲခံဂၤန့ၣ် ကွၢ်လိာ်သးဒီးဖုလံၤခံဂၤန့ၣ် တဲဝဲ အလါ ကဘၣ်မ့ၢ်ယၤယဲၢ် ဖါဝံၣ်ဃဲကွၢ်ထီၣ်ဖုသူၣ်မဲမဲန့ၣ် ကဘၣ်မ့ၢ်ယၤယဲၢ်ဖု ပှၤလၢအဘူၣ်ပှၤလၢအမၢၤ အိၣ်ညီဖါတခွဲဒီးဖုကံၣ်ဃ့ခံဂၤလီၤဒုမ့ၢ်လဲၣ် ပဝဲသ့ၣ်ပမၢၤဘူးယဲၢ် ပမၢၤသ့ယုၢ်ဝဲသုနၤမ့ၢ်ယၤ ဒီးစးထီၣ်ဖဲန့ၣ်ဘျီဒ်န့ၣ်နီၤ ဘၣ်ဃးဝဲဒၣ်လၢဖါဝံၣ်ဃဲဒီးဖုသူၣ်မဲခံဂၤန့ၣ် ဒိးထီၣ်က့ၤဘီၣ်သိၣ်ခံဒုန့ၣ်နီၤ ဒီးဖုလံၤခံဂၤဒီးဘီၣ်သိၣ်ခံဒုန့ၣ် ဒိးထီၣ်က့ၤဘီၣ်သိၣ်ခံဒုန့ၣ် ဖျီက့ၤကဒါဆူမုၢ်နုာ်တၢ်လီၢ်တကဝီၤတကပၤန့ၣ်လီၤနီၤ. ဒီးမ့ၢ်ဘၣ်တဲလၢဖါဝံၣ်ဃဲဒီးဖုသူၣ်မဲန့ၣ် က့ၤတုၤဝဲဒၣ်လၢမုၢ်နုာ်တကပၤ က့ၤအိၣ်ဘှံးအိၣ်သါဝဲဒၣ်လၢအဒူအသဝီအတၢ်လီၢ်တၢ်ကျဲတကပၤန့ၣ်ဘျီန့ၣ်နီၤ ဘၣ်ဃးဝဲဒၣ်လၢဖါထူဖျီန့ၣ်နီၤ အဝဲသ့ၣ်တဖၣ်နာ်က့န့ၣ် လဲၤတုၤယဲၢ်လီၤနၤ. ဖါထူဖျီန့ၣ်ဒီးအကသ့ၣ်တဒုန့ၣ် လဲၤတုၤဝဲဒၣ်လၢမုၢ်နုာ်တကပၤလၢဖါဝံၣ်ဃဲဒီးဖုသူၣ်မဲအိၣ်ဘျီန့ၣ်နီၤ ပှၤထံၣ်လိာ်သးသၢဂၤန့ၣ် တိၢ်သကိးတဲသကိးတၢ်ဃဲဃဲနၤ. တဲဝဲဒၣ်ဒ်လဲၣ်န့ၣ် ဖါထူဖျီဒုတဲဝဲဒၣ်ဒ်အံၤနၤ, ပှၤဖုဧၢနီၤ, ပှၤဖါတခွဲဒီးဖုကံၣ်ဃ့ခံဂၤဒု ပှၤနၤနၤ, ပှၤခံဂၤဒုမၤသံယမိၢ်ယပၢ်ဧဲ မၤသံဝဲဒၣ်သထ့ ယမိၢ်ယပၢ်န့ၣ်နီၤ, ပှၤလဲၤကိးမူသူၣ်ဝဲကီးလီၤနၤ, မ့ၢ်ပှၤမ့ၢ်ကိးသံဘၣ်သုမိၢ်သုပၢ်ကီးမ့ၢ်သုတူၢ်ကပ့ၤဧါ. ဖုသူၣ်မဲတဲဝဲနီတဘျီဝဲသ့ဧါနၤ, ဟဲကိးဝဲမ့ၢ်ဘူၣ်ကွၢ်မး, ယလဲၤမဆါထီၣ်ခိၣ်ဧဲ တတိၢ်ကီၢ်ဘၣ်ဟီ ဖုသူၣ်မဲတဲဝဲ, ယလဲၤထီၣ်ဃီဧဲ ယလဲၤလၢအသဝီန့ၣ်, ယလဲၤန့ၣ်တထံၣ်ဘၣ် ဘၣ်ဆၣ်နာ်က့အဒူဖိသဝီဖိဒီး ယမၢယဘီၣ်သိၣ်အီၣ်ဒီး ဘိကလၢထီၣ်ဃၣ်ဃၣ် စံၣ်ပူၤအိၣ်တနီၤလီၤ. မ့ၢ်တစံၣ်ပူၤဘၣ်ဒ်န့ၣ် ဘိကလၢဃၣ်ဃၣ်နၤ. ဖဲန့ၣ်ဘျီန့ၣ်နီၤ ဖါဝံၣ်ဃဲနၤ ကွၢ်လီၤဖါထူဖျီန့ၣ် ခံဂၤန့ၣ်ဒုးမ့ၢ်ဘၣ်တဲန့ၣ်နီၤ, အယွဲၢ်ဘိကတူၤလိာ်သးယဲ ဘၣ်ဃးလၢဖါထူဖျီဒုး ပှၢ်ဒိးန့ၢ်ဖါဝံၣ်ဃဲဒ်နၤ. ဖါဝံၣ်ဃဲ ဖါထူဖျီ ဖုသူၣ်မဲသၢဂၤန့ၣ်နီၤ ပိၢ်သကိးတဲသကိးအီၣ်မ့ၤဘှၢဘှၢနီၤ, တဲသကိးတၢ်ဃဲဃဲဖဲန့ၣ်ဝံၤဘျီန့ၣ် ပှၤဘၣ်ဃးလၢဖါဝံၣ်ဃဲန့ၣ်ဒုး တဲဘၣ်ဖါထူဖျီန့ၣ်, အကၠီဧၢနီၤ, ဖါထူဖျီဧၢ, ဘၣ်ဃးဝဲဒၣ်လၢဖါတခွဲန့ၣ်နီၤ ပှၤန့ၣ်နာ်က့န့ၢ်လီၤ. မၤတဂ့ၤ, ပှၤန့ၣ်နမၤကလံကလံတန့ၢ်က့ဘၣ်. ဖါထူဖျီတဲဝဲ မ့ၢ်ဘၣ်ဃးလီၤလၢဖါတခွဲတဂၤလီၤ ယတကိၢ်ဝဲ, နာ်က့လၢအဖုတဂၤဟီ ဒ်သိးအဖုတဂၤန့ၣ် ပကူၣ်ကန့ၢ်အဂီၢ်န့ၣ် ပကဘၣ်မၤဒ်လဲၣ်နၤ ဖုသူၣ်မဲဧၢ, ဟ့ၣ်ကူၣ်လိာ်သးတဘဲနၤ. ဒီးဖဲန့ၣ်ဘျီန့ၣ်နီၤ ဘၣ်ဃးလၢဖုသူၣ်မဲန့ၣ် နံၤထီၣ်လၢအကလုၢ်န့ၣ်, လံၤဖိဧၢ, မၤယီယီဖုတဲ, ဘၣ်ဃးလၢဖုကံၣ်ဃ့န့ၣ် ပကဘၣ်မၤယီယီလီၤ. ပမၤဆူၣ်ဆူၣ်ဒီး ပမၤတသ့ဘၣ်. ဘၣ်မနုၤဃိလဲၣ် ပှၤန့ၣ်နာ်က့န့ၣ် ပှၢ်လံနီၤ. အဝဲန့ၣ်ထီဒုၣ်ထီဒါဒီးယၤလၢဖိသၣ်ခးဒိၣ်ထီၣ်တဖှဲးဃီအရဲၣ်လံ. အဝဲန့ၣ်နီၤ ပာ်လီၤသးလၢမုၢ်ထီၣ်တကပၤန့ၣ် ပာ်လီၤသးလၢကစီၤပၤလီၤ လၢကျီလၢကျါန့ၣ်. ဒီးမ့မ့ၢ်လၢယအိၣ်တကပၤန့ၣ် ဖုသူမဲန့ၣ်နီၤ, မုၢ်နုာ်တကပၤန့ၣ် ဖုသူမဲနာ်က့ ပာ်လီၤသးလၢပှၤတဂၤလီၤ. မ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ, ပှၤဖါထူဖျိးဒီးတပိၢ်အတဲအလိၤဘၣ် ဘၣ်ဆၣ်သနာ်က့နီၤ, ဖုသူမဲန့ၣ် တဲထွဲဒၣ်ဖါထူဖျိးဒ်အံၤနီၤ, ပကဘၣ်ဃူလီၤ. နၤယၤ ဒီးယလံၤခွါဖးဝံၣ်ဃဲန့ၣ်နီၤ, ပကဘၣ်ဃူ ပကဘၣ်ထိၣ်ဃူလိာ်သးတနံၤမ့ၢ်ဘၣ်ဂီၢ်န့ၣ် ပကဝၢ်ဃီၤဆူ တဲဝဲဒၣ်လၢဖုကံၣ်ဃ့ဒီးဖါတခွဲးသ့ၣ်တဖၣ်န့ၣ် အဒူအသဝီလီၤန့ၣ် ပကလဲၤရှဲဝံၤဘၣ်ဃးလၢ အသဝီဘၣ်ဃးဆံၣ်လံၤမဲသဝီန့ၣ် ပကလဲၤရှဲပျီဝံၤမူနီတနံၤ. ဒီးဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲလၢ ဖါတခွဲးဃီဒီးဖုကံၣ်ဃ့ခီန့ၣ်နီၤ, တုၤမ့ၢ်လၢအဝဲသ့ၣ်ခံဂၤန့ၣ် ကက့ၤကဒါဆူအဒူအသဝီဆၢကတီၢ်န့ၣ်နီၤ, ပှၤ ဘၣ်ဃးလၢဖုကံၣ်ဃ့န့ၣ် ကွၢ်ထီၣ်လံၤခွါဖါတခွဲးန့ၣ် လံၤခွါဧၢနီၤ, ပှၤ တၢ်မနၤကတခီမံမီၢ်တၢ်တမုာ်ဒိၣ်ဒိၣ်ဘၣ်နၤ, မ့ၢ်သဝီဝံၤ မ့ၢ်တၢ်ကိၢ်တၢ်ဂီၤ တၢ်ကီတၢ်ခဲကဲထီၣ်သးတမံၤမံၤဃီဧါ. မ့တမ့ၢ်ဘၣ်မ့ၢ် ဖးဝံၣ်ဃဲဒီးဖုသူမဲဒီဖုလံၤခံဂၤန့ၣ် ဟဲဒီးလံဟီဧါနၤ, ပှၤခံဂၤန့ၣ် ဟဲမၤဒဲတူၢ်ဒဲဘၣ်ထီၣ်ဒီးတၢ်လံဧါသု တၢ်အံၤဒုး ဒီးဖဲန့ၣ်ဘျီန့ၣ်နီၤ ဖါတခွဲးဒီးဖုကံၣ်ဃ့ခံဂၤန့ၣ်နီၤ, ပှၤတဲလိာ်သးဒၣ် မ့ၢ်ကန့ၣ်ဒုးဖုဧၢ, ပကဘၣ်မၤကရီလီၤ, ဒ်လဲၣ်ဒ်လဲၣ်ဒီး ပကဘၣ်က့ၤကဒါဆူပသဝီနၤ. ဖဲန့ၣ်ဒီးဒီဖုလံၤဖါတခွဲးဒီးဖုကံၣ်ဃ့ခံဂၤန့ၣ်နီၤ, ပီလိာ်သးခံန့ၣ် ဟဲက့ၤကဒါဆူအသဝီဆူဆံၣ်လံၤမဲသဝီတၢ်လီၢ်တကပၤန့ၣ်လီၤ. ဒီပုၢ်ဒီဝဲၢ်ဧၢနီၤ, တၢ်လၢပျၢၤတယုၢ်ဒုးအိၣ်ဒံးတဘဲနၤတဲဝဲ, အဃိန့ၣ်ဒုး ယဖုန့ၣ်နီၤ အကစၢ်တဲယၤအိၣ်ဒံးတကုာ်နီၤ, အဃိန့ၣ် အဝဲတဲယၤတုၤဖဲဒံးလီၤ. အဃိန့ၣ်ဒုးအိၣ်ဒံးတကုာ်တဲဝဲ, အဃိန့ၣ်ဒုးအိၣ်တ့ၢ်အကတၢၢ်တကုာ်လီၤနီၤ. အဃိန့ၣ်ဒီးဃ့ဝံသးစူၤဘၣ် ဒီပုၢ်ဒီဝဲၢ်လၢကနၣ်ဝဲဒၣ်ဖါတခွဲးအပူသ့ၣ်တဖၣ်ကိးဒံနီၢ်ဂၤဒဲးနီၤ. အိၣ်ခိးကနၣ်ဘၣ်လၢတၢ်ဝံသးစူၤပူၤနီၤ. အဃိန့ၣ်ဒုး ယအဲၣ်ဒိးစံးဘျုးစံးဖှိၣ်ဘၣ်က့ၤနီၢ်ကၠီဒ့မုၣ်ဒ့ခွါမုၣ်အဖါတံၢ်လၢကနၣ်ယတၢ်လၢပျၢၤသ့ၣ်တဖၣ်ကိးဒံနီၢ်ဂၤဒဲးနီၤ. စံးဘျုးဘၣ်သုဒိၣ်မး, ခီဖျိလၢသုကနၣ်ယတၢ်လၢပျၢၤ, ဒီးသုဟ့ၣ်ဂံၢ်ဟ့ၣ်ဘါဒံးယၤအဃိဒီး သု comment လီၤသ့ၣ်တဖၣ်အဃိန့ၣ်ဒီး တၢ်ဘျုးဒိၣ်မးလီၤ. ဒီးလိၣ်ဘၣ်ဒံးစ့ၢ်ကီးလၢသု comment လီၤအါအါ, ဒီးသုက share ဘၣ်ဆူသုတံၤဖိသကိးဖိလၢကနၣ်တၢ်လၢပျၢၤမုာ်သ့ၣ် မုာ်မုာ်သ့ၣ်တဖၣ်အအိၣ်န့ၣ် ဆှၢဘၣ်ဆူသုတံၤဖိသကိးဖိသ့ၣ်တဖၣ်န့ၣ် ဆှၢဘၣ်နီၤ. ဒီးမိၢ်ပၢ်ပုၢ်ဝဲၢ်လၢတ subscribe ဘၣ်ဒီးယၤဘၣ်သ့ၣ်တဖၣ် ဝံသးစူၤဟ့ၣ်ဂံၢ်ဟ့ၣ်ဘါစ့ၢ်ကီးယၤလၢ subscribe သ့ၣ်တဖၣ်နီၤ. ဒီးအဲၣ်ဒိးဆၢဂ့ၤဆၢဝါဘၣ်က့ၤ ဒီပုၢ်ဒီဝဲၢ်မိၢ်ပၢ် ဒ့မုၣ်ဒ့ခွါမုၣ်အဖါတံၢ်နီၢ်ကၠီလၢကနၣ်ယတၢ်လၢပျၢၤသ့ၣ်တဖၣ်ကိးဒံနီၢ်ဂၤဒဲး, မ်သုကအိၣ်ဆူၣ်အိၣ်ချ့မၤန့ၢ်အီၣ်ကဲပှဲၤဂံၢ်ပှဲၤဘါနၢၤဒုၣ်နၢၤဒါဒၣ်သုဝဲကိးဒံနီၢ်ဂၤဒဲးတက့ၢ်နီၤ. တၢ်ဘျုးတၢ်ဖှိၣ်ဖးဒိၣ်လီၤ.